ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲဆဲးစၢးက့ၤ ဘၣ်ဃးလၢဖုနၢ်ဘုနီၤ, တၢ်အူတၢ်ပီသရၣ်ဖးဒိၣ်ဖုနၢ်ဘုဒီး ဖုကးနၢ်, ပှၤဘၣ်တဲပှၤခံဂၤန့ၣ် ထီဒုၣ်ထီဒါလိာ်သးမး, ဒီးပှၤထီဒုၣ်ထီဒါလိာ်သးခံဂၤအဂ့ၢ်အကျိၤန့ၣ် ဒီပုၢ်ဒီဝဲၢ်သ့ၣ်နီၤ ကမၤသးဒ်လဲၣ်. အဃိန့ၣ်ဒီး ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢဖုနၢ်ဘုဒီးဖုကးနၢ်ခံဂၤအံၤအဂ့ၢ်အကျိၤန့ၣ်လီၤ. ဖဲနီၤ ဖါနၢသ့းဒီးဖးဘီၣ်ခံဂၤန့ၣ် အၢၣ်လီၤလိာ်သးလံနီၤ, အၢၣ်လီၤလိာ်သးဒ်သိးလၢတဂၤဒီးတဂၤန့ၣ် ကမၤစၢၤလိာ်သး တၢ်မၤကိးတၢ်ခဲမ့ၢ်အိၣ်ထီၣ်မ့ၢ်ဂ့ၤ, တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ ကဖီၣ်လိာ်သးစုကမၤသကိးတၢ်လီၤတဲဝဲ. ဒီးဖဲတၢ်လီၢ်ဖဲန့ၣ်တယံာ်တမီၢ်ဘၣ်န့ၣ်နီၤ, ပှၤတၢ်တဲဝဲဒၣ်လၢဖးဘီၣ်န့ၣ်နီၤ တၢ်ဟံၣ်ဖိဃီဖိမ့ၢ်ဂ့ၤနီၤ, ဒီးတဲဝဲဒၣ်ဒီးဖါနၢသ့းလဲၤအိၣ်ဝဲဒၣ်ဖဲသဝီဖျၢၣ်န့ၣ်အပူၤန့ၣ်, တၢ်တဘျီန့ၣ်တၢ်ပြူထီၣ်လံနၤတဲဝဲဒၣ် ပှၤဘၣ်ဃးလၢပှၤအၢပှၤသီတမံၤတမျၢ်, ပှၤခိၣ်ပှၤနၢ်ဒ်သိးလၢပှၤအၢပှၤသီလၢဟးမၤသံမၤဝီ ဟးမၤတမံၤဟးတမျၢ်, ဟးမၤအၢမၤသီတၢ်သ့ၣ်တဖၣ်န့ၣ်နီၤ, တဘျီန့ၣ်ဒုး တဲဝဲဒၣ် ဟဲလီၤဝဲဒၣ်လၢ တဲဝဲဒၣ် ဖါနၢသ့းလဲၤအိၣ်သဝီတဖျၢၣ်န့ၣ်အပူၤန့ၣ်ဒီး ဖးဘီၣ်အိၣ်တၢ်လီၢ်န့ၣ် ပှၤသ့ၣ်တဖၣ်န့ၣ်နီၤ ဟဲလီၤတထံၣ်ဃီန့ၣ် တဲဝဲဒၣ် မၤသံမၤဝီဝဲဒၣ်ဘၣ်ဃးလၢပှၤဖိဒံဖိသၣ်မ့ၢ်ဂ့ၤ, မၤသံမၤဝီဝဲဒၣ်ပှၤမုၢ်လံၤမုၢ်ပှၢ်မ့ၢ်ဂ့ၤ, ပှၤမုၣ်ကနီၤလၢဒိၣ်တၢ်ဂ့ၤဂ့ၤဝါဝါဒၣ်န့ၣ် က့ၤကၠီဝဲလီၤ က့ၤတွံၢ်ဝဲလီၤတဲဝဲ. ဖဲန့ၣ်ဒီးမ့ၢ်ဘၣ်တဲနီၤ ဖးဘီၣ်န့ၣ်န့ၣ် အဝဲဒၣ်န့ၣ်ဒီး အမိၢ်ဒီးအပၢ်န့ၣ်နီၤ အဝဲဒၣ်တမျၢ်သ့ၣ်တဖၣ်နာ်က့န့ၣ် မၤသံဝဲဒၣ်လီၤ. မ့မ့ၢ်လၢဖးဘီၣ်အကစၢ်န့ၣ်နီၤ ကၢထီၣ်ခံန့ၣ် စံၣ်ပူၤဖျဲးအသးလီၤနီၤ. ဒ်အဝဲစံၣ်ပူၤဖျဲးအသးအဃိန့ၣ်ဒီး အဝဲစံၣ်ပူၤတဲဝဲဒၣ် မ့မ့ၢ်လၢဖါနၢသ့းဒုန့ၣ် ဖဲန့ၣ်ဒုနၤ ပှၤ တုၤလၢပှၤဟဲမၤသံမၤဝီတၢ်ဒူဖိသဝီဖိသ့ၣ်တဖၣ်န့ၣ်ဘျီန့ၣ် ဖါနၢသ့းနာ်က့ဒု ထုးထီၣ်နးဖးထီတဘ့ၣ်န့ၣ် ဝၢ်လီၤယလီၤနၤတဲဝဲ, ဝၢ်လီၤလၢပှၤကျါန့ၣ် ဝၢ်လီၤကျီလီၤနၤ, ကျီဒုတၢ်ဖါနၢသ့းဒၣ် ကျီတသ့တဘၣ်ဒီး လဲၤလီၤထံၣ်ဃီန့ၣ် ကျီဝါညီတထံၣ်ကထံၣ်ဒီး ပှၤလၤအီၤထံၣ်န့ၣ် တဲဝဲဒၣ်ဖဲန့ၣ်နီၤ ဖါနၢသ့းန့ၣ် ကပာ်လီၤလဲာ်လီၤ. တုၤမ့ၢ်လၢဖါနၢသ့းအကပာ်လီၤလဲာ်ဘျီဒု ပှၤအတၢ်ဆိကမိၣ်န့ၣ် ဟဲက့ၤထီၣ်လၢအဖုအိၣ်လံနၤ, ယဖုဒု ယမ့ၢ်တက့ၤလၢယဖုဘၣ်ဒု တဘျီဒု ယကသံလီၤနၤ. ဖါနၢသ့းဒွးလီၤအသးနၤ, ယမ့ၢ်တက့ၤလၢယဖုဘၣ်ဒု ယၤဒု ယကသံလီၤ တဘျီညါဒု. ဖါနၢသ့းန့ၣ်နီၤ ဘိၣ်ဘံထီၣ်ဝဲဒၣ်ထဲကူတဘ့ၣ်န့ၣ်ဒီး ကပၤန့ၣ် ပှၤကျီဘၣ်ကပၤဟဲဒၣ်, ကပၤန့ၣ်လီၤလဲာ်ဖးလဲၢ်တဲဝဲဒၣ်, သွံၣ်လီၤပှီၤယုၤကလၢ်န့ၣ် ဘိၣ်ဘံထီၣ်ဝဲဒၣ်ထဲကူတဘ့ၣ်န့ၣ်ဘျီန့ၣ် စံၣ်လီၤ. ဖါနၢသ့းစံၣ်ဘျီန့ၣ်နီၤ, ပှၤ တုၤမ့ၢ်လၢဖါနၢသ့းစံၣ်ဘျီန့ၣ် တဘျီညါန့ၣ်န့ၣ် အဝဲလဲၤစံၣ်ဃီၤလၢထံဒၢအီလၢတၢ်ကပၤန့ၣ်, လဲၤစံၣ်လၢ လဲၤစံၣ်စံၣ်လၢလၢဖးဒိၣ်တဖျၢၣ်ကပၤလၢ တိၢ်ကီၢ်လီၤညီဒၣ်သကိးဖးဘီၣ်န့ၣ်တဲဝဲ, တိၢ်ကီၢ်ဒီးသကိးဖးဘီၣ်လီၤဒီး သကိးဖးဘီၣ်တဲအီၤဒီး, ဒီးဖါနၢသ့းသကိး, နကပၤဘၣ်လီၤ နသွံၣ်လီၤရၤလံနၤအံၤ နကသံ. သကိးဧၢ, တၢ်ခါဒုတညီလၢၤဘၣ်နၤ, ကပၤလီၤလဲာ်လံ ပှ့ၤလီၤလဲာ်လံ, ဝဲဒုတယံာ်ဘၣ်ဒုကသံလီၤ, က့ၤဆှၢယၤဆူယဖုအိၣ်မး. ဖဲလီၤဖးဘီၣ်န့ၣ်နီၤ, ပှၤကွၢ်လၢဖါနၢသ့းဒီး တမ့ၢ်ကီးလၢနီၢ်ဒိၣ်ထဲန့ၣ်ယ့ၢ်ဘၣ်, ဖးဘီၣ်တၢ်ဒီး အဝဲနီၢ်ဒိၣ်ဒီး ဂံၢ်ဆူၣ်ဘါဆူၣ်အံၤ ဂံၢ်ဆူၣ်အံၤနၤ. ဖဲလီၤဖးဘီၣ်န့ၣ်နီၤ, ကွၢ်ဒၣ်ဖါနၢသ့းတဲဝဲဒၣ်, သကိးဖိနၤအံၤ နမၤကပ့ၤဒံးဧါ, နဟးကပ့ၤတစဲးဖိဒံးဧါ, ဟးမ့ၢ်ပ့ၤတစဲးဖိန့ၣ် ဟးစူၤသးညီတစဲးဖိနၤ, မ့ၢ်တလၢဖဲ အဝဲသဝီကပၤဖဲန့ၣ်တစဲးလီၤန့ၣ် ပကက့ၤထီၣ်လၢကျဲဖးဒ့န့ၣ်, ပကက့ၤတၢ်ဆူနဖုအိၣ်တၢ်လီၢ်တကပၤန့ၣ်န့ၣ်. ဖဲန့ၣ်ဘျီဒီး တဲဝဲဒၣ်ဒီးသကိးခံဂၤန့ၣ် ဆှၢလိာ်သးလီၤတဘျီန့ၣ်, ဖါနၢသ့းဒီးသကိးဖးဘီၣ်န့ၣ် ပာ်အုၣ်ထီၣ်လီၤန့ၣ်, လဲၤလီၤ, ဟဲက့ၤ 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 ဟဲက့ၤနီၤ, ဘၣ်တဲဟဲက့ၤဟဲက့ၤတုၤဝဲဒၣ်လၢ အဖုသဝီတၢ်လီၢ်လၢဖါနၢသ့းအိၣ်တၢ်လီၢ်န့ၣ်, ပှၤဖါနၢသ့းဒီး နဘျီယၤဒီး သွံၣ်လီၤမတၤလီၤလီၤဝါလီၤဘဲလၢာ်လံဒီး အိၣ်လီၤကသံလီၤဒီး တဲဒၣ်ဒီးပ့ၣ်လၢၤဘၣ်နၤ. ဟဲက့ၤတုၤလၢအဖုဖုနၢ်ဘုအိၣ်လီၤန့ၣ်နီၤ, ဖုနၢ်ဘုတဲ, တဘၣ်လံဧါ တဘျီညါ, နဘၣ်ဘၣ်လံဧါ, နတဲမးလၢနတအဲၣ်ဒိးဟဲက့ၤလၢၤဘၣ်လၢနဖုအိၣ်အံၤ နဟဲက့ၤဒံးမးတဘျီညါန့ၣ်, နဘၣ်ပှၤအံၤ. ဖဲန့ၣ်ဘျီဒီးဖါနၢသ့းန့ၣ် ပှၤတဲဒၣ်တပ့ၣ်လၢၤဘၣ်နၤ, တဘျီန့ၣ်ဖုနၢ်ကွၢ်ဒီး ဒီးတၢ်လံၤဖိတ ညီလၢၤဝဲလဲၣ်နၤ, တၢ်တခါဒီးတၢ်ပူၤလီၢ်သ့ၣ်တဖၣ်ဒီး တၢ်ဖးယံာ်ဘၣ်ဒိဖးယံာ်လံဧါသု, တၢ်အံၤဒုး, ဖုနၢ်ဘုန့ၣ်နီၤ တဘျီန့ၣ်ဒုး စးထီၣ်တၢ်အူတၢ်ပီတၢ်ရိးလၢ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤနီၤ. တုၤမ့ၢ်လၢဖုနၢ်ဘုန့ၣ် အူလီၤတၢ်အူတၢ်ပီန့ၣ် ဖှါဖှါဖှါ ရိးလီၤထံဃီန့ၣ်တဝဲ, ပှၤအလံၤခွါဖါနၢသ့းန့ၣ်နီၤ အတၢ်ပူၤလီၢ်သ့ၣ်တဖၣ်န့ၣ် ဃ့ထီထီၣ်က့ၤပြးကနၤတဲဝဲဒၣ်. ဖဲလီၤ ဖုနးဘုန့ၣ်နီၤ ဆးတံၢ်န့ၢ်ဝဲဒၣ်လံၤခွါဖါနၢသံးန့ၣ် ကပၤန့ၣ်, ဆးတံၢ်န့ၢ်ဝဲဝံၤဘျီန့ၣ်နီၤ ပှၤမ့ၢ်တဘျီညါန့ၣ်ဒုး ဖါနၢသံးနာ်က့နီၤ တူၢ်ဘၣ်က့ၤဒ်သိးလၢ ယဖုဒုး ထံဆးလီၤမးလဲၣ်နီၤ. ဖဲန့ၣ်ဘျီန့ၣ်နီၤ ဖုနးဘုန့ၣ် တဲဘၣ်လံၤခွါဖါနၢသံးန့ၣ်, တုၤလၢနတၢ်ပူၤလီၢ်မၢဘျါလီၤန့ၣ် နကစံၣ်လီၤဒံးဧါ ဖုတဲ. အါဖု, မ့ၢ်စံၣ်လီၤနာ်က့ဒုး မ့ၢ်လၢတဟဲက့ၤဆူနအိၣ်ဘၣ်တခါဒုး တတဲတဘူၣ်လၢၤဘၣ်တဘျီညါဒုး, ဟဲက့ၤလီၤ မ့ၢ်စံၣ်လီၤဟးနာ်က့သ့ၣ်ဒုး ဘၣ်ဟဲက့ၤဆူနအိၣ်လီၤဖုဧၢ. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲလၢဖါနၢသံးန့ၣ်နီၤ တုၤမ့ၢ်လၢဖုမၤဘျါန့ၢ်က့ၤအီၤတၢ်ဝံၤဘျီန့ၣ်န့ၣ် ပှၤအဝဲဒၣ်ဒီးဖးဘီၣ်ခံဂၤန့ၣ်နီၤ ကွၢ်ထီၣ်ဝဲဒၣ်ဖုအဖုဖးဒိၣ်ဖုနးဘုမဲာ်န့ၣ် တဲဝဲဖု, ပှၤ ပလိၣ်ဘၣ်ညီနတၢ်ကူၣ်ဘၣ်ကူၣ်သ့တစဲး နမၤအံၤသုနၤ နဟ့ၣ်လီၤပှၤနးဖးထီတဘ့ၣ်, ပကျီတၢ်တဘၣ် ပကျီတၢ်တသ့နီတစဲး နၤအံၤပကမၤယါလီၤ. ဖဲလီၤဖုနးဘုန့ၣ် ကွၢ်လီၤဒၣ်လၢဖါနၢသံးအမဲာ်န့ၣ် တဲဝဲဒၣ်ဒီးနသကိးလၢ အံၤန့ၣ်တဂၤမး အမံၤယါလီၤ. အါ ဖုဒၣ်တၢ်န့ၣ် ပှၤကိးလၢဖးဘီၣ်ဖးဘီၣ်လီၤ, ဘီၣ်အုၣ်လူၤကိးယဲန့ၣ် ပှၤကိးလၢဖးဘီၣ်ဖးဘီၣ်လီၤ. ဒီးအဝဲမး တကျၢၤသံအီၤ နီၢ်ဖးဒိၣ်တဂၤညါဒီး အါ ဖုညီဘၣ် ထိယၤမးတနၢၤဘၣ်ဖးတဂၤန့ၣ်. အဃိန့ၣ်ဒုးဒီး ဘၣ်ဆၣ်နာ်က့ဒုးသူအီၤသ့နၤ ဘၣ်ဃးလၢပုၢ်ယၤတကပၤဒုး ဟဲက့ၤပုၢ်ယၤထံဆးလီၤ. ဒီးဖဲန့ၣ်ဘျီန့ၣ်နီၤ ဖုနးဘုန့ၣ်န့ၣ် ပအီန့ၢ်ဝဲဒၣ်နးဖးထီသီတဘ့ၣ်နီၤ, ဟ့ၣ်လီၤဝဲဒၣ်ဆူဖးဘီၣ်န့ၣ်, တဲလံၤခွါဧၢ သုခံဂၤဒုး အဝဲဖုကသိၣ်လိသုတစဲးတမှဲးနီၤ ဘၣ်ဃးလၢတၢ်ကျီနးကျီဒီဒုး ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ဖုနးဘုန့ၣ် သိၣ်လိဝဲဒၣ်ဖါနၢသံးဒီးဖးဘီၣ်ခံဂၤန့ၣ်န့ၣ် လၢတၢ်ကျီဒီန့ၣ်, သိၣ်လိဝဲသိၣ်လိဝဲဒုး ပှၤနၤ လၢကျီလၢကျါဒီး ဖါနၢသံးနၤဒုး ကျၢၤထီၣ်ကီတစဲးတမှဲးလံနၤ, ဒီးအဝဲဖးဘီၣ်ခံဂၤနာ်က့ တခံဂၤန့ၣ်ဒုး ကစၢ်တဂၤဂီၢ်တဂၤတစဲးတမှဲး ကစၢ်တဂၤ ကစၢ်ဂီၢ်ဒုးန့ၣ်လီၤမး. အဃိန့ၣ်ဒီး ပှၤဖးဘီၣ်ဒုးဘျီသးခုထီၣ်ယံနၤ ကျီသ့ကျီဘၣ်ထီၣ်ကယီကယီန့ၣ်, ပှၤဖါနၢသံးနၤ ကျီသ့ထီၣ်တစဲးတမှဲးလီၤသးခုလီၤနၤ ဒီးသကိးခံဂၤန့ၣ် ပှၤစံးဘျုးစံးဖှိၣ်ဒၣ်ဖုဖုနးဘုန့ၣ် ဃဲဃဲနီၤ. ဖဲန့ၣ်ဘျီန့ၣ် တဲဝဲဒၣ် လၢမုၢ်နုာ်တကပၤန့ၣ်နီၤ, ပှၤအိၣ်ဒီး တဲဝဲဒၣ်လၢမုၢ်နုာ်တကပၤန့ၣ်နီၤ, ဖုသးပှၢ်အိၣ်န့ၣ်တဂၤက့ တဲဝဲဒၣ်, ဖုသးပှၢ်န့ၣ်ဒုး ပှၤအဝဲန့ၣ်ဒုး ကဲပှၤအၢပှၤသီလီၤ. ဒီးကီၢ်တဘ့ၣ်န့ၣ်အပူၤန့ၣ်နီၤ, ဘၣ်ဃးလၢ ကီၢ်ဖးဒိၣ်ဒီတဘ့ၣ်အပူၤန့ၣ်နီၤ အဝဲဒၣ်န့ၣ် အဲၣ်ဒိးဒိၣ်စိအဲၣ်ဒိးပၢတၢ်လီၤ. ဘၣ်ဃးဒၣ်လၢဖုဖးဒိၣ်တဂၤန့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖုကးနၢ်, ဖုကးနၢ်, တၢ်လၢဖုကးနၢ်တဂၤနီၤ အဝဲဒၣ်န့ၣ် အၢဒိၣ်မးတဲဝဲ, အခ့အပှၤန့ၣ် မၢဝဲမ့ၢ်တကျၢၤသံဘၣ်န့ၣ်နီၤ, မၤသံဝဲဒၣ်အပျဲၢ်န့ၣ် အၢအၢသီသီလီၤ. တပာ်ကွံာ်ဝဲနီတဂၤဘၣ်, မၢဝဲမ့ၢ်တကျၢၤဘၣ်တဂၤန့ၣ်န့ၣ် ဘျးလီၤတဲဝဲ. ဖဲန့ၣ်နီၤ ဖုကးနၢ်န့ၣ် ပှၢ်ပှၤန့ၣ်ဒုး မ့ၢ်ဘၣ်တဲလၢကသံၣ်ဒုးဂ့ၤလီၤ, တၢ်အူတၢ်ပီနၤဂ့ၤလီၤ ဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢဖုကးနၢ်တဂၤန့ၣ် အၢသီထဲလဲၣ်တအၢသီထဲလဲၣ်န့ၣ်နီၤ, ဆၣ်ဖိကီၢ်ဖိဒၣ်လဲာ်န့ၣ်နီၤ, မ့ၢ်အူလီၤတၢ်အၢတၢ်သီလၢဆၣ်ဖိကီၢ်ဖိအသးသမူအလိၤန့ၣ်နီၤ, မ့ၢ်အူလီၤတၢ်အၢတၢ်သီလၢဆၣ်ဖိကီၢ်ဖိအလိၤဒၣ်လဲာ်န့ၣ်, ဆၣ်ဖိကီၢ်ဖိဝံထီၣ်နးထီၣ်အၢထီၣ်သီထီၣ်လီၤတဲဝဲဒၣ်. ဖဲန့ၣ်ဘျီန့ၣ်နီၤ ဖုကးနၢ်န့ၣ် အိၣ်စ့ၢ်ကီးဒီးအလံၤခွါတဂၤယဲတဲဝဲ, အလံၤခွါတဂၤဒုး အၢဧါဒီးအၢဧါန့ၣ်နီၤ, အဖုဟ့ၣ်အီၤတၢ်သ့တၢ်ဘၣ် ဖုဟ့ၣ်အီၤတၢ်ကူၣ်ဘၣ်ကူၣ်သ့န့ၣ်နီၤ, ထံဆးလီၤတဲဝဲဒၣ်. ဒီးအဖုန့ၣ်နီၤ ဟ့ၣ်အီၤတၢ်ကူၣ်ဘၣ်ကူၣ်သ့န့ၣ်လၢပှဲၤလီၤ. ဒီးတကးဒံးဘၣ်န့ၣ်နီၤ, တၢ်တဲဝဲဒၣ်လၢဖုကးနၢ်တဂၤန့ၣ်နီၤ, ပှၤန့ၣ်ဒုး တယိယိဖိဘၣ်တဲဝဲ, မ့ၢ်ကိးဘီၣ်သိၣ်န့ၣ် ဘီၣ်သိၣ်ဟဲလီၤ, မ့ၢ်ကိးတၤသူန့ၣ် တၤသူဟဲ, မ့ၢ်ကိးဆၣ်ဖိကီၢ်ဖိကိးဝဲလၢဒဲးန့ၣ် မ့ၢ်ကိးဝဲန့ၣ် ဟဲလီၤတဲဝဲ. အဃိန့ၣ်နီၤ တၢ်လၢဖုကးနၢ်တဂၤန့ၣ် ပှၤအပျဲၢ်ဒီးအါအံၤ, ဒီးပှၤပျံၤဘၣ်န့ၣ်အါအံၤတဲဝဲဒၣ်. အဃိန့ၣ်န့ၣ်နီၤ တၢ်မၤလၢဖုကးနၢ်န့ၣ် အဝဲန့ၣ်အိၣ်ဝဲဒၣ်လၢမုၢ်နုာ်တကပၤန့ၣ်လီၤနီၤ. ဒီးတၢ်လၢဖုကးနၢ်န့ၣ် အဝဲန့ၣ်အဲၣ်ဒိးဒိၣ်စိဝဲဒၣ်လၢကီၢ်ဒီတဘ့ၣ်အပူၤလီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲလၢဖုကးနၢ်န့ၣ်နီၤ ပှၤအလံၤခွါန့ၣ် ဘၣ်ဃးဝဲဒၣ်လၢတဲဝဲအလံၤခွါလၢ ဖါလူမံၤန့ၣ်နီၤ. မ့မ့ၢ်လၢဖါလူမံၤန့ၣ်န့ၣ် ပှၤတုၤမ့ၢ်လၢဖုဟ့ၣ်အီၤတၢ်ကူၣ်ဘၣ်ကူၣ်သ့မူနီၢ်အံၤဘျီ အဝဲနာ်က့ဒုးထံဆးလီၤတဲဝဲ. ဒီးဖါလူမံၤနာ်က့န့ၣ် မ့ၢ်ဘၣ်တဲဒီးအဖုဒီးအကစၢ်ခံဂၤန့ၣ်နီၤ, တၢ်ကူၣ်ဘၣ်ကူၣ်သ့န့ၣ် ပှၤဘိကဒ်သိးညါနီၤ, အဝဲအဖုဟ့ၣ်ဝဲဒၣ်အလံၤခွါဖါလူမံၤန့ၣ်နီၤ, ပှၤတၢ်ကူၣ်ဘၣ်ကူၣ်သ့န့ၣ်နီၤ ဘိကလၢာ်ညါဃၣ်ဃၣ်န့ၣ်, ဘၣ်ဆၣ်န့ၣ်နီၤ, ဘၣ်ဆၣ်နာ်က့အဖုန့ၣ်နီၤ ပာ်တ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢအဂီၢ်လၢဒ်သိး အကစၢ်ဒၣ်ဝဲကဒီသဒၢလီၤအသးအဂီၢ်န့ၣ် ပာ်တ့ၢ်ဝဲဒၣ်နီၤ. အဃိန့ၣ်ဒီးတဲဝဲမ့ၢ်ဘၣ်ဃးလၢတဲဝဲဖါလူမံၤတဂၤန့ၣ်နီၤ, မ့ၢ်ကိးဘီၣ်သိၣ်နာ်က့ဘီၣ်သိၣ်ဟဲလီၤ, မ့ၢ်ကိးပနၢ်မံၤဧါ ပနၢ်မံၤဟဲလီၤ, မ့ၢ်ကိးဒၣ်တခါဂ့ၤတခါဂ့ၤနာ်က့ဟဲလီၤနၤ. အဃိန့ၣ်ဒီးတဲဝဲဒၣ်တၢ်ဒီဖုလံၤခံဂၤန့ၣ် မ့ၢ်ဘၣ်ဃးလၢမုၢ်နုာ်တကပၤန့ၣ်ဒီး ပှၤပျံၤဘၣ်အီၤ ပှၤကၠီၣ်ထံအီၤလီၤနၤ. အဃိန့ၣ်ဒီးမ့ၢ်ဘၣ်တဲလၢဖးလူၤမံၤန့ၣ်နီၤ မ့ၢ်ဟးလီၤဘၣ်လၢပှၤဒူပှၤသဝီပူၤန့ၣ်နီၤ, ပှၤမ့ၢ်ဟးလီၤဘၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်, တၢ်လၢအဲၣ်ဒိးအီၣ်အဲၣ်ဒိးအီဝဲ, တၢ်လၢထံၣ်ဝဲဒၣ်တၢ်လၢအဲၣ်ဒိးဘၣ်သးမၤဝဲန့ၣ်, ပှၤတြီတဘူၣ်နီတဂၤဘၣ်. ပှၤမ့ၢ်တြီန့ၣ်နီၤ မၤသံပှၤညီအၢသီသီလီၤတဲဝဲ. ဘၣ်တဘျီတဲဝဲ ဖးလူၤမံၤန့ၣ် လဲၤလီၤဝဲဒၣ်လၢပှၤသဝီတၢ်လီၢ်တတီၤနီၤ. လဲၤလီၤတုၤလၢပှၤသဝီတၢ်လီၢ်တတီၤဖဲန့ၣ်ဘျီန့ၣ်နီၤ, ထံၣ်ဝဲဒၣ်ဘၣ်ဃးလၢပှၤဒူပှၤသဝီဖိသ့ၣ်တဖၣ်န့ၣ်နီၤ, ယီၢ်ဘုနၤ လၢဆၢၣ်န့ၣ်သီတကျုၤတကျုၤနီၤ. အဝဲကွၢ်လီၤမ့ၢ်တၢ် အသးလဲၤမၤသးယဲလဲၣ် တၢ်ဘၣ်တမုာ်ဘၣ်နၤ. ပှၤယီၢ်ဆၢၣ်ပှၤယီၢ်ဘုန့ၣ် သီတကျုၤတကျုၤလီၤ ကနၣ်ဝဲတပ့ၢ်ဘၣ် ကနၣ်ဝဲတမုာ်ဘၣ်နၤ. ဝၣ်ဃီၤလၢပှၤအိၣ်န့ၣ် ထူတ့ယီၢ်တံၢ်မၤသံပှၤညီလီၤနၤတဲဝဲ. ပှၤမ့ၢ်ဖဲန့ၣ်ဒုး တဲဝဲဒၣ်သဝီတဖျၢၣ်န့ၣ်အပူၤန့ၣ်နီၤ, အိၣ်စ့ၢ်ကီးဒီးပှၤသးစၢ်ဖိ ပှၤဖိသၣ်ဖိတဂၤနီၤ. သးနံၣ်ကအိၣ် 13 နံၣ် 14 နံၣ်အရၢၢ်ယၤန့ၣ် ညါဘီလီၤ ဖိသၣ်ဒံးလီၤမ့ၢ်န့ၣ်ဂၤဒုး ဒီးတၢ်ဖိသၣ်တဂၤန့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖးမဲာ်ကၢ်နီၤ. ဖးမဲာ်ကၢ် ဖးမဲာ်ကၢ်. ဒီးဖဲန့ၣ်န့ၣ် ဖးမဲာ်ကၢ်န့ၣ်နီၤ ကွၢ်ကၠူၣ်ဝဲဒၣ်ဘၣ်ဃးလၢဖးလူၤမံၤဒီး အခ့အပှၤသ့ၣ်တဖၣ်န့ၣ် မၤသံမၤဝီတၢ်ဝံၤဘျီန့ၣ်နီၤ, ကၢထီၣ်ခံလီၤ ဒွဲၣ်အူဒွဲၣ်အူထီၣ်ပှၤဟံၣ်ပှၤဃီဝံၤလီၤန့ၣ် က့ၤပိာ်လိာ်သးခံပှီၢ်ပှီၢ်န့ၣ်, ပှၤမ့ၢ်ဖးလူၤမံၤတဂၤန့ၣ်ဒုး ပှၤပျံၤဘၣ်တဲာ်တဲဝဲဒၣ်, ပှၤနၢ်ဟူဘၣ်လီၤအမံၤန့ၣ်န့ၣ် ပှၤပျံၤတပှၢ်တၢၢ်န့ၣ်နီၤ ပှၤအိၣ်တသ့အိၣ်တဘၣ်လၢၤဘၣ်. ဖဲမ့ၢ်န့ၣ် ဖးမဲာ်ကၢ်န့ၣ်ဒုး ပှၤတၢ်တဘျီန့ၣ်ဒုး မၤတသ့မၤတဘၣ်လၢၤဘၣ်, ဟံၣ်ဃီဒီးတၢ်အူထီၣ်ကဲထီၣ်လၢာ်လံနၤ. အဝဲကွၢ်လီၤလၢ ဆီဃၣ်ခိၣ်, လၢဆီဃၣ်ခိၣ်ပူၤန့ၣ် ထံၣ်ဝဲဒၣ်ဒီး ဆီဖဲန့ၣ် ပှၤဒုးတံၢ်ဝဲဒၣ်အိၣ်လွံၢ်ဘ့ၣ်ယဲၢ်ဘ့ၣ်နီၤ. ဖးမဲာ်ကၢ်န့ၣ်နီၤ တဘျီန့ၣ် မၤသံအီၣ်ဆီဘျီန့ၣ်နီၤ, ပှၤ မၤကဲထီၣ်မ့ၣ်အူဖးဆါန့ၣ် ကးဝဲဒၣ်ဆီလီၤနၤ, ဖီဆီန့ၣ် ကးဝဲဒၣ်ဆီန့ၣ်, အီၣ်ဝဲဒၣ်ဆီဘျီန့ၣ် ဟဲစံၣ်ဝဲဒၣ်ဆူမုၢ်ထီၣ်တကပၤနီၤ. ဟဲစံၣ်ဝဲဒၣ်လၢမုၢ်ထီၣ်တကပၤလီၤန့ၣ် တဲဝဲဒၣ်လၢဖးမဲာ်ကၢ်န့ၣ် ဟဲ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 တုၤလၢပှၤသဝီတသဝီနၤ. ဟဲတုၤလၢပှၤသဝီ, ပှၤသဝီတသဝီလီၤန့ၣ်နီၤ တထံၣ်ပှၤကူပှၤကညီနီတဂၤဘၣ်. ဘၣ်ဆၣ်န့ၣ်လၢတဲဝဲဒၣ်လၢဖးမဲာ်ကၢ်စုလိၤန့ၣ် ကၠီဒံးဒီးဆီဖါကီၢ်တဘ့ၣ်နၤ. ဖဲမ့ၢ်လီၤန့ၣ်နီၤ ပှၤဖးမဲာ်ကၢ်န့ၣ် သၣ်ဝံၤသးလၢမ့ၤတကဲလၢၤဘၣ်လံနီၤ, တဘျီန့ၣ်မၤသံအီၣ်ဆီလီၤ. မၤသံဝဲဒၣ်ဆီဖါကီၢ်တဘ့ၣ်လီၤန့ၣ်န့ၣ် ဟဲထီၣ်လၢပှၤဟံၣ်ပူၤလီၤန့ၣ်နီၤ မၤကဲထီၣ်မ့ၣ်အူဖးဆါလီၤ. အကွၢ်ဒီးအံသၣ်ဖိမတၤဖိမိၢ်ဂ့ၤဖိဒီးအိၣ်နၤ, ဖီထီၣ်မ့ၤဘၣ်ဂီၢ်တကပၤန့ၣ်နီၤ, ပှၤကးထီၣ်ဒီးဆီဖါကီၢ်တဘ့ၣ်န့ၣ် ကးထီၣ်လၢဘီဘီန့ၣ်တဲဝဲဒၣ်. ဖဲလီၤန့ၣ် ဒၢထီၣ်မ့ၤဒၢထီၣ်ထံလီၤနၤ, ဒီးအံသၣ်ဒီးကၠီဒီးအံသၣ်ဒီးမိၢ်ဂ့ၤသၣ်န့ၣ်ဖျိလီၤ. တအိၣ်ဘှံးအိၣ်သါလၢၤဘၣ်, တုၤမ့ၢ်လၢဖီဒၣ်ဝံၤလံန့ၣ် ဖျိလီၤနၤ. ဟဲလၢကျဲန့ၣ် အီၣ်မ့ၤဘှဲဘှဲ ဟဲတဆီအီၣ်မ့ၤတတီၤ မံတ့ၢ်လၢကျဲတနၤ ဟဲဟဲဘျီန့ၣ်နီၤ, ဟဲတုၤဝဲဒၣ်လၢကျဲတတီၤနီၤ. ဟဲတုၤလၢကျဲတတီၤဘျီန့ၣ် ထံၣ်ဝဲဒၣ်လၢ တဲဝဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤမၤသံမၤဝီပှၤကညီသ့ၣ်တဖၣ်န့ၣ်နီၤ. ဟဲတုၤဝဲဒၣ်လၢမုၢ်ထီၣ်တကပၤလၢ တဲဝဲဒၣ် ဘူးဝဲဒၣ်လၢ တဲဝဲဖုနးဘုဒီး အဝဲဖါနၢသံးအိၣ်တကပၤန့ၣ်လီၤ. ဘူးလၢန့ၣ်တကပၤ ဟဲဝဲဒၣ်တုၤလၢမုၢ်ထီၣ်တကပၤလံနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖးမဲာ်ကၢ်န့ၣ် ဟဲထံၣ်ဝဲဒၣ်ပှၤသံနီၤ, ပှၤဖဲပှၤသံဝဲဒၣ်လၢသဝီပူၤန့ၣ် ပှၤမၤသံမၤဝီ ပှၤဒီတိၢ်အကိာ်ဘိ ပှၤဒီတိၢ်အစုအခီၣ်ကျါန့ၣ်, ဖးမဲာ်ကၢ်ကွၢ်နီၤ တူၢ်ဝဲတန့ၢ်ဘၣ်. အဝဲဒၣ်နာ်က့ ပှၤမၤသံအမိၢ်အပၢ် ပှၤဒွဲၣ်အူမူဒံးအမိၢ်အပၢ်အဃိန့ၣ်န့ၣ် အဝဲန့ၣ်တူၢ်ဘၣ်တမုာ်ဘၣ်. ဒီးဖဲန့ၣ်ဘျီန့ၣ် တဲဝဲဒၣ်ဖးမဲာ်ကၢ်န့ၣ်နီၤ ထံၣ်ဝဲဒၣ်လၢအတၢ်ကပၤန့ၣ် ထံၣ်ဝဲဒၣ်ဒီးပိာ်တူသ့ၣ်တဖၣ်နီၤ ခူၣ်လီၤဘၣ်ဘၢဝဲဒၣ်, ခူၣ်န့ၢ်တၢ်ပူၤသ့ၣ်တဖၣ်ဘျီန့ၣ် ဒ်သိးလၢကဘၣ်ဘၢလီၤဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဖါနၢသံးဒီးဖါဘီၣ်ခံဂၤန့ၣ် ပိာ်လိာ်သးခံ ဒွးလၢကဟဲဝဲဒၣ်လၢတဲဝဲသဝီဖဲန့ၣ်က့နၤ. ဖဲန့ၣ်ဘျီန့ၣ် တဲဝဲဒၣ်ဖါနၢသံးဒီးဖါဘီၣ်ခံဂၤန့ၣ် ဟဲတုၤဝဲဒၣ်လၢသဝီဖဲန့ၣ်လီၤန့ၣ်, ဟဲထံၣ်ဝဲဒၣ်လၢ ဖးမဲာ်ကၢ်နၤ ခူၣ်ဒီးတၢ်ပူၤဃဲဃဲနၤ. ဖဲန့ၣ်ဘျီဒီး ဖါနၢသံးန့ၣ် ထုးထီၣ်နးဖးထီန့ၣ်, ဒီးဖါဘီၣ်ခံဂၤန့ၣ် ထုးထီၣ်နးဖးထီခံဂၤန့ၣ်လီၤနၤ. ထုးထီၣ်နးဖးထီလီၤန့ၣ် လၢကယါဝဲဒၣ်ဖးမဲာ်ကၢ်န့ၣ်နၤ. ဖးမဲာ်ကၢ်ဒီးခူၣ်ဒီးတၢ်ပူၤကယီကယီဒီး တၢ်ဒွးလၢ ကခူၣ်တၢ်ပူၤမူနီၢ်ဝံၤဘျီဒီး ကခူၣ်လီၤဘၣ်ဘၢဝဲပှၤကညီသ့ၣ်တဖၣ်န့ၣ်မး. ဖဲဘျီန့ၣ် ပှၤဖါနၢသံးဟဲနဲၣ်တံၢ်လီၤဝဲဖးမဲာ်ကၢ်ဒီးနးဖးထီတဘ့ၣ်လီၤဒီး ပှၤဖးမဲာ်ကၢ်ဒီး တၢ်လီၤပိာ်တူတဘ့ၣ်အိၣ်ဃိဒိၣ်ကနၤ ပျံၤတၢ်ကနိးလၢာ်ဒီး လီၤဖးမဲာ်ကၢ်တဲဝဲဒၣ် မၤသံကီးယၤတဂ့ၤ, မၤသံကီးယၤတဂ့ၤ. ယမိၢ်ယပၢ်နဟဲဖိမၤသံဝံၤလံ. ယဲဒၣ်အံၤန့ၣ် ယအိၣ်လၢမုၢ်နုာ်တကပၤ, တ ဒီးယဟဲတုၤလၢတၢ်လီၢ်တကပၤအံၤဒီး ယဟဲလၢကျဲန့ၣ် ယထံၣ်ဘၣ်တၢ်ကီတၢ်ခဲဒီဒူၣ်ညါ, ယဟဲန့ၣ် ပှၤသဝီသ့ၣ်တဖၣ်န့ၣ် တဖျၢၣ်တဖျၢၣ်န့ၣ် ပှၤကူပှၤကညီတအိၣ်လၢၤဘၣ် တကးဒံးဘၣ်န့ၣ်နီၤ. ယဟဲန့ၣ်န့ၣ် ယဟဲတုၤဒၣ်ဖဲဒီး ယထံၣ်ဝဲဒၣ်လၢပှၤကူပှၤကညီသ့ၣ်တဖၣ် ပှၤဒီတိၤအစုအခီၣ်နၢအုၣ်နၢပၢၤဒီး အိၣ်ကဲအဃိန့ၣ် ယကဒွးလၢယခူၣ်လီၤဘါဘၢဝဲပှၤသ့ၣ်တဖၣ်အံၤနၤဧၢနီၤ. ဖဲလီၤဖါနၢသံးဒုးဒွးအီၤ, ကၠါဟီ နဖိသၣ်ဒီး မ့မ့ၢ်ကၠါန့ၣ်ဒုး ခူၣ်အီၤကၠီတဲ. ဖါနၢသံးန့ၣ် မၢဝဲဒၣ်အဝဲဖးမဲာ်ကၠၢ်ခူၣ်လီၤန့ၣ်ဒီး အဝဲတဘျီန့ၣ်ဒုး ဖးဘီၣ်န့ၣ် တအီဒီးပှၤကၠိၣ်သ့ၣ်တဖၣ်န့ၣ် ကၠီလီၤလၢတၢ်ပူၤန့ၣ်နီၤ. ခူၣ်လီၤဘါဘၢဝံၤကၠီဘျီန့ၣ်နီၤ. ဖဲန့ၣ်ဘျီန့ၣ် ဖါနၢသံးန့ၣ် ကွၢ်လီၤဒၣ်ဖးမဲာ်ကၠၢ်မဲာ်န့ၣ် တဲဝဲဒၣ်, အဝဲဒ့ခွါ နတဲဝဲလီၤတံၢ်လီၤဆဲးဒံး လၢနတဲမတၤမၤသံနမိၢ်နပၢ်ဒီး နဒူနသဝီပှၤဒွဲၣ်အူထီၣ်န့ၣ် မ့ၢ်မတၤမၤသံလဲၣ် မတၤဖှဲးလဲၣ်နၤ. ပှၤဖးမဲာ်ကၠၢ်တဘျီန့ၣ်ဒုး ဖးမဲာ်ကၠၢ်တဲဝဲဒၣ်, တဲနၤတဘူၣ်ဘၣ် ပှၤတဂၤ, ပှၤတဂၤဒုးတဲနၤတဘူၣ်ဘၣ် အၢရၤမး, ပှၤတဂၤဒုးတဲနၤမံၤတဘူၣ်ဘၣ်, မ့ၢ်တဲနၤမံၤဒုး ပှၤခဲကၢန့ၣ်ဒုးကလူၤမၤသံပှၤလီၤ. ဖဲန့ၣ်ဘျီန့ၣ်နီၤ, ဖါနၢသံးန့ၣ် ကွၢ်လီၤဖးမဲာ်ကၠၢ်မဲာ်တဲဝဲဒၣ် ဒ့ခွါတဲဃီနၤ နတဲမ့ၢ်တတဲလဲၣ်နၤ, နမ့ၢ်တတဲဘၣ်ဒုး နၤအံၤဒုး ပသွဲၣ်နကီၢ်ပှၤစၢၤလီၤနၤဖဲယ့ၢ်လီၤ အဝဲဒၣ်အံၤဒုး. ဝ့ၢ်, ဖးမဲာ်ကၠၢ်ဒုး စုကနိးခီၣ်ကနိးလၢာ်တဘျီန့ၣ်ဒုး ခီၣ်ဒ့ကနိးညါထဲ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 န့ၣ်, ပှၤပျံၤတၢ်လၢာ်ဒီးတဘျီညါဒုးတဲဝဲလီၤနၤ, လၢမုၢ်နုာ်တကပၤန့ၣ်ဒုး ပှၤ အဲၣ်ဒိးတဲဝဲနၤနၤကၠီ, လၢမုၢ်နုာ်တကပၤဒုး ပှၤမံၤလၢဖုကးနၤ, ဖုကးနၤန့ၣ်ဒုး ပှၤအိၣ်စ့ၢ်ကီးဒီးအလံၤခွါတၢ်နၤ, အလံၤခွါန့ၣ်နီၤ ပနၢ်ဟူလီၤအမံၤန့ၣ် ပပျ့ၤလံနၤ, တကးဒံးဘၣ်ယထံၣ်ဘၣ်န့ၣ်နီၤ ပှၤအၢမး, အလံၤခွါန့ၣ် ဘၣ်တၢ်ယုၢ်ဒၣ်မံၤလၢဖးလူၤမံၤ, ဖးလူၤမံၤ, ပှၤမ့ၢ်တဘျီညါန့ၣ်ဒုးန့ၣ် တဲဝဲဒၣ် ဖါနၢသံးန့ၣ် သံကွၢ်ထီရၣ်လီၤ, ဒီးနထံၣ်န့ၣ်မၤသးဒ်လဲၣ်, ဆူၣ်ယၤ အါ, ဖးမဲာ်ကၠၢ်တဲဝဲဒၣ် ဆူၣ်ဝဲတဆူၣ်ဝဲဒီး နလိၣ်နတဲဘၣ်ပှၤဒီးန့ၣ်ဒုး ပှၤဆူၣ်တပှၢ်လီၤ. မ့မ့ၢ်လီၤနၤဒီးတၢ်ဘီၣ်အုၣ်ခံဂၤဒုး ကျၢၤဘၣ် သုဒၣ်အံၤဒုး သုတနၢၤတၢ်အ့ၣ်ဃာ်ဘၣ် သုဒၣ်အံၤဒုး. ပှၤဖဲဘျီန့ၣ်နီၤ ဖါနၢသံးကနၣ်ထံနၤ, မ့ၢ်ဧါဒ့ဖိနၢ်န့ၣ်, အါ မ့ၢ်ဝဲသုနၤကၠီ, ပထံၣ်လၢမဲာ်သၣ်ချံပှၤဒီးန့ၣ် တၢ်ဆူၣ်ဆူၣ်တၢ် ယိၣ်ဃီၤပှၤစု ယိၣ်ဃီၤပှၤစုဒ့ထံၣ်ဃီဒီး ပှၤကိာ်ဘိပှၤမဲာ်ဘှဲၣ်တဘျီဃီ, ကွ့ထံၣ်န့ၣ် ပှၤဖျိးဘိၣ်ဖျိးတုၤလၢဟံၣ်ခိၣ်ညါဒီး ဆူၣ်ဝဲတဆူၣ်ဝဲန့ၣ်နီၤ, န့ၣ်အလံၤခွါ အလံၤခွါဖးလူၤမံၤဒံးလီၤ. မ့မ့ၢ်လၢအဖုလၢဖုကးနၢ်န့ၣ်ဒုး တထံၣ်ဘၣ်နီတဘျီဒံးယ့ၢ်ဘၣ်နၤ, ဘၣ်ဆၣ်မ့မ့ၢ်လၢဖးလူၤမံၤဒုး ပှၤဖးဆူၣ်ညါပှၤန့ၣ်ဒုး ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖးမဲာ်ကၠၢ်န့ၣ်တဲဘၣ်ဝဲဒၣ်ဖါနၢသံးယဲၢ်မူဘျီန့ၣ် ဖါနၢသံးန့ၣ်က့ၤကွဲဝဲဒၣ် ဖးမဲာ်ကၠၢ်န့ၣ်ဆူအဖုအိၣ်လီၤနီၤ, က့ၤကွဲဝဲဒၣ်ဆူဖုနးဘုလီၤနၤ. ပှၤဖဲန့ၣ်ဘျီန့ၣ်နီၤ ဖုနးဘုန့ၣ်သံကွၢ်ဝဲဒၣ်ဘၣ်ဃးလၢဖးမဲာ်ကၠၢ်န့ၣ်လီၤနၤ, တၢ်ဂ့ၢ်တၢ်ကျိၤတဆီတဆီ တဲဝဲဒၣ်န့ၣ်န့ၣ် ဖဲဘျီန့ၣ် မ့ၢ်ဘၣ်တဲန့ၣ်နီၤ မုၢ်ထီၣ်ဒီးမုၢ်နုာ်န့ၣ်နီၤ, ပှၤသူၣ်က့သးပှၢ်လၢလၢ ပှၤမံၤဒိၣ်မံၤဒိၣ်သူၣ်က့သးပှၢ်လၢ အမံၤဟူထီၣ်န့ၣ် အိၣ်ဝဲဒၣ်ခံဂၤအံၤလီၤနၤ. အိၣ်ဝဲဒၣ်ဖုနးဘုတဂၤ မ့မ့ၢ်လၢမုၢ်ထီၣ်တကပၤန့ၣ်, မ့မ့ၢ်လၢမုၢ်နုာ်တကပၤန့ၣ် ပှၤမံၤဒိၣ်န့ၣ် အိၣ်ဝဲဒၣ်ဖုကးနၢ်လီၤနီၤ. ဖုကးနၢ်န့ၣ်ဒုးအၢဒိၣ်မး, ဘၣ်ဃးလၢဖုနးဘုအီၤန့ၣ်နီၤ တအၢဘၣ် ဘၣ်ဆၣ်နာ်က့န့ၣ် အဝဲဒၣ်န့ၣ် မၤစၢၤဝဲဒၣ်ဘၣ်ဃးလၢပှၤကူပှၤကညီသ့ၣ်တဖၣ်နီၤ. ဖဲဘျီန့ၣ် တဲဝဲဒၣ်ဖါနၢသံးဒီးဖးဘီၣ်တဘျီန့ၣ် အါထီၣ်ဒီးတဂၤဒီး အါထီၣ်ဝဲဒၣ်ဒီးဖးမဲာ်ကၠၢ်န့ၣ် ဒီးသကိးအိၣ်သၢဂၤလံတဘျီန့ၣ်ဒုး မ့ၢ်ဖးမဲာ်ကၠၢ်န့ၣ်ဒုး ညါကၠၢ်ကတၢၢ်လီၤ တဲဝဲဒၣ်. ဖဲဘျီန့ၣ် တဲဝဲဒၣ်လၢမုၢ်နုာ်တကပၤန့ၣ်နီၤ, ပှၤတၢ်ဟူထီၣ်သါလီၤလၢမုၢ်နုာ်န့ၣ် ကပၢဝဲဒၣ်မုၢ်ထီၣ်အံၤလီၤ. အဲၣ်ဒိးပၢမုၢ်ထီၣ်ခဲလၢာ်လီၤ. ဘၣ်ဃးလၢဖုကးနၢ်န့ၣ်န့ၣ် ကအဲၣ်ဒိးပၢဝဲဒၣ်ထံကီၢ်ဒီတဘ့ၣ်ညါ တဲဝဲဒၣ်ဖဲန့ၣ်န့ၣ် ဒီးဆၢကတီၢ်ဖဲန့ၣ် တဲဝဲဒၣ်ဖးလူၤမံၤနာ်က့နီၤ, ပှၤအဝဲဒၣ်န့ၣ်ဒုး အၢအၢန့ၣ်နီၤ မ့ၢ်လီၤလၢတၢ်လီၢ်တတီၤတတီၤန့ၣ် မၤသံမၤဝီတၢ်လီၤ. ဒီးဖဲန့ၣ်န့ၣ် တဲဝဲဒၣ် ဖုကးနၢ်န့ၣ် ဘၣ်တနံၤနၤဧၢ တဲဝဲဒၣ်လၢမုၢ်နုာ်ဖုကးနၢ်န့ၣ် ကိးဖှိၣ်ဒၣ်ခံဂၤ ပှၤဘၣ်ဃးလၢပှၤအၢပှၤသီအပျဲၢ်အဘီၣ်သ့ၣ်တဖၣ်န့ၣ်နီၤ, အပျဲၢ်အဘီၣ်သ့ၣ်တဖၣ်န့ၣ် ဖုကးနၢ်န့ၣ် ကိးဖှိၣ်ဝဲပှီၤပှီၤနီၤ. တုၤမ့ၢ်လၢကိးဖှိၣ်ဒၣ်ခံဂၤပှၤသ့ၣ်တဖၣ်န့ၣ်ဘျီန့ၣ် တဲဝဲဒၣ်ဒ်အံၤနၤ, ဒ်လဲၣ်ဂ့ၤဒ်လီၢ်ဂ့ၤနီၤ, ပကပျဲလီၤဆိဝဲဒၣ် ပခ့ပပှၤသ့ၣ်တဖၣ်လၢမုၢ်ထီၣ်တကပၤနီၤ. ပကပျဲလီၤဆိပခ့ပပှၤမတၤလဲၣ်န့ၣ်, ပကပျဲလီၤဝဲဒၣ်ဒီးလီၤကတၢ်သ့ၣ်တဖၣ်ဆိနီၤ. ဖုကးနၢ်န့ၣ်န့ၣ် တဲဝဲဒၣ်တဘၢန့ၣ် မၤထီၣ်တၢ်အူတၢ်ပီသ့ၣ်တဖၣ်န့ၣ် ကိးလီၤဝဲဒၣ်လီၤကတၢ်သ့ၣ်တဖၣ်န့ၣ်န့ၣ် လီၤကတၢ်သ့ၣ်တဖၣ်ဒီး ကၠီၤဝၣ်ဃးသ့ၣ်တဖၣ်န့ၣ်န့ၣ် ဒီဒူၣ်ဟဲညါန့ၣ် ခ့ဖးတဲဝဲ. ပှၢ်ဖုကးနၢ်န့ၣ်ဒုး ကိးလီၤဆၣ်ဖိကီၢ်ဖိန့ၣ်နီၤ, မ့ၢ်ကိးထီၣ်ဝဲဒၣ်ဘီၣ်သိၣ်ဒီးဘီၣ်သိၣ်ဟဲလီၤ, မ့ၢ်ကိးလီၤဝဲဒၣ်ဒ်သိးလီၤကတၢ်ဒီးလီၤကတၢ်ဟဲလီၤ, မ့ၢ်ကိးလီၤကၠီၤဝၣ်ဃးဒီးကၠီၤဝၣ်ဃးဟဲလီၤနၤ. ဖဲန့ၣ်န့ၣ် ဖုကးနၢ်န့ၣ် ကိးလီၤဝဲဒၣ်လၢကၠီၤဝၣ်ဃးန့ၣ်နီၤ ဒီးလီၤကတၢ်ဒၣ်န့ၣ် ကိးလီၤဝဲတဘျီဃီန့ၣ် တဲဝဲဒၣ်လီၤကတၢ်ကၠီၤဝၣ်ဃးသ့ၣ်တဖၣ်န့ၣ် ဟဲလီၤညါဒီဒူၣ်န့ၣ်, ဟဲကၠီလီၤညါတဲဝဲဒၣ်စ့ပျီဖးလဲၢ်ပူၤန့ၣ်နီၤ ကွၢ်ညါန့ၣ်သူဖးန့ၣ်. ဖဲန့ၣ်ဘျီန့ၣ်နီၤ ဖုကးနၢ်န့ၣ်န့ၣ် အူထီၣ်ဝဲဒၣ်တၢ်အူတၢ်ပီသ့ၣ်တဖၣ်န့ၣ် အူနါအူဝံအူနါထီၣ်ဝဲဒၣ်ဘၣ်ဃးလၢ ထိၣ်ဘၣ်ဃးလၢ လီၤကတၢ်သ့ၣ်တဖၣ်ဒီး အဝဲ ကၠီၤဝၣ်ဃးသ့ၣ်တဖၣ်န့ၣ်လီၤနီၤ. တဘျီညါန့ၣ်ဒုး တဲဝဲဒၣ်လီၤကတၢ်ကၠီၤဝၣ်ဃးသ့ၣ်တဖၣ်န့ၣ်န့ၣ် တပှၢ်ဝံထီၣ်နါထီၣ်ကိးဘ့ၣ်ဒဲးနၤ. ယအူထီၣ်တထံၣ်န့ၣ် တဲဝဲဒၣ်ပှၢ်နကွၢ်နခ့ယၢ ယအူထီၣ်တထံၣ်ဃီန့ၣ်နီၤ နကွၢ်မုၢ်မဲာ်န့ၣ်နီၤ ခ့ညီန့ၣ်. ဖဲန့ၣ် ဖုကးနၢ်န့ၣ် အူလီၤဝဲဒၣ်ဘၣ်ဃးလၢ မၢဝဲဒၣ်ဘၣ်ဃးလၢ ဒ်သိးလီၤကတၢ်သ့ၣ်တဖၣ်န့ၣ် ယူၤဝဲဒၣ်ဆူမုၢ်ထီၣ်တကပၤန့ၣ်လီၤနီၤ. တဘျီန့ၣ်န့ၣ် တဲဝဲဒၣ်ဖုကးနၢ်န့ၣ် အူထွဲလီၤခံန့ၣ် တဲဝဲဒၣ်ဒ်လဲၣ်န့ၣ်, မ့ၢ်တိၢ်ဆၣ်ဖိကီၢ်ဖိန့ၣ်အီၣ်, မ့ၢ်တိၢ်ကျီၢ်ပနၢ်န့ၣ်အီၣ်, မ့ၢ်တိၢ်ပှၤကူပှၤကညီန့ၣ်အီၣ်, မ့ၢ်တိၢ်ပှၤဖိဒံဖိသၣ်န့ၣ်အီၣ်, မ့ၢ်တိၢ်တၢ်တမံၤဂ့ၤမံၤဂ့ၤန့ၣ်အီၣ်, ဝၣ်ဃီၤဆူမုၢ်ထီၣ်တကပၤန့ၣ် အီၣ်ခဲလၢာ်တဲဝဲ. ဒီးတုၤမ့ၢ်လၢတဲဝဲဖုကးနၢ်န့ၣ် အူထွဲလီၤဝဲဒၣ်ဘၣ်ဃးလၢ အဝဲလီၤကတၢ်သ့ၣ်တဖၣ်န့ၣ် ကန့ၣ်ဝံၤလီၤန့ၣ်နီၤ, ပှၢ် ကၠီၤဝၣ်ဃးလီၤကတၢ်ကျါန့ၣ်န့ၣ် ယူၤညါန့ၣ်တဲဝဲ, ယူၤညါန့ၣ် နကွၢ်န့ၣ်နီၤ ကတ့ၢ်ဖးန့ၣ် ဟဲဃီၤဝဲဒၣ်ဆူမုၢ်ထီၣ်တကပၤလီၤ. တဘျီန့ၣ်ဒုး တဲဝဲဒၣ် လီၤကတၢ်မ့ၢ်ဂ့ၤ ကၠီၤဝၣ်ဃးသ့ၣ်တဖၣ်န့ၣ် လီၤညါလၢပှၤကျီၢ်ကျါပနၢ်ကျါန့ၣ်နီၤ, ကၠီၤဝဲဒၣ်ပှၤကျီၢ်ပှၤပနၢ် မဲာ်သၣ်ချံအခိၣ်သၣ်ဃံအကပီၤကပၤန့ၣ် တဲဝဲဒၣ်ကျီၢ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ်နီၤ, ဆိးက့ဆါဘီလီၤန့ၣ် မၤတပ့ၢ်လၢၤဘၣ်လီၤ. သးဘုလါသ့ၣ်တဖၣ်န့ၣ် ဒ်လီၤတဲဝဲဒၣ်လၢကျီၢ်ပနၢ်သ့ၣ်တဖၣ်န့ၣ်အလိၤဘျီန့ၣ်နီၤ, ပှၢ်လီၤကတၢ်သ့ၣ်တဖၣ်န့ၣ်ဒုး ခိးအီၣ်ဝဲဒၣ်လၢကသံလီၤနၤ ကျီၢ်ပနၢ်သ့ၣ်တဖၣ်န့ၣ် ယံာ်ထီၣ်ယံာ်ထီၣ်ဒီး တဲဝဲဒၣ်လီၤကတၢ်သ့ၣ်တဖၣ်န့ၣ် ဒၣ်အါယဲၤ ဒီးအဝဲဒီး ကၠီၤဝၣ်ဃးသ့ၣ်တဖၣ်န့ၣ် အါယဲၤအဃိန့ၣ်, ယၤတပှၢ်တၢၢ်န့ၣ် တဲဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ် သံကလၢ်လီၤန့ၣ်, အါ ကၠီၤဝၣ်ဃးသ့ၣ်တဖၣ်န့ၣ် အီၣ်ဖးညါန့ၣ်, တဲဝဲဒၣ်အီၣ်ဒၣ်ဖးညါန့ၣ်, လီၤပျံၤလီၤဖုးမးတဲဝဲ. ဖဲမ့ၢ်န့ၣ် တဲဝဲဘၣ်တနံၤနၤ ဖါနၢသံးန့ၣ် ထံၣ်ဝဲဒၣ်လၢပှၤဖိသၣ်ဟဲစံၣ်တဂၤနၤ, ဟဲစံၣ်ဒုးတဒိးခီၣ်ဖံးလၢၤဘၣ်နၤ, ဟဲစံၣ်ဝဲဒၣ်ဆူ တဲဝဲဒၣ်ဖါနၢသံးအအိၣ်န့ၣ်, ဟဲစံၣ်ညီတူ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  တဲဝဲဒၣ်နၤ, အ့ ပှၢ်ယပၢ်န့ၣ် ထိၣ်အီၣ်နၤဧၢ, ထိၣ်ပှၢ်သူၣ်ဖးထိၣ်တကျးကိးညါကါကါန့ၣ်, ထိၣ်တကျးဒုးမ့ၢ်လီၤကတၢ် မ့ၢ်မတၤဒုးလဲၣ်သ့ၣ်ညါဘၣ်, မ့ၢ်ကၠီၤဝၣ်ဃးဒီဒူၣ်န့ၣ်, အါ ဟဲယူၤဖှိၣ်လၢလၢယပၢ်အိၣ် ယမိၢ်ယပၢ်အိၣ်န့ၣ် အီၣ်ယမိၢ်ယပၢ်လၢာ်လံနၤ. ပှၢ်မ့ၢ်တဘျီညါန့ၣ်ဒုး တဲဝဲဖါနၢသံးန့ၣ် ကွၢ်လီၤတၢ်ဖိသၣ်န့ၣ် မ့ၢ်တဲဝဲဒၣ် မ့ၢ်ဧါဟီဒၣ်န့ၣ်, ထိၣ်တထံၣ်ဟးအီၣ်ပှၤကူပှၤကညီနီတဘျီလဲၣ်နၤအံၤ, အီၣ်သံသိဝဲလၢ်, အီၣ်သံသိဝဲလီၤသု, အအီၣ်ဖဲယမဲာ်သၣ်ချံပူၤလီၤ ယစံၣ်ပီၣ်ပူၤလီၤ ယစံၣ်မ့ၢ်တပူၤဘၣ်ဒီး ယသံလီၤနၤ. ပှၢ်မ့ၢ်စးထီၣ်မ့ၢ်ဖဲန့ၣ်တဘျီဒီး တဲဝဲဒၣ် ဖါနၢသံးဒီးဖါဘီၣ်ဒီး ဖါမဲာ်ကၢ်သၢဂၤန့ၣ်ဒုး ပီၢ်လိာ်သးခံနၤ ထုးကၠီနးဖးထီဂၤဘ့ၣ်ဂၤဘ့ၣ်န့ၣ်, ဒီးတၢ်ဖိသၣ်တန့ၢ်အီၤဒုးန့ၣ် တဲဝဲဒၣ်လၢ အမၢဝဲဒၣ်အိၣ်တ့ၢ်ဒီးဖုနၢ်ဘု ဖဲဝဲဒၣ်ဖဲဖုနၢ်ဘုဟံၣ်ပူၤန့ၣ်, ဖါနၢသံးတဲအီၤ ဒ့ဖိနဲနအိၣ်တ့ၢ်န့ၣ်ဖဲအီၤ ပီၢ်ပခံတဂ့ၤအီၤ နၤဒုး ပီၢ်ပခံတဂ့ၤ ပကလဲၤထံၣ်ပဖိသၣ်ခွါထီၣ်သးကျါအံၤလီၤ. ဖဲလီၤန့ၣ် ဖါနၢသံးဒီးဖါဘီၣ်န့ၣ် ဒီးဖါမဲာ်ကၢ်သၢဂၤန့ၣ် ကၠီဒီးနးဖးထီဂၤဘ့ၣ်ဂၤဘ့ၣ် ဖျိးလီၤသွါအံၤလီၤနၤလၢကျီလၢကျါန့ၣ် လဲၤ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 ဘျီန့ၣ်နီၤ ပှၢ် တဲဝဲဒၣ်နီၢ်ကွၢ်ဖးညါဒုး တဲဝဲဒၣ် လီၤကတၢ်သ့ၣ်တဖၣ်န့ၣ် နီၢ်ကွၢ်ညါအိၣ်ညါသူဖးန့ၣ် ကၠီၤဝၣ်ဃးသ့ၣ်တဖၣ်န့ၣ်နီၤ အီၣ်တူၢ်အီၣ်ကလီၤညီပှၤကျီၢ်ပှၤပနၢ်န့ၣ် ပှၤကျီၢ်ပှၤပနၢ်သ့ၣ်တဖၣ်န့ၣ် သံညါတဒုတဒုနၢအုၣ်နၢဖုးညါန့ၣ်, ဒီးပှၤကူပှၤကညီသ့ၣ်တဖၣ်န့ၣ်နီၤ အိၣ်တ့ၢ်န့ၣ်ထဲအဃံအကွဲနၤ ထိၣ်ရၢၢ်အီၣ်တၢ်ဒုးန့ၣ် ကၠါတကၠါန့ၣ်, ပှၤဃံပှၤကွဲန့ၣ် ပှၤသူၣ်ပှၤပှ့ၤပှၤပှ့ၤပှၤကဖုန့ၣ် ဖျိးလီၤလၢ်ကလၢ်န့ၣ်တဲဝဲ ဖဲမ့ၢ်ဒီးတၢ်ဖါနၢသံးဒုး ဝါတဲဝဲဒၣ်ဖါဘီၣ်, ဘီၣ်ဧၢကၠီၤတဲ, မၤမူနီၢ်မၤမူနီၢ်, ဟဲမ့ၢ်ဟဲလီၤဒုးပကျီတပျုၢ်ဒီးနးဖးထီအံၤလီၤ ပကျီလီၤနၤ, ဒီးကွၢ်တကၠိဖိန့ၣ်နီၤ တဲဝဲဒၣ်လီၤကတၢ်သ့ၣ်တဖၣ်န့ၣ် ဟဲယူၤဖှိၣ်ကိၣ်လိၣ်လီၤညီဝဲဒၣ်လၢ တဲဝဲဒၣ်ဖါနၢသံးဒီးဖါဘီၣ်ဒီးဖါမဲာ်ကၢ်သၢဂၤန့ၣ်အိၣ်န့ၣ်, ပှၤဖါနၢသံးဒုးယါန့ၣ်နၤ ဒီးဃဲဒီးနးဖးထီန့ၣ်ကျီလီၤနၤ, ဖါမဲာ်ကၢ်န့ၣ်ကျီလီၤ တဲဝဲဖါဘီၣ် ဒီးဖါဘီၣ်န့ၣ်က့ၤကျီလီၤနၤ ယါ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  တဲဝဲလီၤကတၢ်ထိၣ်ရၢၢ်န့ၣ် သံဂဲၤဆၢထၢၣ် သံဒီးဂဲၤဆၢထၢၣ် သံဒီးဂဲၤဆၢထၢၣ်လီၤနၤ. တဘျီန့ၣ် ဖါနၢသံးကွၢ်လီၤဖါဘီၣ်ဒီးဖါမဲာ်ကၢ်မဲာ်တဲဝဲဒၣ်, ပှၤဒ့ဖိသ့ၣ်ဧၢ, ဘီၣ် မၤတပ့ၢ်လၢၤဘၣ်တၢ်အံၤဒုး ကၠီၤဘၣ်ပှၤဂၤထံၣ်ဂၤထံၣ်ပူၤ မၤတပ့ၢ်လၢၤဘၣ် ပှၤက့ၤစံၣ်လီၤနၤ. ကၢထီၣ်ခံန့ၣ်လီၤ တၢလီၤတဲဝဲဒၣ် ဒီသကိးသၢဂၤန့ၣ်, ဖ နၢၣ်သ့းဒီးစံၣ်တပှၢ်တၢၢ်န့ၣ် က့ၤစံၣ်တုၤလၢသဝီဃၢၤလၢအဖုသဝီဃၢၤလီၤန့ၣ် အဖု အဝဲဖးနၢၣ်သ့းကိးလံနၤ, မၤစၢၤဖုဧၢ, မၤစၢၤ, တမၤစၢၤဘၣ်ဒီးတဘျီဒီးတညီလၢၤဘၣ်, မၤစၢၤ မၤစၢၤနၤ. ပှၢ်ဖးဘီၣ်န့ၣ် ကဒးဘီၣ်အုၣ်ဘီၣ်ဆံၣ်ဘျီဒီး ပှၢ်ဝဲကလုၢ်သီၣ်ဒိၣ်ထီၣ်က့ၤနၤ, မၤစၢၤ မၤစၢၤ, ပှၢ်မ့ၢ်ဖးမဲာ်ကၢ်ဒီးကလုၢ်သီၣ်ဆံၣ်ယဲနၤ မၤစၢၤ မၤစၢၤနၤ. ပှၢ်နကနၣ်ဖဲန့ၣ်ဒီး ဒီသကိးသၢန့ၣ် ဟဲက့ၤကိးပသူတပှၢ်တၢၢ်လီၤန့ၣ်, ဖုနၢ်ဘုဒီးကွၢ်စူၣ်န့ၣ် အ့ၣ် ထိၣ်ရၢၢ်ဒီးကၢ်န့ၣ်ဟီဧါ. ဖုနၢ်ဘုန့ၣ်ဘျီန့ၣ်နီၤ, ဆ့ၣ်နီၤလံ, တဲဝဲဒၣ်ဖုနၢ်ဘုနာ်က့ဒီးဆ့ၣ်နီၤဝီၤကံၣ်လီၤလံနၤ. ဖုနၢ်ဘုလၢဖုနၢ်ဘုဆ့ၣ်နီၤဝီၤကံၣ်လီၤဒၣ်ရဲၣ်န့ၣ်နီၤ တဲဝဲဒၣ်ဖဲဖုနၢ်ဘုသဝီပူၤန့ၣ်နီၤ, မ့ၢ်ပှၤထိၣ်ဧါ မ့ၢ်ပှၤဆီဧါ မ့ၢ်ပှၤကျီဧါ မ့ၢ်ပှၤမဲာ်တဲးလဲးဧါ ပှၤထိၣ်ဧါ ပှၤဆီဧါ ပှၤထွံၣ်ဧါ ပှၤထိၣ်လၢန့ၣ်နီၤနီၤ, ပှၢ်တဲဝဲဒၣ် လီၤကတၢ်မ့ၢ်ကၠီၤဝၣ်ဃးတကျါန့ၣ် အီၣ်ညါဖးညါန့ၣ် တဲဝဲဒၣ်ဟဲလီၤတထံၣ်ဃီန့ၣ် ပှၤထိၣ်ပှၤဆီပှၤကျီပှၤမနၢ်ဖဲသဝီကျါန့ၣ် လီၤမၢ်လၢာ် တကၠိၢ်ဖိလီၤနၤ. တဘျီညါန့ၣ်ဒုး တဲဝဲဒၣ်ဘၣ်ဃးလၢဖုနၢ်ဘုန့ၣ်နီၤ, ထုးထီၣ်ဝဲဒၣ်ဘၣ်ဃးလၢ အဝဲတၢ်ဂီၤဖိဒ်သိးလၢ လ့ၢ်ဖးဒိၣ်အဂီၤတခါနီၤ. တကၠိၢ်ဖိန့ၣ် ဖုနၢ်ဘုန့ၣ် အူထီၣ်တၢ်သ့တၢ်ဘၣ် တၢ်ပြိ အတၢ်ပြိတၢ်ကလံၤသ့ၣ်တဖၣ်န့ၣ် အူထီၣ်တၢ်အူတၢ်ပီသ့ၣ်တဖၣ်န့ၣ် အူလီၤတထံၣ်ဃီန့ၣ် တဲဝဲဒၣ် ဘၣ်ဃးလၢ တၢ်ဂီၤဖိလၢလ့ၢ်အဂီၤတခါန့ၣ်နီၤ. နကွၢ်ဖးညါန့ၣ် တကၠိၢ်ဖိန့ၣ် လ့ၢ်ဖးညါန့ၣ်န့ၣ် ပှၢ် လ့ၢ်မးလ့ၢ် လ့ၢ်မ့ၢ် လ့ၢ်မးလ့ၢ် လ့ၢ်ဖးဒိၣ်န့ၣ် လ့ၢ်လၢဟးအီၣ်ဆီ ဟးအီၣ်တၢ်အီၣ်တၢ်ရၢၢ် ဒ်သိးလ့ၢ်ရၢၢ်န့ၣ် ဟးအီၣ်ထိၣ် ဟးအီၣ်ဆီ ဟးအီၣ်ကျီၢ် ဟးအီၣ်ပနၢ်မးန့ၢ်လီၤ တဲဝဲ လ့ၢ်ရၢၢ်န့ၣ် တပြဲၢ်ဘၣ်နၤ. တဘ့ၣ်ဒိၣ် တဘ့ၣ်ဒိၣ်န့ၣ် တကၠိၢ်ဖိန့ၣ် နကွၢ်ဖးညါန့ၣ် လ့ၢ်သ့ၣ်တဖၣ်န့ၣ် လီၤတထံၣ်ဃီန့ၣ် တဲဝဲဒၣ် တကၠိၢ်ဖိန့ၣ်နီၤ လၢလ့ၢ်အစု အစုဒ့ အစုဒ့အလိၤန့ၣ် တဲဝဲဒၣ် ကၠီထီၣ်ညီကၠီဝၣ်ဃးတဘ့ၣ် လီၤကတၢ်တဘ့ၣ် ကၠီဝၣ်ဃးတဘ့ၣ် လီၤကတၢ်တဘ့ၣ်. နကွၢ်န့ၣ် တကၠိၢ်ဖိန့ၣ် လီၤကတၢ်ရၢၢ်န့ၣ် ကၠီဝၣ်ဃးလီၤကတၢ်ရၢၢ်န့ၣ် လီၤမၢ်လၢာ်. လ့ၢ်သ့ၣ်တဖၣ်န့ၣ် အီၣ်တထံၣ်ဃီန့ၣ် တဲဝဲဒၣ် ဘၣ်ဃးလၢလ့ၢ်ဧါ ဘၣ်ဃးလၢလ့ၢ်အီၣ်တပျၢ်တပျၢ်န့ၣ် တဲဝဲဒၣ် ဘၣ်ဃးလၢလီၤကတၢ် ကၠီဝၣ်ဃးလီၤမၢ်လၢာ်ကၠီ တဲဝဲဒၣ်. မ့မ့ၢ်ဖဲန့ၣ်ဘျီဒ်န့ၣ် တဲဝဲဒၣ် နကွၢ်လၢသဝီဝဲန့ၣ်နီၤ ပှၤထိၣ်ဧါ ပှၤဆီဧါ ပှၤကျီဧါ ပှၤမဲာ်တဲးလဲးဧါန့ၣ်နီၤ နတထံၣ်လၢၤနီ တဒုနထံၣ်လၢၤနီတမံၤလၢၤဘၣ်. ပှၢ်မ့ၢ်ဖဲန့ၣ်ဘျီဒ်နီၤ ဖးနၢၣ်သ့းတဘျီန့ၣ်ဒုးပျံၤထီၣ်တၢ်လံ. ပှၢ်ဖးဘီၣ်န့ၣ်ပျံၤထီၣ်လီၤ ဖးမဲာ်ကၢ်န့ၣ်ပျံၤထီၣ်တၢ်လီၤ. ဟဲက့ၤထီၣ်ဆူအဖုဘျီနီၤ. ဖဲန့ၣ်န့ၣ် တဲဝဲဒၣ်လ့ၢ်ဖးဒိၣ်တဘ့ၣ် ဟဲက့ၤယူၤညါလၢဒၢးပူၤန့ၣ် ဟဲက့ၤယူၤညါဆူတံၢ်တဲဝဲ ဟဲက့ၤနုာ်လီၤညီ ဝံၤယူၤဃီၤညါလၢ တဲဝဲဒၣ်ဖုနၢ်ဘုအစုလိၤန့ၣ် ဆူတထံၣ်ဃီန့ၣ် ဖုနၢ်ဘုန့ၣ် ရိးဝဲဒၣ်ပဲာ်တဲာ်ပဲာ်တဲာ်ပဲာ်တဲာ် ဖဲန့ၣ်တကၠိၢ်ဖိအူလီၤပှၢ်တထံၣ်ဃီန့ၣ် တဲဝဲဒၣ် လ့ၢ်ဖးဒိၣ်လၢဟဲက့ၤကၠီၣ်လီၤလၢဖုနၢ်ဘုအစုလိၤတဘ့ၣ်န့ၣ်နီၤ ကဲထီၣ်ဝဲဒၣ်လၢတၢ်ဂီၤဖိလၢလ့ၢ်အဂီၤတဘ့ၣ်န့ၣ်လီၤ တဲဝဲ. တၢ်ဂီၤဖိတခါန့ၣ်လီၤ. ဖုနၢ်ဘုန့ၣ် ဆွံနုာ်ကဒါလၢ တဲဝဲဒၣ်ထၢၣ်ဖိပူၤန့ၣ် ဃဲကနၤ ပှၢ်မ့ၢ်ဖဲန့ၣ်ဘျီန့ၣ် ဖးနၢၣ်သ့းန့ၣ် ထံၣ်ထီၣ်ဝဲဒၣ်လၢအဖုတၢ်သ့တၢ်ဘၣ်တခါန့ၣ်ဘျီန့ၣ်လီၤ. ပှၢ်ဖးနၢၣ်သ့းန့ၣ် အိၣ်တမုာ်လၢၤဘၣ်နၤ, အိၣ်တသ့အိၣ်တဘၣ်လၢၤဘၣ်နၤ, ဘၣ်ဃ့န့ၢ်ဖုတၢ်ကူၣ်ဘၣ်ကူၣ်သ့တစဲးယံၤဝဲသုနၤ. ပှၢ်မၤယါဘၣ်ဒုး ပမၤနၢၤဝဲလဲၣ်တၢ်တဒူၣ်, မၤယါဒုး တၢ်အီၣ်သံသိဝဲပမၤပ့ၢ်ဘၣ်နၤ. ပှၢ်ဖးနၢၣ်သ့းဒုး ကဃ့အဖုတၢ်န့ၣ်နီၤ ဃ့တဘူၣ်ယံၤဘၣ်နၤ. ဘၣ်ဆၣ်န့ၣ်ဒုး ပှၢ်ဆီၣ်ဘှါဖုကယီကယီ တဲဝဲဒၣ် ဘၣ်ဃးလၢဖးနၢၣ်သ့းန့ၣ်နီၤ ဆီၣ်ဘှါဖုနာ်က့အဖုဒုး တဟ့ၣ်အီၤတၢ်နီတမံၤဒံးဘၣ် ဖဲန့ၣ်ဆၢကတီၢ်န့ၣ် ဖးနၢၣ်သ့းညါန့ၣ် ညါကၢ်ဒံးနၤ, ကဘၣ် 16 နံၣ် 19 နံၣ်အရဲၣ်ညါန့ၣ်န့ၣ် ကဲဒ်သိးသးလ့လူအါဒံးမး အဃိန့ၣ် အဝဲန့ၣ် ပှၢ်အဖုန့ၣ် တဟ့ၣ်အီၤတၢ်ဒံးဘၣ်. ဒီးမ့ၢ်ဘၣ်တဲန့ၣ်န့ၣ် လၢဖုကးနၢ်လၢမုၢ်နုာ် ဖုဖးဒိၣ်လၢမုၢ်နုာ်လၢ ဖုအၢသီ ဖုအၢဖုသီ ဖုဝံဖုနါဖုလၢ အိၣ်ဒီးအယိာ်ဒီးပျဲၤအအၢဟးသီဖုကးနၢ်တၢ်န့ၣ်နီၤ တုၤမ့ၢ်လၢတဲဝဲဒၣ်လၢ အထိၣ်ဘၣ်ဃးလၢအထိၣ်သ့ၣ်တဖၣ်န့ၣ်နီၤ တက့ၤနီတဘ့ၣ်လၢၤဘၣ်ဘျီန့ၣ်နီၤ ပှၢ်ဖုကးနၢ်န့ၣ်ဒုး ပှၢ်လၢအကစၢ်သးပူၤန့ၣ်ဒုး တၢ်အၢတၢ်သီတၢ်သူၣ်တမုာ်သးတမုာ်ဘၣ်န့ၣ် ဟဲထီၣ်လၢအသးပူၤတဘျီဃီလီၤ တဲဝဲ. ဖုကးနၢ်န့ၣ် ကွၢ်လီၤဝဲဒၣ်လံၤခွါဖးလူၤမံၤန့ၣ် တဲဝဲဒၣ်, လံၤခွါဖးလူၤမံၤဧၢ, လၢမုၢ်ထီၣ်တကပၤနာ်က့န့ၣ် ပှၤအိၣ်တဂၤနၤ, ပှၤတဂၤအံၤဒုး ယဘၣ်ဃးလၢယပျဲလီၤယထိၣ်သ့ၣ်တဖၣ်န့ၣ်ဒုးန့ၣ် မၤသံဝဲလၢာ်လံနၤ. အိၣ်ဖးလူၤမံၤနာ်က့တဘျီန့ၣ်ဒုး ဖုးဘၣ်သးအံၤလီၤနၤ, ကွၢ်ထီၣ်ဖုမဲာ်န့ၣ် တဲဝဲဒၣ်န့ၣ်, ဒီးဖု, ဝ့ၢ်နတၢ်န့ၣ် မၤသံဝဲလၢာ်ယၤလဲၣ်. ဒီးပှၤတဂၤန့ၣ် မၤသံပသ့ၣ်လီၤကတၢ်တဒူၣ်ဒီး ကၠီၤဝၣ်ဃးတဒူၣ်ဒီဒူၣ်ဒီး မၤသံဝဲလၢာ်ယၤလဲၣ်နၤ. ဖုကးနၢ်ဒုးမဲာ်ဂီၤနါဂီၤထီၣ်လံနၤ တဘျီန့ၣ်ဒုး ကွၢ်လီၤဝဲဒၣ်လံၤခွါဖးလူၤမံၤမဲန့ၣ်, လံၤခွါတဘၣ်ကိၢ်တဂ့ၤ ခိးကွၢ်ဖုကပျဲလီၤဒံးအသီတဘျီန့ၣ် ခိးကွၢ်နၤ, ဖုကပျဲလီၤလၢအကၢ်ဆိလီၤ. ဖုမ့ၢ်ပျဲလီၤလၢအဆူၣ်ဒုန့ၣ် နကထံၣ်ဘၣ်ဝဲဒၣ်လၢမုၢ်ထီၣ်တကပၤန့ၣ်ဒုး တၢ်ကိၢ်တၢ်ဂီၤတၢ်ကီတၢ်ခဲဒုး ကထံၣ်ဘၣ်ဝဲဒၣ်နဖုလီၤနၤ. နဖုစိကမီၤဒုးဘၣ်ဃးလၢနဖုအံၤဒုး ကဘၣ်ပၢဝဲဒၣ်ကီၢ်ဒီတဘ့ၣ်လီၤ. မ့ၢ်စးထီၣ်ဖဲန့ၣ်ဝံၤဘျီန့ၣ်နီၤ, ပှၢ်ဖးလူၤမံၤန့ၣ် သံကွၢ်ဖုန့ၣ်, အါဖု မ့ၢ်ကၢ်န့ၣ်ဒုး ပကဘၣ်မၤဆူၣ်ထီၣ်ပတၢ်သ့တၢ်ဘၣ် ပတၢ်အၢတၢ်သီ ပတၢ်ပံတၢ်ကျၢၤ ပတၢ်အူတၢ်ဖီသ့ၣ်တဖၣ်အံၤလီၤနီၤ. ပှၢ်မ့ၢ်ဘၣ်တဲန့ၣ်ဒုး ဖုကးနၢ်န့ၣ်နီၤ, ပှၢ်ကွၢ်လီၤဝဲဒၣ်အခ့အပှၤသ့ၣ်တဖၣ်န့ၣ်ဒုး ကိးဖှိၣ်လီၤဝဲဒၣ်အခ့အပှၤဒီးလံနၤ. ဟဲက့ၤ ဖိလံၤသ့ၣ် ဟဲက့ၤ ဟဲက့ၤ ဟဲက့ၤ, ပှၢ်နကွၢ်ဖးယဲန့ၣ်နီၤ ပှၢ်ဖုကးနၢ်ပျဲၢ်အဘီၣ်သ့ၣ်တဖၣ်နာ်က့ဒီဒူၣ်လီၤတဲဝဲ. ဟဲက့ၤဖှိၣ်ဝဲဒၣ်လၢ တဲဝဲဒၣ်ဖုကးနၢ်ခီၣ်ထံးန့ၣ် နကွၢ်ဝဲတၢ်ပျီဖးလဲၢ်ပူၤန့ၣ် တဲဝဲဒၣ် ဖုကးနၢ်အခ့အပှၤပျဲၢ်အဘီၣ်သ့ၣ်တဖၣ်န့ၣ်ဒီဒူၣ်နီၤ. ပှၢ်မ့ၢ်တဲဖဲန့ၣ်ဒုန့ၣ် ဖုကးနၢ်န့ၣ် တဲဘၣ်အခ့အပှၤသ့ၣ်တဖၣ်န့ၣ်ဒ်အံၤတဲဝဲ, ဒ်လဲၣ်ဂ့ၤဒ်လဲၣ်ဂ့ၤ သုသ့ၣ်တဖၣ်န့ၣ် သုကဘၣ်လဲၤဃီၤဝဲဒၣ်ဆူမုၢ်ထီၣ်တကပၤန့ၣ်, သုကဘၣ်လဲၤဃီၤဆူမုၢ်ထီၣ်တကပၤန့ၣ်, အဃိန့ၣ် သုမ့ၢ်ထံၣ်ပှၤကူပှၤကညီ, သုမ့ၢ်ထံၣ်တၢ်တမံၤဂ့ၤတမံၤဂ့ၤ မ့ၢ်ဘၣ်ဃးလၢ အထီဒါဒီးပဝဲသ့ၣ်တဖၣ်န့ၣ်န့ၣ် မၤသံခဲလၢာ်, ပာ်မူနီတဂၤတဂ့ၤနၤ. ဖဲမ့ၢ်န့ၣ် ဖုကးနၢ်န့ၣ် ပျဲလီၤဝဲဒၣ်ပျဲၢ်အဘီၣ်သ့ၣ်တဖၣ်န့ၣ်တဝၢ်, ပာ်တ့ၢ်ဝဲဒၣ်လၢအခီၣ်ထံးတဝၢ်, ဒီးဖဲန့ၣ်ဆၢကတီၢ်န့ၣ်နီၤ ဖုကးနၢ်န့ၣ် တပျဲလီၤဝဲဒၣ်ဒီးအလံၤခွါဖးလူၤမံၤဒံးဘၣ်နၤ. ဘၣ်ဆၣ်တဲဝဲ, ဖုကးနၢ်န့ၣ် ပျဲလီၤစ့ၢ်ကီးဝဲဒၣ်ပျဲၢ်ဖိလၢအနာ်ဝဲဒိၣ်ကတၢၢ်တဂၤနၤ. ယုၢ်န့ၢ်ဝဲဒၣ်လၢအမံၤ ယုၢ်န့ၢ်ဝဲဒၣ်အမံၤလၢအၢတစဲး, တၢ်လၢအၢတစဲးတဂၤန့ၣ်နီၤ, အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ဖုကးနၢ်ဝဲလီၤဒုး အလံၤခွါဖးလူၤမံၤ, ဖးလူၤမံၤအခၣ်လၢ်လၢပှၤလၢအဖျဲးပှၤလၢအအိၣ်ဂ့ၤဖဲ ဖးလူၤမံၤအခၣ်လၢ်န့ၣ် မ့ၢ်ဝဲဒၣ်အၢတစဲးတဂၤန့ၣ်လီၤ. တၢ်လၢအၢတစဲးတဂၤန့ၣ်နီၤ ပှၤ အဝဲဒၣ်န့ၣ်ဒုး ဖျဲးယ့ၢ်လီၤ, တၢ်ကူၣ်ဘၣ်ကူၣ်သ့အိၣ်ဒီးယ့ၢ်လီၤ. ဒီးတၢ်လၢအၢတစဲးတဂၤန့ၣ် အဝဲန့ၣ် အမံၤလၢအၢတစဲးန့ၣ် ကလဲၣ်န့ၣ်နီၤ, လၢညါကၢန့ၣ် တၢ်လၢအၢတစဲးန့ၣ်နီၤ, အဝဲအဟံၣ်ဖိဃီဖိန့ၣ်နီၤ, အဝဲအဟံၣ်ဖိဃီဖိစးလၢအမိၢ်အပၢ်ဖံအဖုအိၣ်န့ၣ်နီၤ, ဘၣ်ဃးလၢအၢတစဲးန့ၣ် အဝဲန့ၣ် ဖိသၣ်ခွါဖိထီၣ်ကယီကယီဆၢကတီၢ်န့ၣ်နီၤ, ပှၤလၢမုၢ်ထီၣ်တကပၤန့ၣ် ဘၣ်ဃးလၢပှၤလၢမုၢ်ထီၣ်တကပၤန့ၣ်နီၤ, လဲၤဒွဲၣ်အူသံဒီဒၢးဝဲဒၣ်ဘၣ်ဃးလၢ အၢတစဲးအဟံၣ်ဖိဃီဖိန့ၣ်, အၢတစဲးန့ၣ်နီၤ အမိၢ်အပၢ်အဖံအဖုအဒ့မုၣ်အဒ့ခွါန့ၣ်နီၤ, သံဝဲဒၣ်လၢပှၤဒွဲၣ်အူသံလီၤ. ဘၣ်ဃးလၢပှၤဒွဲၣ်အူသံတၢ်တဂၤန့ၣ်နီၤ အိၣ်ဝဲဒၣ်လၢမုၢ်ထီၣ်တကပၤလၢဖုနးဘုအိၣ်တကပၤန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ်န့ၣ် အၢတစဲးန့ၣ်နီၤ, အဝဲန့ၣ်သ့ၣ်ညါဝဲဒၣ်ဘၣ်ဃးလၢပှၤဒွဲၣ်အူသံဝဲဒၣ်အမိၢ်အပၢ်ဒီး ပှၤဒွဲၣ်အူသံအဂၤကစၢ်နာ်က့ ပှၤဒွဲၣ်အူသံဃုအီၤလီၤ. ဘၣ်ဆၣ်န့ၣ်နီၤ အဝဲန့ၣ်အတသံဘၣ်. ဒီးတၢ်လၢအၢတစဲးန့ၣ် အဝဲတသံဘၣ်. ဘၣ်ဆၣ်နာ်က့အလိၤအလိၤအယီၢ်န့ၣ်နီၤ, ဒ်သိးလၢပှၤဘၣ်မ့ၣ်အူဖးဆါ ပှၤလီၢ်ပှၤကျဲန့ၣ်နီၤ, ဒ်သိးနဘၣ်ဒီးမ့ၣ်အူဖးဆါန့ၣ် နလီၢ်န့ၣ်နီၤ အိၣ်တ့ၢ်ဒ်သိး ဒီးနကွၢ်တဂ့ၤနီတစဲးလၢၤဘၣ်နီၤ, နမဲာ်သၣ်ချံအမဲာ်သၣ်သ့ၣ်နီၤ, အမဲာ်သၣ်သ့ၣ်န့ၣ် အခိၣ်သူသ့ၣ်န့ၣ်နီၤ တထီၣ်တန့ၢ်လၢၤဘၣ်. ဒီးမိၢ်ပှၢ်ဒီတဂၤန့ၣ် ဘၣ်ဒီးမ့ၣ်အူဖးဆါလီၢ်အိၣ်တ့ၢ်ခဲလၢာ်လီၤ. အဘၣ်ဒီးမ့ၣ်အူန့ၣ် ဒီးအၢတစဲးန့ၣ်နီၤ, အဝဲဒၣ်န့ၣ် သ့ၣ်ညါဝဲဒၣ်လၢပှၤမၤသံဝဲဒၣ် ပှၤဒွဲၣ်အူသံဝဲဒၣ်အဟံၣ်ဖိဃီဖိန့ၣ်နီၤ, အဝဲန့ၣ် တူၢ်ဝဲတမုာ်ဘၣ်နီၤ. အဝဲတူၢ်ဝဲတမုာ်ဘၣ်တကးဘၣ်န့ၣ်နီၤ အဲၣ်ဒိးဟဲမၤသံကၢ်ဝဲဒၣ်ဘၣ်ဃးလၢပှၤမုၢ်ထီၣ်တကပၤန့ၣ်လီၤ. ဒီးတၢ်လၢတဲဝဲပှၤလၢအလဲၤဒွဲၣ်အူသံဝဲဒၣ်အၢတစဲးအဟံၣ်ဖိဃီဖိဒီးအကစၢ်န့ၣ်နီၤ, ဘၣ်တၢ်ယုၢ်ဒၣ်လၢ ပှၤလဲၤဒွဲၣ်အူတၢ်တဂၤန့ၣ် အမံၤဝဲဒၣ်လၢတံသူၣ်မဲာ်နီၤ. တၢ်လၢတံသူၣ်မဲာ်တဂၤန့ၣ် အဝဲန့ၣ် မၢအံၤလီၤ. အဝဲအိၣ်လၢမုၢ်ထီၣ်တကပၤအံၤလီၤ. အိၣ်ဝဲဒၣ်လၢဖုနးဘုအိၣ်တကပၤလီၤ. ဘၣ်ဆၣ်နာ်က့အဒူအသဝီန့ၣ် ဖးယံာ်ညါမး, ကၠီၤစုဒီးအဝဲဖုနးဘုန့ၣ် ဖးယံာ်ညါ. အဃိန့ၣ်ဒီးတဲဝဲဒၣ်အၢတစဲးနီၤ ဖဲန့ၣ်ဘျီန့ၣ် အဝဲန့ၣ် တုၤမ့ၢ်လၢအဝဲန့ၣ် သ့ၣ်ညါဝဲဒၣ်လၢ တံမဲာ်သူန့ၣ်နီၤ, လဲၤဒွဲၣ်အူသံအဟံၣ်ဖိဃီဖိဒီဒၢး မၤသံအပုၢ်အဝဲၢ် အဝဲပူၤဖျဲးဘၣ်ဆၣ်နီၤ, အလီၢ်န့ၣ် ကဲ အလီၢ်န့ၣ်ဒီတဂၤန့ၣ် ကဲဝဲဒၣ်လၢမ့ၣ်အူအလီၢ်လီၤနီၤ. အမဲာ်သၣ်ချံအခိၣ်သၣ်ဃံန့ၣ်နီၤ အဆူၣ်တဘိမးအိၣ်တန့ၢ်လၢၤဘၣ်နီၤ. အဃိန့ၣ်န့ၣ် လၢလီၢ်ခံန့ၣ်နီၤ အဝဲန့ၣ်ယုၢ်ကဒါမံၤလၢအၢတစဲးနီၤ. တၢ်လၢအၢတစဲးန့ၣ် ယုၢ်လီၤက့ၤမံၤယါန့ၣ်ဘျီန့ၣ် တဘျီန့ၣ်နီၤ အဝဲဖုကးနၢ်ဖးလူၤမံၤအပျဲလီၤဘျီန့ၣ် ဖုဘၣ်ဃးလၢအၢတစဲးန့ၣ်နီၤ, ဒီးအခံအပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ဒိးထီၣ်ကသ့ၣ်ဧါ ဒိးထီၣ်ကဆီန့ၣ် ဖုဃီၤဒီးလၢမုၢ်ထီၣ်တကပၤန့ၣ်လီၤနီၤ. ဟဲဃီၤဝဲဒၣ်ဆူမုၢ်ထီၣ်တကပၤန့ၣ် တဲဝဲဒၣ်တုၤမ့ၢ်လၢအၢတစဲးန့ၣ်နီၤ အဝဲန့ၣ်လၢအတၢ်သူၣ်ဆါတၢ်သးဆါဖီခိၣ်န့ၣ်နီၤ ဒီးအခံအပှၤသ့ၣ်တဖၣ်န့ၣ် ဟဲဃီၤတုၤလၢမုၢ်ထီၣ်တကပၤဘျီန့ၣ်နီၤ ထံၣ်ပှၤကူဧါ ထံၣ်ပှၤကညီဧါ ထံၣ်ပှၤသူၣ်က့ဧါ ထံၣ်ပှၤသးပှၢ်တကးလၢၤဘၣ်. မၤသံခဲလၢာ် ဘၣ်ဆၣ်နီၤ အၢတစဲးန့ၣ် လဲၤဖီၣ်ချုးဝဲဒၣ် ပှၤသဝီဖိတဂၤန့ၣ် တုၤမ့ၢ်လၢဖီၣ်ချုးန့ၢ်ဝဲဒၣ်ပှၤသဝီဖိတဂၤန့ၣ်ဘျီန့ၣ်နီၤ သံကွၢ်ဝဲဒၣ်ဘၣ်ဃးလၢတံၤမဲာ်သူအဂ့ၢ်န့ၣ်လီၤနီၤ. စးထီၣ်မ့ၢ်လီၤအၢတစဲးန့ၣ် ဆိကမိၣ်ကဒါန့ၣ် ဟဲဃီၤလၢမုၢ်ထီၣ်တကပၤအံၤဒီး ဟဲမၤသံမၤဝီပသ့ပှၤကူဒူဖိသဝီဖိသ့ၣ်တဖၣ်ဒီး အဝဲပိၢ်တလၢတစဲးနၤ အဲၣ်ဒိးမၤသံန့ၣ် အဲၣ်ဒိးမၤသံဒၣ်ဝဲလၢတံၤမဲာ်သူဒီးဟံၣ်ဖိဃီဖိဒီးပုၢ်ဝဲၢ်သ့ၣ်တဖၣ်န့ၣ်လီၤ. စးထီၣ်ဖဲန့ၣ်မးနီၤ တၢ်လၢအၢတစဲးန့ၣ် ဖီၣ်ချုးဝဲဒၣ်ပှၤသဝီဖိချုးတဂၤဘျီန့ၣ် သံကွၢ်ဝဲဒၣ်ဘၣ်ဃးလၢတဲဝဲတံၤမဲာ်သူအဂ့ၢ်လီၤနၤ. ဖျီန့ၣ်ပှၤသဝီဖိန့ၣ် တဲအီၤ သးသ့ၣ်ညါသးနၢ်ဟူဘၣ်မံၤလီၤ. သးကလဲၤပျးနၤဒ်တဘၣ်နီတမံၤဘၣ်. ဘၣ်ဃးလၢတံၤမဲာ်သူန့ၣ် အိၣ်သဝီဖဲန့ၣ်ဖဲန့ၣ် တၢ်လီၢ်ဖဲန့ၣ်လီၤ. ယကလဲၤပျးနၤတဘၣ်နီတမံၤဘၣ်. ဖဲန့ၣ်အၢတစဲးန့ၣ်နီၤ တဘျီန့ၣ်ဒီး မၢဝဲဒၣ်ပှၤသဝီဖိတဂၤန့ၣ်လဲၤပျးအီၤန့ၣ် ဒီးပှၤသဝီဖိန့ၣ်လဲၤပျးဝဲဒၣ်န့ၣ် လဲၤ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 တုၤဝဲဒၣ်လၢတံၤမဲာ်သူအသဝီနၤ. လဲၤတုၤလၢတံၤမဲာ်သူအသဝီလီၤန့ၣ်နီၤ တၢ်လၢတံၤမဲာ်သူနာ်က့န့ၣ် ပှၤအဝဲန့ၣ်အခ့အပှၤအိၣ်ယိာ်လီၤတဲဝဲ. အခ့အပှၤဒ်သိး တၢ်လၢတံၤမဲာ်သူန့ၣ် ကဲဝဲဒၣ်ဒ်သိးလၢပှၤအိၣ်ဒီးကျိၣ်အိၣ်ဒီးစ့တစဲးတမှဲအံၤလီၤ. အိၣ်စ့ၢ်ကီးဒီးအခ့အပှၤသ့ၣ်တဖၣ်န့ၣ်လီၤနီၤ. အခ့အပှၤသ့ၣ်တဖၣ်န့ၣ် ဘၣ်ဃးလၢကၠီဒီးချံၣ်ကၠီဒီးဘီကၠီဒီးနးသ့ၣ်အိၣ်အံၤလီၤနၤ. အဃိန့ၣ်ဒီးတဲဝဲဒၣ်အၢတစဲးန့ၣ်နီၤ လဲၤတုၤညီဝဲဒၣ်လၢတဲဝဲတံၤမဲာ်သူအသဝီဖဲန့ၣ်န့ၣ် တုၤမ့ၢ်လၢအၢတစဲးလဲၤတုၤဝဲဒၣ်လၢတံၤမဲာ်သူအသဝီဖဲန့ၣ်ဘျီန့ၣ်နီၤ ပှၤတံၤမဲာ်သူအခ့အပှၤသ့ၣ်တဖၣ်န့ၣ် ထုးထီၣ်ချံၣ်ထုးထီၣ်ဘီထုးထီၣ်နးဖးထီန့ၣ် ဖုလီၤအံၤလီၤနၤ. ဖဲန့ၣ်န့ၣ်နီၤ တံၤမဲာ်သူန့ၣ်လဲၤလီၤလံနၤ. လဲၤလီၤလံ တဲဝဲလဲၤလီၤလီၤန့ၣ်ကွၢ်နၤ ထံၣ်ဝဲဒၣ်လၢအၢတစဲးနီၤ ထံၣ်ဝဲဒၣ်အၢတစဲးန့ၣ် တၢ်လၢအၢတစဲးန့ၣ်နီၤ အဝဲဒၣ်န့ၣ်န့ၣ် အလိၤအယီၢ်န့ၣ် တလီၤဂာ်ပှၤကူပှၤကညီလၢၤဘၣ်. ဖျါဒ်သိးလၢ ဒ်သိးဖျါတဂ့ၤတဝါလၢၤဘၣ်မး. ဖဲန့ၣ်အၢတစဲးန့ၣ်နီၤ ဟဲဝဲဒၣ်ဆူတံၤမဲာ်သူအိၣ်န့ၣ် ဟဲဃီၤညါလိၤလိၤန့ၣ်နီၤ. ဟဲဃီၤညါလိၤလိၤဆူတံၤမဲာ်သူအိၣ်န့ၣ် ဘၣ်ဃးလၢတၢ်စံးတၢ်ကတိၤဒီးတတဲနီတထံၣ်ဘၣ်နၤ. ဟဲဃီၤညါလိၤလိၤဘျီန့ၣ်ဒီး တဲဝဲဒၣ် အၢတစဲးအခ့အပှၤသ့ၣ်တဖၣ်နးနးက့ၤဒီးအါနၤ. ဟဲဘျီန့ၣ်နီၤ ဒီးတံၤမဲာ်သူအခ့အပှၤသ့ၣ်တဖၣ်န့ၣ် တဲဝဲအ့ၣ်လိာ်သးခးလိာ်သးလီၤတဘျီန့ၣ် ခးဒီးချံၣ်အကျီဒီးဒီန့ၣ် ယါလိာ်သးလီၤ. မ့မ့ၢ်လၢအၢတစဲးဒီး ဟဲဃီၤဝဲဒၣ်ဆူတံၤမဲာ်သူန့ၣ် ဟဲဃီၤဘျီန့ၣ်နီၤ ဟဲဃီၤရူၤရူၤထုးဒီးနးဖးထီလီၤ အၢတစဲးန့ၣ်. ဒီးတံၤမဲာ်သူန့ၣ် ထုးဒီးအနးဖးထီလီၤ ကျီလီၤခံဂၤန့ၣ် ကျီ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 တဲဝဲအၢတစဲးနီၤ ကျီဝဲဒၣ်တံၤမဲာ်သူန့ၣ် စုဒ့န့ၣ် ထီၣ်တိၢ်ဖြး. တုၤမ့ၢ်လၢတံၤမဲာ်သူစုဒ့ထီၣ်တိၢ်ဘျီန့ၣ်နီၤ ပှၤတံၤမဲာ်သူဒီး ကိးပသူနၤ လၢကိးပသူန့ၣ်နီၤ အၢတစဲးကျီဒီးဝဲဒၣ်စုဒ့လၢအသီတခီန့ၣ် ထီၣ်တဲာ်ဖြး. ဖဲန့ၣ်ဝံၤန့ၣ်နီၤ အၢတစဲးန့ၣ် ကျီထီၣ်တဲာ်ဝဲဒၣ်တံၤမဲာ်သူအခီၣ်ဒ့ခံခီန့ၣ်ဝံၤဘျီန့ၣ် ကယဲၢ်မ့ၢ်တဲဝဲတံၤမဲာ်သူအဟံၣ်ဖိဃီဖိလၢဟံၣ်ပူၤကျါန့ၣ်နီၤ အၢတစဲးမၤသံပြးတဲဝဲ. အၢတစဲးမၤသံခဲလၢာ်ဘျီန့ၣ် အၢတစဲးန့ၣ်နီၤ မၤဒွဲၣ်ထီၣ်ဝဲဒၣ်ဘၣ်ဃးလၢတံၤမဲာ်သူအဟံၣ်လီၤနၤ. ဒွဲၣ်ထီၣ်ဘျီန့ၣ်နီၤ အၢတစဲးန့ၣ် ကွၢ်လီၤဝဲဒၣ်တံၤမဲာ်သူမဲာ်တဲဝဲဒၣ် နနီၣ်ဘၣ်ဒံးဧါ. နလဲၤဒွဲၣ်အူယဟံၣ်ဖိဃီဖိ နဒွဲၣ်အူယမိၢ်ယပၢ်ယပုၢ်ယဝဲၢ် နဒွဲၣ်အူဃုာ်ဒီးယၤန့ၣ် နီၣ်ဘၣ်ဒံးဧါ. ယတသံတဘၣ်န့ၣ် နတိၢ်ကီၢ်ဒီးယၤလၢတနံၤညါလံ. နသ့ၣ်ညါလီၤမ့ၢ်ယၤ, ယၤအံၤန့ၣ် ယပၢ်ယမိၢ်ဝဲန့ၣ် ပှၤဝဲန့ၣ် ပှၤဝဲန့ၣ် နတိၢ်နီၣ်ဘၣ်လံဧါ. မ့ၢ်တဘျီညါဒီး ယကဒွဲၣ်အူကၢ်မူသံသိနၤယလီၤနၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢအၢတစဲးနီၤ မၤကဲၤထီၣ်ဝဲဒၣ် ဒွဲၣ်အူထီၣ်ဝဲဒၣ်တံၤမဲာ်သူ အဟံၣ်ဖိဃီဖိဒူၣ်န့ၣ်ဘျီန့ၣ် အၢတစဲးန့ၣ် မၢဝဲဒၣ်ခ့အပှၤသ့ၣ်တဖၣ်န့ၣ် စၢလီၤဝဲဒၣ်တံၤမဲာ်သူမူဒံးလၢ အဝဲ မ့ၣ်အူကျါဘျီဒီး တံၤမဲာ်သူန့ၣ် ကိးပသူညါန့ၣ်နီၤ မၤကီၢ်ယၤဒံးတဂ့ၤ, မၤကီၢ်ယၤဒံးတဂ့ၤ နာ်က့တၢ်သးကညီၤတအိၣ်လၢၤဘၣ်. အၢတစဲးန့ၣ် ဒွဲၣ်အူမူဒံးဝဲဒၣ်တံၤမဲာ်သူဟံၣ်လီၤတဘျီန့ၣ် ဖဲစးထီၣ်ဖဲန့ၣ်ဝံၤဘျီန့ၣ်နီၤ ပှၤအၢတစဲးန့ၣ် ဒုးဒီးအခ့အပှၤသ့ၣ်တဖၣ်န့ၣ် ဝၢ်လီၤရီလီၤတဲဝဲ တဘျီန့ၣ်နီၤ ဝၢ်လီၤတဲဝဲဒၣ်လၢမုၢ်ထီၣ်တကပၤန့ၣ် အၢတစဲးမ့ၢ်ဝၢ်လီၤဖဲသဝီတဖျၢၣ်န့ၣ် ပှၤမ့ၢ်တသံဘၣ်န့ၣ် ပှၤအိၣ်တသ့ဘၣ်န့ၣ် ပှၤပျံၤတၢ်ဖုးတၢ်လီၤ တဘျီန့ၣ် ဘၣ်စးထီၣ်ဖဲနၢ်ဖုနၢ်ဘုနာ်က့န့ၣ် နၢ်ဟူဝဲဒၣ်လၢတဲဝဲ ပှၤမုၢ်နုာ်ဖိ ဘၣ်ဃးလၢဖုကးနၢ်ပျဲၢ်ဖိဟဲဘျီန့ၣ်နီၤ တဲဝဲဒၣ်ဖုနၢ်ဘုန့ၣ်နီၤ အမၢလီၤဝဲဒၣ်ဒ်သိးအလံၤခွါဖးနၢသံးဒီး ဖးဘီၣ်ဖးမဲာ်ကၢ်ကျါနာ်က့ ကလဲၤလူၤကွၢ်စူၣ်တၢ်အိၣ်သးလီၤနၤ. ဖဲမ့ၢ်န့ၣ်နီၤ ဖုနၢ်ဘုန့ၣ် တဲဝဲဒၣ်လံၤခွါဖါနၢသံးန့ၣ် တမံၤတမံၤန့ၣ်နီၤ လဲၤကွၢ်စူၣ်ဝဲဒံး ပှၤလၢဟဲလီၤ ပှၤလၢအမံၤဒိၣ်ဒံးတဂၤနၤ ဖဲန့ၣ် အၢတစဲး အၢတစဲး အၢတစဲးန့ၣ်ဒုး ကဘၣ်တိၢ်ကီၢ်ဒီးယလံၤခွါဖါနၢသံးနၤ. အဃိန့ၣ်ဒုး လဲၤဝဲလံၤခွါ လဲၤကွၢ်စူၣ်ဝဲ ပှၤတဒူၣ်န့ၣ် ကအါဆံးအါဆံးဂီၢ်လဲၣ် လဲၤကွၢ်စူၣ်ဝဲတဘျီနၤ. ဖဲန့ၣ်ဝံၤဘျီန့ၣ်နီၤ တၢ်တဲဝဲဒၣ်လၢ ဖါနၢသံးန့ၣ်ဒီး အဝဲအသကိးဖးဘီၣ်ဒီး အဝဲဖးမဲာ်ကၢ်န့ၣ် ပီၣ်လိာ်သးခံသၢန့ၣ် လွဲလီၤတဝဲ လဲၤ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 ဝဲဒၣ်လၢဘၣ်ဃးလၢ တၢ်သီၣ်ဝဲဒၣ်လၢဘၣ်ဃးလၢအၢတစဲးအဖှဲးသ့ၣ်တဖၣ် ပှၤမုၢ်နုာ်ဖိ ပှၤမုၢ်နုာ်ဖိဟဲနုာ်ဝဲဒၣ်လၢမုၢ်ထီၣ်တကပၤတဖှဲးန့ၣ်န့ၣ် ဖါနၢသံးတမ့ၢ်လၢလဲၤကွၢ်စူၣ်ထံဂီၢ် အ့ ဖါနၢသံး တဝဲမၤဘူၣ်ဘၣ်တၢ်တဖှဲးဒုး ဒီဒူၣ်ဒီထၢ ဒီးကသံၣ်ဒီးကဆီ ဒီဒူၣ်ဒီထၢမၤတပ့ၢ်ဘၣ် မၤတနၢၤဘၣ်မ့ၢ်တၢ်တဖှဲးဒုး စးထီၣ်ဖဲန့ၣ်ဘျီန့ၣ် ဖါနၢသံးန့ၣ် ဟဲက့ၤဒၣ်ဆူအဖု ဖုနၢ်ဘုန့ၣ် တဲဝဲဖု မ့ၢ်တၢ်တဖှဲးဒုးနလိၣ်မၤဝဲသ့ဧါ ဒီဒူၣ်ဒီထၢနမၤကနၢၤဝဲလဲၣ် နကျီကနၢၤဧါတၢ်တဒူၣ်. ဒီးဖဲန့ၣ်ဘျီန့ၣ်နီၤ ပှၤဖုနၢ်ဘုန့ၣ် တဲကွၢ်လီၤဝဲဒၣ်လံၤခွါဖါနၢသံးန့ၣ် နဖးလီၤမိၢ်ယၤမးတၢ်အံၤဒုး တသုကျါအံၤဒီး က့မ့ၢ်ဒီး နအိၣ်ဒီးဖုဒီး ဖုတပျးနၤလၢ ဖုတတဲနၤလၢ ဖုပျံၤတၢ်နီတဘျီဒီး ဒီးသုပျံၤတၢ်ယၤကတဘၢဘၢယၤလဲၣ်နၤ. ပှၤဖါနၢသံးပှံၤထီၣ်ဖုအံၤလီၤနၤ ပျံၤတၢ်ဝဲလဲၣ် နတၢ်သ့တၢ်ဘၣ် နတၢ်ကူၣ်ဘၣ်ကူၣ်သ့ နတဟ့ၣ်ပှၤမူနီၢ်နီၢ်ခါ ပှၤကမၤယါလဲၣ်ဖု နဘၣ်ဟ့ၣ်ပှၤတၢ်ကူၣ်ဘၣ်ကူၣ်သ့ နကဘၣ်ဟ့ၣ်ပှၤနတၢ်သ့တၢ်ဘၣ်ယဲၢ်သု နတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်ဒီထၢဒီး နမ့ၢ်သးပှၢ်နမ့ၢ်သံခဲခဲအံၤ နလံၤဖိကန့ၢ်ဘၣ်အံၤ နလံၤခွါဖါနၢသံးကန့ၢ်ဘၣ်မံၤမံၤဧါ ဟ့ၣ်နလံၤခွါယဲၢ်သု. စးထီၣ်ဝဲလီၤန့ၣ် ဖုနၢ်ဘုန့ၣ်နီၤ တဲဝဲလံၤခွါဧၢ အိၣ်ခိးဒံးဖုတဲ အိၣ်ခိးဒံး မၤယီၤယီၤဖုတဲ ဘၣ်ကိၢ်တဂ့ၤ ဘၣ်ကိၢ်တဂ့ၤ ဖုကဟ့ၣ်ဒၣ်ဝဲနၤလီၤ. ဘၣ်ဃးလၢဖုတၢ်ကူၣ်ဘၣ်ကူၣ်သ့ရၢန့ၣ် ဖုကဟ့ၣ်ဒၣ်ဝဲနၤ. ဒီးဖဲန့ၣ်ဘျီန့ၣ်နီၤ ပှၤဖါနၢသံးဒုးမၤတဘၣ်လၢၤဘၣ်နၤ. ဒီးဖဲန့ၣ်ဘျီန့ၣ် ဖါနၢသံးန့ၣ် ကွၢ်ထီၣ်ဝဲဒၣ်ဖုနၢ်ဘုမဲာ်တဲဝဲဖုဒီး နမၤလၢန့ၣ်တဖှဲး ပှၤဟဲဒီဒူၣ်ဒီထၢ ပှၤဟဲအီၣ်တူၢ်အီၣ်ကလီၤဝဲ ပှၤလၢမုၢ်ထီၣ်တကပၤ အကျီၢ်အပနၢ်ထီအဆီအလီၤတိၢ်လီၤပလ့ၤလၢာ်လံ ပှၤကူပှၤကညီနာ်က့န့ၣ် သံဒီဒူၣ်ဒီထၢလံ နကမၤက့ၤကၢ်လီၤအံၤ. ဖဲန့ၣ်ဘျီန့ၣ်နီၤ ဖုနၢ်ဘုန့ၣ် ကွဲထီၣ်လီၤဝဲဒၣ်အသးဒီး အလံၤခွါဖါနၢသံးဧါ ဖးဘီၣ်ဧါ ဖးမဲာ်ကၢ်နီၤ ကွဲထီၣ်လိာ်သးပြးဘျီန့ၣ် လဲၤဝဲဒၣ်ဆူ တဲဝဲဒၣ် လၢအၢတစဲးတဖှဲးန့ၣ်အအိၣ်န့ၣ် တၢ်လၢအၢတစဲးနာ်က့ အဝဲဒၣ်န့ၣ် ဖျဲးလီၤပှၤတဂၤန့ၣ် တမ့ၢ်ပှၤယိယိဖိယံၢ်ဘၣ်. ဘၣ်ဃးလၢကျီဒီတကပၤန့ၣ်ဒုး နကျီကလံၤကလံၤ နကျီပရီၣ်တနၢၤယံၢ်ဘၣ်မး ကူၣ်ဘၣ်ကူၣ်သ့မူနီၢ်လီၤ ဘၣ်ဃးလၢအၢတစဲးန့ၣ် တကးဒံးဘၣ်န့ၣ် အၢတစဲးန့ၣ် န့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့လၢဖုကးနၢ်ယံၢ်လီၤနီၤ. ဒီးတဲဝဲဒၣ်ဖဲန့ၣ်ဘျီန့ၣ်နီၤ ဖါနၢသံးဧါ ဖုနၢ်ဘုဧါဒီး ဖးဘီၣ်ဒီးဖးမဲာ်ကၢ်န့ၣ် ပိာ်ထီၣ်လိာ်သးခံဒီး ဖုလံၤသၢဂၤလွံၢ်ဂၤန့ၣ် လဲၤသွါန့ၣ် လဲၤမးလဲၤထီၣ်ကစၢၢ် လီၤကလိၣ်လီၤပီၢ်လီၤတၢ်လူၢ်ပီၢ်လီၤတၢ်တြီၤ လဲၤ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 ဘျီန့ၣ်နီၤ လဲၤထံၣ်ဝဲဒၣ်လၢ တဲဝဲဒၣ်အၢတစဲးဒီးအခ့အပှၤသ့ၣ်တဖၣ်န့ၣ်လီၤနီၤ. ဒီးတုၤမ့ၢ်လၢဖုနၢ်ဘုဒီးအဖိအလံၤသ့ၣ်တဖၣ်လဲၤတုၤဒၣ်လၢ လဲၤကွၢ်စူၣ်ဝဲဒၣ်လၢအၢတစဲးဒီးအခ့အပှၤသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢဖဲန့ၣ်ဘျီန့ၣ်နီၤ ဖုနၢ်ဘုန့ၣ်နီၤ ပှၤကွၢ်လီၤလံၤခွါဖါနၢသံးမဲာ်တဲဝဲလံၤခွါ နကမၤယဲလီၤအံၤ နတဲဘၣ်မၤယဲနၤတကွဲးအသးနီၤ. ဖဲန့ၣ်ဖုနၢ်ဘုန့ၣ်နီၤ ပှၤတဲဝဲဒၣ်ဘၢထီၣ်ထၢၣ်ပူၤန့ၣ် ဘၢထီၣ်ဝဲဒၣ်လၢ တဲဝဲဒၣ် ဂုၢ်သီတဲဝဲဒၣ် ဂုၢ်လၢအအၢအသီလၢဂုၢ်အၢဂုၢ်သီန့ၣ်နီၤ အဂီၤတခါနၤ ထုးထီၣ်ဝဲဒၣ်တၢ်ဂီၤဖိတခါန့ၣ်နီၤ. ဖဲန့ၣ်န့ၣ် တဲဝဲဒၣ်ဖုနၢ်ဘုန့ၣ် ရိးလီၤတၢ်အူတၢ်ပီန့ၣ် ပြိလီၤထံထံဂူၤဖှါ ပြိလီၤတၢ်အူတၢ်ပီဖဲန့ၣ်န့ၣ်နီၤ. ဖဲန့ၣ်န့ၣ် တဲဝဲဒၣ်ဖုနၢ်ဘုန့ၣ် အူလီၤတၢ်တထံၣ်ဃီန့ၣ် တဲဝဲဒၣ်တကၠိဖိန့ၣ် တဲဝဲဒၣ် ဂုၢ်ဘၣ်ဃးလၢတၢ်ဂီၤတဘိန့ၣ်နီၤ. ဘၣ်ဃးလၢတၢ်ဂီၤဖိတခါန့ၣ်နီၤ နကွၢ်ဖးညါတကၠိဖိန့ၣ် ဘျိလီၤထံၣ်ဃီန့ၣ် ဂုၢ်အၢလဲၤလဲၤဧါ ဂုၢ်တရၢၢ်န့ၣ်ဒုးတၢ်ဖျးဘၣ်နၤထံၣ်နကိးမိၢ်နကိးပၢ်တချုးတဲဝဲ နသံဒၣ်ရဲၣ်လဲၣ်. ဒီးဖဲန့ၣ်ဘျီန့ၣ် ဂုၢ်သ့ၣ်တဖၣ်န့ၣ် လီၤညါန့ၣ် တဲဝဲဒၣ် လီၤညါန့ၣ် ဒီဒူၣ်နကွၢ်ဂုၢ်မးညါန့ၣ် ဂုၢ်မးဂုၢ် ဂုၢ်အၢဂုၢ်သီလဲၤလဲၤ ဘျိလီၤဒၣ်ရဲၣ်လၢအၢတစဲးဒီးအခ့အပှၤသ့ၣ်တဖၣ်ကျါဘျီန့ၣ် ပှၢ်မ့ၢ်အၢတစဲးဒီး ထံၣ်ဒီးလၢဂုၢ်တဒူၣ် ရၤဘီရၤမုၢ်အိၣ်ညါသူကးတ့ၢ်ဖးဘျီန့ၣ်နီၤ ဂုၢ်သ့ၣ်တဖၣ်နီၤ ပှၢ် အိၣ်ဒီးအကွ့မျိုးမျိုးနၤ ဂုၢ်သ့ၣ်တဖၣ်နီၤ အ့ၣ်ဘၣ်နၤထံၣ်ဃီန့ၣ် နမူန့ၢ်နီၤနီတဘိဘၣ်တဲဝဲ ဂုၢ်ရၢၢ်န့ၣ် စူၣ်အၢဒိၣ်မး. ဖဲန့ၣ်အၢတစဲးကွၢ်လီၤထံၣ်ဃီန့ၣ် ပှၢ်ဂုၢ်ရၢၢ်ဒုးဘၣ်တၢၢ်လီၤနၤ အၢတစဲးနၤ ကျီနၤ ကျီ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  ဂုၢ်ရၢၢ်န့ၣ် ကျီဝဲတနၢၤလၢၤဘၣ်. တၢ်ခံးအပှၤသ့ၣ်တဖၣ်န့ၣ်ဒုး ဂုၢ်အ့ၣ်သံဒီဒူၣ်နၤ, ဒီးတနီၤန့ၣ်ဒုး ပှၤစံၣ်ပီဝဲဒၣ်အၢတစဲးခံန့ၣ် အၢတစဲးန့ၣ်နီၤ, ဒိးထီၣ်ကသ့ၣ်လီၤန့ၣ် က့ၤစံၣ်လီၤနၤ. ဒီးခံးအပှၤလၢပှၤလၢအဒိးကသ့ၣ်တရၢၢ်န့ၣ်ဒုး က့ၤစံၣ်ပူၤဖျဲးလၢာ်လီၤနီၤ. မ့ၢ်ဘၣ်တဲလၢအၢတစဲးန့ၣ် က့ၤစံၣ်ဝဲဒၣ်ပူၤလီၤ. မ့မ့ၢ်လၢအဂုၤအဂၤတရၢၢ်န့ၣ်ဒုး တဲဝဲဒၣ်သံတ့ၢ်ဝဲဒၣ်ဖဲသဝီပူၤဖဲန့ၣ်ဒီဒူၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ, အၢတစဲးန့ၣ်နီၤ, က့ၤဝဲဒၣ်ဆူ တဲဝဲဒၣ်လၢမုၢ်နုာ်တကပၤန့ၣ်လီၤနီၤ. က့ၤကဒါလၢမုၢ်နုာ်တကပၤလီၤန့ၣ် က့ၤတုၤလၢအသရၣ်အိၣ်ဘျီန့ၣ်နီၤ. က့ၤတုၤလၢအသရၣ်ဖုကးနၢ်အိၣ်လီၤန့ၣ်နီၤ. ပှၤတဲယဝဲဒၣ်ဘၣ်ဃးလၢဖုကးနၢ်လီၤတဘျီန့ၣ် တဲဝဲဒၣ်ပှၤ ပလဲၤတၢ်န့ၣ်ဒုး ပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပလဲၤမၤ ယလဲၤမၤသံဘၣ်ဒီး ပှၤညီဒုးဒီဒူၣ်ဘၣ်ဆၣ် ပှၤနၤ ဂုၢ်အိၣ်တသဝီတဖျၢၣ်ဒီး ဂုၢ်တဖးညါဒုး ဂုၢ်အၢဂုၢ်သီလဲၣ်လဲၣ်နၤ မၤတနၢၤဘၣ် မၤတဘူၣ်ဘၣ် ပှၤမ့ၢ်ဂုၢ်တရၢၢ်ဒုး ဒီးယခ့ယပှၤန့ၣ်သံတ့ၢ်ဒီဒူၣ်လီၤ. ဝံသးစူၤလီၤ သရၣ်ဖးဒိၣ်ဧၢ ဒ်အံၤဒုး ဖုကးနၢ်ဧၢ ဝံသးစူၤလီၤ. အဃိန့ၣ်ဒုး ယမၤတနၢၤဘၣ် ယတဲနၤတီတီလီၤတၢ်တခါဒုး ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢ တဲဝဲဒၣ်ဖုနးဘုန့ၣ်နီၤ ကိးကဒါဒီးဂုၢ်လၢဂုၢ်အၢဂုၢ်သီတၢ်ဂီၤဖိတဘိန့ၣ် ဟဲက့ၤကဒါတုၤလၢ တဲဝဲဒၣ်ဖုနးဘုလီၤန့ၣ် ဟဲက့ၤဘျိညါတူရူးတူရူးတူရူးတုၤလၢဖုနးဘုလီၤန့ၣ် ဖုနးဘုဖီၣ်ထီၣ်က့ၤဃဲကနၤ ဖုနးဘုနီၤ က့ၤဆွံနုာ်ကဒါဝဲဒၣ် အူလီၤတၢ်အူတၢ်ပီတကၠိဖိဒီး တဲဝဲဂုၢ်သီ ဂုၢ်သီ ဂုၢ်အၢဂုၢ်သီတဘိန့ၣ်နီၤ ဘၣ်ဃးလၢကဲထီၣ်လၢတၢ်ဂီၤဖိလီၤဒီး ဆွံ ဖုနးဘုန့ၣ် ဆွံနုာ်ကဒါလၢအထၢၣ်ပူၤန့ၣ်လီၤနီၤ. အၢတစဲးန့ၣ်နီၤ တမ့ၢ်လၢအၢတစဲးန့ၣ် အဝဲဒၣ်န့ၣ် က့ၤကဒါဆူဖုကးနၢ်ဘျီန့ၣ်နီၤ မ့ၢ်ဘၣ်တဲန့ၣ် က့ၤတဲဘၣ်ဖုကးနၢ်န့ၣ် တဲဝဲဒၣ်ပှၤ သရၣ်ဧၢနီၤ ဘၣ်ဃးလၢ မုၢ်ထီၣ်တကပၤန့ၣ်ဒုး တၢ်လီၢ်တၢ်ကျဲမ့ၢ်တဲ တၢ်လီၢ်ဒုးဆူၣ်လီၤ ဘၣ်မနုၤဃိလဲၣ်န့ၣ်နီၤ ဂုၢ်အၢဂုၢ်သီသ့ၣ်တဖၣ်န့ၣ်ဒုး တုၤမ့ၢ်လၢဟဲနုာ်လီၤလၢဒူသဝီပူၤန့ၣ် ဂုၢ်သ့ၣ်တဖၣ်န့ၣ်ဒုး နမၤဘူၣ်ဝဲလဲၣ်နၤ သရၣ်ဧၢ ဂုၢ်သ့ၣ်တဖၣ်န့ၣ်ဒုး တမ့ၢ်ဂုၢ်ဖိဂုၢ်ကဲ တမ့ၢ်ဂုၢ်နၤစံၣ်ဂုၢ်နၤစိၤဘၣ် ဖျါဘၣ်နၤတထံၣ်ဒုး နကိးမိၢ်ကိးပၢ်တချုးဘၣ်နီၤ ဂုၢ်ရၢၢ်န့ၣ်ဒုး ဒီဒူၣ်ဒီထၢအဃိန့ၣ်ဒီး ယၤဒုးယပျံၤတၢ်လီၤ. ဒီးမ့ၢ်ဘၣ်တဲန့ၣ်ဒုး ဘၣ်ဃးလၢဂုၢ်သ့ၣ်တဖၣ်န့ၣ်ဒုး ကဘၣ်မ့ၢ်ဝဲဒၣ် ပှၤစိပှၤကမီၤ ပှၤလၢအအိၣ်ဒီးတၢ်သ့တၢ်ဘၣ် ပှၤလၢအကျၢၤအခီဒုးကဘၣ်အိၣ်တဂၤနၤ. ဘၣ်မနုၤဃိလဲၣ်န့ၣ်ဒုး ပှၤတၢ်တဝဲဒုးတမ့ၢ်တၢ်ယိယိဖိဘၣ်. အဃိဒီးပျဲၢ်ဖိပျဲၢ်လံၤတနီၤဒုး သံတ့ၢ်ဝဲဒၣ်လၢဂုၢ်အ့ၣ်အီၤလီၤနီၤ. မ့မ့ၢ်လၢယၤဒုးဒီး ယပျဲၢ်ဖိပျဲၢ်လံၤတနီၤဒုးလၢဟဲက့ၤတုၤသ့ၣ်တဖၣ်ဒုး ခီဖျိလၢပဒိးဒီးကသ့ၣ်သ့ၣ်တဖၣ် တကးဒံးဘၣ်န့ၣ် ပအိၣ်လၢတၢ်ခိၣ်ဃဲန့ၣ်ဒီး မ့ၢ်တဲဂုၢ်လူၤပှၤတချုးဘၣ်နီၤ. အဃိန့ၣ် ပဟဲက့ၤစံၣ်ပူၤလီၤ. စးထီၣ်ဖဲန့ၣ်ဘျီဒုးန့ၣ်နီၤ ဖုကးနၢ်န့ၣ်ဒုးန့ၣ် တဲဘၣ်ဝဲဒၣ်လံၤခွါလၢ ဖးလူၤမံၤန့ၣ် လံၤခွါဧၢ, မ့ၢ်ဘၣ်ဃးလၢနၤအံၤဒုးန့ၣ်နီၤ ယကတဲနၤဒ်အံၤလီၤနီၤ. ဘၣ်ဃးနၤဒီးအၢတစဲးခံဂၤန့ၣ် သုကဘၣ်တွဲလီၤသုသးလီၤ. ဘၣ်မနုၤဃိလဲၣ်. သုမ့ၢ်တတွဲလီၤသုသးဘၣ်ဒုးန့ၣ်နီၤ မုၢ်ထီၣ်တကပၤန့ၣ် ဘၣ်ဃးလၢဖုနးဘုန့ၣ်နီၤ တမ့ၢ်ပှၤယိယိဖိဘၣ်. ပှၤဝဲန့ၣ်န့ၣ်လၢညါကၢၢ်န့ၣ် မ့ၢ်ဘၣ်တဲန့ၣ်နီၤ အဝဲဒၣ်န့ၣ်ဒုး ပှၤန့ၣ်ဒုးဆူၣ်လီၤ. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်နီၤ သုခံဂၤန့ၣ်ဒုး သုကဘၣ်တွဲဒီးကွဲထီၣ်ဒီးသုဖိသုလံၤသ့ၣ်တဖၣ်န့ၣ် မ့တမ့ၢ်အဃိန့ၣ်နီၤ ယကဘၣ်ပီၢ်သုခံဂၤနၤ. စးထီၣ်ဖဲဘျီန့ၣ် မ့ၢ်ဘၣ်တဲလၢဖးလူၤမံၤန့ၣ်နီၤ အဝဲန့ၣ်တဲဘၣ်ဖုကးနၢ်န့ၣ် တဲဖု ဆိကမိၣ်သးဒုးမ့ၢ်ပာ်ဒီးနၤတဂၤဒုးဆူၣ်ဒိးတကဲးနၤ. အဃိန့ၣ်ဒီးမ့ၢ်ဘၣ်တဲန့ၣ် မ့မ့ၢ်လၢနၤဒုးမ့ၢ်ပာ်ဒုးကိညၢ်ဝဲဒီးနၤ အဃိန့ၣ်ဒုးဒီးအဲၣ်ဒိးလၢနကပာ်အံၤလီၤနီၤ. စးထီၣ်ဖဲဘျီန့ၣ် မ့ၢ်ဘၣ်တဲဖုကးနၢ်န့ၣ် ကိးဝါလီၤဝဲဒၣ်လံၤခွါဖးလူၤမံၤန့ၣ် လံၤခွါ ဘၣ်ကိၢ်ဘၣ်ဂီၤတဂ့ၤနၤ, ဒီးနပျဲၢ်ဖိနပျဲၢ်လံၤန့ၣ် ဒီဂီၢ်ညါ, အဃိန့ၣ်ဒီးမ့ၢ်ဘၣ်တဲန့ၣ် နဲဒၣ်စ့ၢ်ကီးဒီးနခ့နပှၤမ့ၢ်ဂ့ၤဒီး မ့ၢ်ဘၣ်တဲဒီးအၢတစဲးန့ၣ် သုတၢ်သ့တၢ်ဘၣ်နာ်က့ဒီး မ့ၢ်ဘၣ်တဲန့ၣ်မး အိၣ်တဂၤတစဲး တဂၤတစဲးအံၤ အဃိန့ၣ် မ့မ့ၢ်လၢနၤဒုဒီး ဖုသိၣ်လိဃာ်နၤ မ့ၢ်ဘၣ်တဲဖုဟ့ၣ်ဃာ်နၤတၢ်ကူၣ်ဘၣ်ကူၣ်သ့ဒုးလၢပှဲၤထီၣ်လံနီၤ. အဃိန့ၣ်ဒုး ဆိကမိၣ်လၢဖုမ့ၢ်တလဲၤဘၣ်နာ်က့န့ၣ်လီၤ. အဃိန့ၣ်ဒုဒီး ဖုကအိၣ်တ့ၢ်ဘၣ်စၢၤ, ဘၣ်ဆၣ်သနာ်က့ သုမ့ၢ်လဲၤန့ၣ်နီၤ ဘၣ်ဃးလၢဖုန့ၣ်ဒုး ဖုကပီၢ်သုခံလီၤ. ဘၣ်ဆၣ်သနာ်က့နီၤ ဖုဒုး ပီၢ်သုခံဒ်လဲၣ်ဂ့ၤဒ်လီၢ်ဂ့ၤဒုး တမ့ၢ်လၢနကသ့ၣ်ညါဘၣ်ဒီးနတထံၣ်ဘၣ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်လီၤန့ၣ် ဖုကးနၢ်ဒီး အဝဲဒၣ်တဲဘၣ်လံၤခွါဖးလူၤမံၤလီၤန့ၣ် ဖးလူၤမံၤန့ၣ်နီၤ တဲဘၣ်ဝဲဒၣ်အၢတစဲးန့ၣ် တဲဝဲဒၣ် အဃိန့ၣ်ဒုး သကိးဧၢနီၤ ဒ်လဲၣ်ဂ့ၤဒ်လီၢ်ဂ့ၤဒုး ပကဘၣ်ကတဲာ်ကတီၤထီၣ်သးလၢ ပကလဲၤဝဲဒၣ်လၢ ပကလဲၤမၤသံဝဲဒၣ်ဖုနးဘုအပျဲၢ်ဖိပျဲၢ်လံၤအဖိအလံၤသ့ၣ်တဖၣ်န့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီဒီး အဝဲသ့ၣ်ဟဲဝဲန့ၣ် ဒိးထီၣ်က့ၤဒီး ကသ့ၣ်အဒိးဒီးကဆီအဒိးဒီးတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. မ့ၢ်ဘၣ်တဲဖဲန့ၣ်န့ၣ် တဲဝဲဒၣ် ဖါနၢသံးန့ၣ်နီၤ အဝဲဒၣ်န့ၣ်ဒုးကွၢ်ဘၣ်တနံၤန့ၣ် ကွၢ်ထီၣ်ဖုမဲာ်တဲဖုနီၤ, နတၢ်သ့တၢ်ဘၣ်အိၣ်ဒီဒူၣ်ညါဒီး နဟ့ၣ်အံၤနလံၤဘၣ်ဒုး မ့မ့ၢ်လၢလီၢ်ခံန့ၣ်နီၤ, နလံၤဖိန့ၣ်ဒုး မ့ၢ်ဘၣ်တဲန့ၣ်ဒုး နမ့ၢ်တအိၣ်လၢၤဘၣ်န့ၣ်နီၤ ကမၤဂ့ၤကလဲၣ်နီၤ, နသးပှၢ်နမ့ၢ်တအိၣ်လၢၤဘၣ်ဒိ နမ့ၢ်သံဘၣ်ဖုခဲန့ၣ် လၢနလံၤဖိအဂီၢ်န့ၣ် နလံၤဖိန့ၣ် ကန့ၢ်ဘၣ်တၢ်မံၤမံၤဒံးဧါနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုနၢ်ဘုန့ၣ် တဲဘၣ်လံၤခွါဖါနၢသံးန့ၣ်, လံၤခွါဧၢ, ဘၣ်ဃးလၢနတဲတၢ်ခဲဒုး အဝဲဒၣ်ဆိတစဲးဒံးမး, အဃိန့ၣ်ဒုးဖုတဟ့ၣ်နၤဒံးဘၣ်, ဘၣ်ဃးလၢဖုတၢ်ဖိတၢ်လံၤသ့ၣ်တဖၣ်ဒုး ဖုတတဲနၤနီတမံၤဒံးဘၣ်, ဒီးဖုတဟ့ၣ်နၤဒံးဘၣ်နီၤ. စးထီၣ်လီၤဖါနၢသံးဒီးဖါ မ့ၢ်ဘၣ်တဲအသကိးအိၣ်ယဲ တၢ်လၢဖါနၢသံးန့ၣ် ဖါဘီၣ်ဖါမဲာ်ကၢ်တၢ်ရဲၣ်န့ၣ်, မ့ၢ်ဘၣ်တဲဖါနၢသံးအပျဲၢ်ဖိဖုနၢ်ဘုအဖိအလံၤ ဖုနၢ်ဘုပျဲၢ်လဲၤလဲၤလီၤ တၢ်တဖုန့ၣ်, မ့မ့ၢ်လၢတဲဝဲဒၣ်ဖါလူမံၤန့ၣ်နီၤ, တုၤမ့ၢ်လၢအၢတစဲးဒီးဒီသကိးခံဂၤန့ၣ် လၢမုၢ်နုာ်တကပၤန့ၣ် ဟဲဘျီန့ၣ်နီၤ ဟဲဒူသဝီန့ၣ် တဲဝဲဒၣ်အဝဲသ့ၣ်တဖၣ်န့ၣ် မ့ၢ်နုာ်လီၤပှၤသဝီဝဲန့ၣ် ပျဲလီၤဆိဘီၣ်သိၣ်လီၤနၤ, ဘၣ်ဃးလၢဖါလူမံၤတၢ်န့ၣ်, ပျဲလီၤဆိဘီၣ်သိၣ်ဘျီန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် ဝးလီၤလၢပှၤဒူပှၤသဝီန့ၣ် အီၣ်တူၢ်အီၣ်ကလီၤပှၤထိးပှၤဆီပှၤကျီပှၤပနၢ် အီၣ်တူၢ်အီၣ်ကလီၤဒီးပှၤကူပှၤကညီသ့ၣ်တဖၣ်န့ၣ်လီၤ. မ့ၢ်ဘၣ်တဲလၢ တဲဝဲဒၣ်ဖါလူမံၤန့ၣ်နီၤ, အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ် မ့ၢ်ပှၤရၤလၢအသူၣ်အၢသးခံဒီး မ့ၢ်ပှၤရၤလၢအမၢတဂၤလီၤ. ဒီးမ့ၢ်ဘၣ်တဲအသကိးဖိအပျဲၢ်ဖိလၢအၢတစဲးတဂၤနာ်က့န့ၣ် မ့ၢ်ပှၤရၤလၢသူၣ်အၢသးခံဒီး မ့ၢ်ပှၤရၤလၢအမၢတဂၤအံၤလီၤနီၤ. ဒီးတုၤမ့ၢ်လၢ မ့ၢ်ဘၣ်တဲပှၤသ့ၣ်တဖၣ်နီၤ, ဟဲဝဲဒၣ်ဆူမုၢ်ထီၣ်တကပၤန့ၣ် ဟဲဘျီန့ၣ် တဲဝဲဒၣ်ဖါနၢသံးန့ၣ် ဘၣ်တနံၤဒီးဖါနၢသံးဒီးအသကိးဖိသၢဂၤန့ၣ်နီၤ, ဒီးဖါမဲာ်ကၢ်သ့ၣ်တဖၣ်န့ၣ် လဲၤဝဲဒၣ်လၢကျဲနီၤ. လဲၤဝဲဒၣ်လၢကျဲဘျီဒီး မ့ၢ်ဘၣ်တဲတိၢ်ကီၢ်ဝဲဒၣ်သ့သ့ဘၣ်ဘၣ်န့ၣ် တိၢ်ကီၢ်ဝဲဒၣ်ဒီးဖါလူမံၤဒီး အၢတစဲးသ့ၣ်တဖၣ်န့ၣ်, တုၤမ့ၢ်လၢတိၢ်ကီၢ်ဘျီန့ၣ်နီၤ မ့ၢ်ဘၣ်တဲဒီးဖါမဲာ်ကၢ်ဒီးသ့ၣ်ညါဃာ်လံတၢ်တဘျီဒီး တမ့ၢ်တၢ်ဂ့ၤလၢၤဘၣ်. ဖါမဲာ်ကၢ်န့ၣ်တဲဘၣ်ဖါနၢသံးန့ၣ်, အါကၠီ, ပကမၤယါလဲၣ်တဘျီညါဒုး, မၤဂ့ၤဒ်လဲၣ်မၤဂ့ၤဒ်လီၢ်ဒုးတသ့ၣ်ညါလၢၤဘၣ်, တိၢ်ကီၢ်လီၤဒုးယါလီၤ. ပှၤတဘျီနီၤ ဖါမဲာ်ကၢ် ဖါဘီၣ်ဧါ ဖါနၢသံးဧါ တၢ်ဖါမဲာ်ကၢ်တၢ်ကစၢ်ညါဘီဂီၢ်တစဲးနီၤ. တိၢ်ကီၢ်လိာ်သးတပၣ်တၢၢ်န့ၣ် ဖါနၢသံးန့ၣ်ကျီလီၤ, တဘျီန့ၣ်ကျီ ဖါဘီၣ်ကျီ ဖါမဲာ်ကၢ်နာ်က့ဒုး စံၣ်တၢ်မှံစံၣ်ကၠီကျီယါလီၤနၤ. မ့ၢ်ဘၣ်တဲဖဲဘျီန့ၣ်နီၤ ဖါလူမံၤန့ၣ်ဒုးမၢဒိၣ်မး, ဖါလူမံၤန့ၣ်ကိးလီၤဘီၣ်သိၣ်သ့ၣ်တဖၣ်န့ၣ် ဖးအုးလီၤနကွၢ်မး တၢ်ကပီၤတၢ်ကပၤန့ၣ် ဘီၣ်သိၣ်သ့ၣ်တဖၣ်န့ၣ် ဝးလီၤအ့ၣ်တံၢ်အ့ၣ်ထံးဝဲဒၣ်ဖါနၢသံးဒီးဖါဘီၣ်ဒီးဖါမဲာ်ကၢ်သၢဂၤန့ၣ်နီၤ. တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် ဝးလီၤအ့ၣ်တံၢ်အ့ၣ်ဆံးဆိလီၤန့ၣ် မ့ၢ်တဲ ဖါနၢသံးဖါဘီၣ်ဒီးဖါမဲာ်ကၢ်သၢဂၤန့ၣ်ဒုး ပှၤ အဝဲသ့ၣ်တဖၣ်န့ၣ်ဒုး မၤတပ့ၢ်မၤတပီလၢၤဘၣ်နီၤ. မ့ၢ်ဘၣ်တဲဖါဘီၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဘီၣ်သိၣ်န့ၣ်အ့ၣ်သံအီၤလီၤ. ဒီးဖါဘီၣ်တဂၤန့ၣ်ဒုး အဝဲဒၣ်န့ၣ်နီၤ တချုးလၢအသံတဘၣ်န့ၣ် အကိးဝဲဒၣ်အသရၣ်ဖါနၢသံးန့ၣ်ချုးဒံးနၤ. တဲဝဲဒၣ် သရၣ်ဖါနၢသံးဧၢ, တဘျီဒုးယမၤတပ့ၢ်လၢၤဘၣ်, ယပှ့ၤလီၤလၢ် ယကဖုလီၤလၢ်လံနီၤ. ဘီၣ်သိၣ်ဒုးကအီၣ်ယၤလီၤ, ဘီၣ်သိၣ်ဒုးအီၣ်ယၤလံနီၤ. အဃိန့ၣ်ဒုး နမ့ၢ်မူဒ်န့ၣ် သးပနီၣ်ဒံးယၤတဂ့ၤနီၤ. ဖဲန့ၣ်ဒီးမ့ၢ်ဘၣ်တဲဖါနၢသံးဒုး ဟီၣ်လီၤ. လၢဖါနၢသံးဟီၣ်နာ်က့နီၤ မ့ၢ်ဘၣ်တဲန့ၣ် ဖါလူမံၤဒီး အဝဲဒၣ်အၢတစဲးန့ၣ် ဟဲဃီၤဝဲဒၣ်ဆူ တဲဝဲဖါနၢသံးအိၣ်န့ၣ် ကၠီထီၣ်ဝဲဒၣ်ထူတံၢ်ယီၢ်တံၢ်မၤဒၢၣ်မၤလီၤဝဲနီၤ. မ့ၢ်ဘၣ်တဲဖါနၢသံးန့ၣ်ဒုး ပှၢ်ခိၣ်နွံခးဘဲမၤတပ့ၢ်မၤတပီလၢၤဘၣ် ဘီၣ်သိၣ်အ့ၣ်ဝဲအခီၣ်ဒ့န့ၣ် တဲဝဲဒၣ် သွံၣ်လီၤညါရူရူလဲၣ်. ဒီးမ့ၢ်ဘၣ်တဲဖါမဲာ်ကၢ်ဒုး ပှၢ်ဖိသၣ်တစဲးနၤန့ၣ်ဂၤဒုး အဃိန့ၣ်ဒီးပှၤမၤဒၢၣ်အီၤနာ်က့သ့ၣ် ပှၤမၤ မ့ၢ်ဘၣ်တဲကိးညါတစဲးနီၤ. ဖဲန့ၣ်ဆၢကတီၢ်န့ၣ် တၢ်ဟူထီၣ်သါလီၤလီၤ. တၢ်ဟူထီၣ်သါလီၤဝဲဒၣ်လၢဖုနၢ်ဘုန့ၣ် အလံၤခွါဖါနၢသံးန့ၣ် ပှၤဖီၣ်န့ၢ်အတၢ်, ဒီးတကးဒံးအလံၤခွါအသကိးဖိလၢဖါဘီၣ်န့ၣ် ဒီးဖါမဲာ်ကၢ်န့ၣ် ပှၤမၤသံလံဘီၣ်သိၣ်အီၣ်လၢာ်လံနီၤ. ဖဲန့ၣ်ဆၢကတီၢ်တဘျီဃီန့ၣ်နီၤ ဖုနၢ်ဘုဒုးလၢတၢ်ကိၢ်တၢ်ဂီၤပူၤန့ၣ် ရိးထီၣ်တၢ်အူတၢ်ပီလီၤနၤ. လၢရိးထီၣ်တၢ်အူတၢ်ပီတဘျီဃီန့ၣ်နီၤ ထုးထီၣ်တၢ်ဂီၤဖိ မ့ၢ်ဘၣ်တဲတၢ်ဂီၤဖိလၢ လ့ၤအတၢ်ဂီၤတခါန့ၣ်နီၤ. မ့ၢ်တဲဖုနၢ်ဘုန့ၣ် ထုးထီၣ်လ့ၤတဘ့ၣ်အတၢ်ဂီၤဖိတဘ့ၣ်န့ၣ် ရိးထီၣ်တၢ်အူတၢ်ပီသ့ၣ်တဖၣ်န့ၣ်ဘျီန့ၣ်ဒီး မ့ၢ်တဲကိးဝ့ၢ်လီၤလ့ၤတဘ့ၣ်န့ၣ်နီၤ. လ့ၤတဘ့ၣ်န့ၣ် ယူၤလီၤလီၤတဘျီန့ၣ်, လၢလ့ၤယူၤလီၤဘျီန့ၣ် လ့ၤတဘ့ၣ်န့ၣ် ကိးထီၣ်ထံကီၢ်န့ၣ် လ့ၤအိၣ်ဖဲလဲၣ်အိၣ်ဖဲလီၢ်န့ၣ်ဒုး တသ့ၣ်ညါဘၣ်တဘျီနီၤနီၤ ကွၢ်ဖးညါန့ၣ် လ့ၤလဲၤလဲၣ်န့ၣ် တုၤမ့ၢ်လၢလ့ၤသ့ၣ်တဖၣ်န့ၣ် ယူၤလီၤဘျီန့ၣ်နီၤ, လဲၤယူၤဃုဝဲဒၣ်လၢဖါနၢသံးအိၣ်တၢ်လီၢ်န့ၣ်လီၤနီၤ. မ့ၢ်တဲဖဲဘျီန့ၣ် လ့ၤသ့ၣ်တဖၣ်န့ၣ် လဲၤတုၤဝဲဒၣ်လၢ ဖါနၢသံးအိၣ်တၢ်လီၢ်ဘျီန့ၣ်န့ၣ် တိၢ်ကီၢ်ဝဲဒၣ်ဒီးဖါလူမံၤဒီး အၢတစဲးသ့ၣ်တဖၣ်န့ၣ်နီၤ. တိၢ်ကီၢ်ဝဲဖဲန့ၣ်ဘျီမး မ့ၢ်ဘၣ်တဲဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး တဂၤဒီးတဂၤန့ၣ်ဒုး မ့ၢ်ဘၣ်တဲထုးထီၣ်ဃဲထုးထီၣ်ဒီးထုးထီၣ်ချံထုးထီၣ်ပျၢ်လီၤနၤ. မ့ၢ်ဘၣ်တဲဖဲန့ၣ်န့ၣ်နီၤ ဖုနၢၣ်သ့းန့ၣ်ဒုးတၢ် အဝဲအတၢ်အူတၢ်ပီဘၣ်ဃးလၢလ့ထီၣ်န့ၣ် နာ်က့ထူၣ်လီၤမး, တုၤလၢလ့သ့ၣ်တဖၣ်န့ၣ် အယီၤအူလီၤတထံၣ်ဃီန့ၣ် တဲဝဲဒၣ်ကဝီၤထီၣ်ဝဲဒၣ်ဘၣ်ဃးလၢဖးလူၤမံၤဒီး အၢတစဲးအခ့အပှၤမ့ၢ်ဂ့ၤ, ဖးလူၤမံၤအကသ့ၣ်အကဆီမ့ၢ်ဂ့ၤ အကျီပနၢ်ဘၣ်ဃးလၢဟဲဒိးသ့ၣ်တဖၣ်နီၤ, လ့သ့ၣ်တဖၣ်န့ၣ် ကဝီၤထီၣ်ဘျီဒီးကၠီဝဲဒၣ်န့ၣ်, လၢအကျါန့ၣ် ပၣ်ဃုာ်ဝဲဒၣ်ဒီးအၢတစဲးန့ၣ်လီၤ တဲဝဲတဘျီန့ၣ်, လ့န့ၣ်ကၠီထီၣ်ဃုာ်ဝဲဒၣ်ဒီးအၢတစဲးလီၤဒီး အၢတစဲးဒၣ်လ့ဖးဒိၣ်ကဝီၤထီၣ်ဘျီန့ၣ်နီၤ, ကၠီလီၤကဲဘျီန့ၣ် လ့ဖးဒိၣ်န့ၣ်ဖျးလီၤအခိၣ်သၣ်ဃံန့ၣ် ကၠီ ကၠီ ကၠီဘျီန့ၣ် မ့ၢ်တဲလ့န့ၣ်အီၣ်ဝဲဒၣ်လၢ အၢတစဲးအခိၣ်နူာ်န့ၣ်နီၤ, မ့ၢ်တဲခိၣ်နူာ်န့ၣ်ဒုးတအိၣ်လၢၤဘၣ်, ဒီးအၢတစဲးန့ၣ်သံဝဲဒၣ်ဖဲန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢလ့သ့ၣ်တဖၣ်န့ၣ်နီၤ, ယူၤဝ့ၢ်ယူၤဝီၤ ယူၤကၠီလီၤအီၣ်ပှၤကညီသ့ၣ်တဖၣ်န့ၣ် အါဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် ဖးလူၤမံၤန့ၣ်နီၤ ဆိကမိၣ်ဝဲနၤ, တဲဝဲဒၣ်ဒီးအ့ဒီး ယဖုတၢ်ဒီး က့မ့ၢ်တဲဝဲဒၣ်လၢသးကဟဲပိာ်သးခံ, ကဟဲပိာ်ယခံလၢယတသ့ၣ်ညါဘၣ်န့ၣ် မ့ၢ်တမၤစၢၤယၤတၢ်နီတမံၤဘၣ်နီၤ. ဖးလူၤမံၤန့ၣ်ကိးထီၣ်အဖုလီၤနၤ, ဖုဧၢ, တဘျီယၤဒုးတညီလၢၤဘၣ်, နကဘၣ်မၤစၢၤလီၤ. ဘၣ်မနုၤဃိလဲၣ် နကွၢ်လ့သ့ၣ်တဖၣ်န့ၣ်န့ၣ် က့ၤကၠီခ့ပှၤအီၣ်ခ့ပှၤဖျး ခ့ပှၤခိၣ်သၣ်ဃံအခိၣ်နူာ်န့ၣ်ဖျိးကလၢ်လံ. ဒီးမ့ၢ်တဲတဘျီညါဒုး ယမ့ၢ်တဒိးထီၣ်ဘီၣ်သိၣ်ဒီး ယမ့ၢ်တစံၣ်ဘၣ်ဒုးလၢယဂီၢ်န့ၣ်တပူၤလၢၤဘၣ်. နကနၣ်ဝဲဖဲန့ၣ်ဒီးကၠိဖိန့ၣ်နီၤ. ဘၣ်မနုၤဃိလဲၣ် ဖုကးနၢ်န့ၣ် ပိာ်ဝဲဒၣ်လံၤခွါဖးလူၤမံၤခံန့ၣ်နီၤ, ပိာ်လၢအကလၤလီၤတဲဝဲ. တုၤမ့ၢ်လၢအလံၤခွါဖးလူၤမံၤကိးထီၣ်ဘၣ်ဝဲဒၣ်ဖု ယၢၤထီၣ်ဝဲဒၣ်ဖုလၢ ဖုကးနၢ်တဘျီဃီန့ၣ်နီၤ, ဖုကးနၢ်န့ၣ်လၢအကလၤန့ၣ်နီၤ, ရိးထီၣ်တၢ်အူတၢ်ပီန့ၣ်, မၤထီၣ်တၢ်သ့တၢ်ဘၣ်သ့ၣ်တဖၣ်န့ၣ် တကၠိဖိမး တၢ်အၢတၢ်ခံးတဲဝဲ, တၢ်အၢတၢ်ခံးလီၤသူၣ်လီၤလီၣ်ဖျးမူခိၣ်ကၠူညါန့ၣ်, တဲဝဲဒၣ်, မူခိၣ်ကၠူဖးညါန့ၣ်ဒီးလ့သ့ၣ်တဖၣ်န့ၣ်နီၤ, တုၤမ့ၢ်လၢတဲဝဲဒၣ် မူခိၣ်ကၠူတၢ်အၢတၢ်ခံးကလံၤမုၢ်လီၤလီၤန့ၣ် လ့သ့ၣ်တဖၣ်နီၤ ယူၤဝဲယူၤဝီ ယူၤဝဲတသ့ယူၤဝဲတဘၣ်လီၤ ကလံၤအူန့ၣ် လီၤတဲာ်တနီၤ လီၤတဲာ်ဝဲ ကလံၤကၠီဝံၤဘျီန့ၣ် ကလံၤကၠီတနီၤဒီးကလံၤကၠီလီၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုကးနၢ်န့ၣ် အတၢ်သ့တၢ်ဘၣ်အစိကမီၤဒ်ဆူၣ်ဒိၣ်မးအံၤလီၤ. ဘၣ်တဲဖဲန့ၣ်ဘျီန့ၣ်နီၤ ဖုနၢ်ဘုဒီးဒွးပှၢ်တၢ်အၢထီၣ်ခံးလီၤညီတီတီဖဲအလ့လဲၤတၢ်လီၢ်တရၢၢ်န့ၣ်ဒုး ဒွးတညီလၢၤဘၣ်. ဒီးဘၣ်တဲဖဲန့ၣ်တကၠိဖိဘျီန့ၣ်နီၤ ဖုနၢ်ဘုန့ၣ်နီၤ အဝဲဒၣ်အံၤဒုးဆိကမိၣ်ဝဲဒုးတၢ်တခါဒုးတညီလၢၤဘၣ်. ဖဲဘျီန့ၣ် ဖုနၢ်ဘုန့ၣ်နီၤ အဝဲဒၣ်ကိးလီၤဝဲဒၣ်တၢ်အူတၢ်ပီလီၤနီၤ တဘျီန့ၣ် ကိးလီၤရိးလီၤတၢ်အူတၢ်ပီသ့ၣ်တဖၣ်န့ၣ်ဘျီန့ၣ်ဒီး အဝဲဒၣ်ဒုးဖျိးအံၤလီၤတဘျီန့ၣ် ဖုနၢ်ဘုလၢတၢ်ကိၢ်တၢ်ဂီၤပူၤန့ၣ် လၢလဲၤလီၤတစဲးဖိဒီး တဲဝဲဒၣ် လဲၤလီၤတလၢဟံၣ်ခီၣ်ထံး တလၢဟံၣ်ကပၤတစဲးလဲၣ်. ဖဲန့ၣ်လ့သ့ၣ်တဖၣ်န့ၣ် ဟဲက့ၤယူၤလီၤနီၤ လ့ဖးဒိၣ်တဘ့ၣ်ဃီလၢအတၢ်ဂီၤဖိတဘ့ၣ်န့ၣ် ဟဲက့ၤကၠီဝဲဒၣ်အၢတစဲးန့ၣ် ဒီးဖျးဝဲဒၣ်အၢတစဲးခိၣ်သၣ်ဃံန့ၣ်နီၤ အီၣ်ဝဲဒၣ်ခိၣ်နူာ်လၢာ်နၤ. ဖဲဘျီန့ၣ်နီၤ ဘၣ်တဲဖုနၢ်ဘုန့ၣ်ဒီး ကွၢ်လီၤလ့တဘ့ၣ်န့ၣ် မဲာ်န့ၣ် တခွ့ထီၣ်လ့တဘ့ၣ်န့ၣ် အခိၣ်လီၤ ဒိးထီၣ်ဝဲဒၣ်လ့တဘ့ၣ်န့ၣ်လီၤတဘျီန့ၣ် ပှၢ်ဖုနၢ်ဘုန့ၣ်ဒီး အၢအံၤလီၤနၤ အဝဲဒၣ်ဒိးထီၣ်လ့ဖးဒိၣ်တဘ့ၣ်န့ၣ် အခိၣ်လီၤ ယီၤ တဲဝဲဒၣ်လ့ဖးဒိၣ်တဘ့ၣ်န့ၣ် လဲၤယူၤဝဲဒၣ်လၢ တဲဝဲဒၣ် တၢ်လီၢ်လၢ တဲဝဲဒၣ်လံၤခွါဖးနၢသံး ဘၣ်ဒိဘၣ်ထံးအလီၢ်န့ၣ်လီၤနီၤ. လၢလ့ဖးဒိၣ်တဘ့ၣ်န့ၣ် လဲၤယူၤကၠီလီၤတၢ်ထံဃီန့ၣ် မ့ၢ်တဲဖးလူၤမံၤန့ၣ်နီၤ အဝဲဒၣ်တဘျီဒီး သ့ၣ်ညါဝဲဒၣ်လၢပှၢ်တၢ်သးပှၢ်တၢ်ဟဲဘျီဒီးဆူၣ်လံနီၤ အဃိန့ၣ်ဒီး တၢ်ဆူၣ်တခါဒီးဆူၣ်န့ၢ်ဒံးအလီၢ်ဒီး အဃိန့ၣ်ဒီး သ့ၣ်ညါဝဲဒၣ်န့ၣ်နီၤ ဖးလူၤမံၤန့ၣ်ဒီး လၢအဝဲအတၢ်ဆိကမိၣ်ပူၤန့ၣ်ဒီး ပှၢ်တဘျီဒီးဘၣ်ဒံလီၤနၤ. ဖဲဘျီန့ၣ် ဖးလူၤမံၤန့ၣ်နီၤ ကိးထီၣ်ဘီၣ်သိၣ်လီၤဒီးလီၤနၤ. လၢကိးထီၣ်ဘီၣ်သိၣ်န့ၣ် ရိးတၢ်အူတၢ်ပီ ဒိးထီၣ်ဒီးအဘီၣ်သိၣ်တဒုလီၤန့ၣ် ကံလီၤတဘျီန့ၣ် အခ့အပှၤဒၣ်န့ၣ်ဒုး တဲဝဲဒၣ်လ့ကၠီနီၤဒီး မူခိၣ်သူၣ်လီၤလီဖျး စံၣ်မှံစံၣ် စံၣ်တမှံစံၣ်ကၠီကျီနီၤ. မ့ၢ်တဲလၢဖုကးနၢ်န့ၣ်နီၤ အဝဲဒၣ်လၢအကလၤနာ်က့န့ၣ် ခီဖျိလၢအိၣ်လၢအပၢ်လၢအကလၤအဃိန့ၣ်နီၤ ကမၤတၢ်ဖုနၢ်ဘုန့ၣ်နီၤ တညီဘၣ်. ဘၣ်မနုၤဃိလဲၣ်န့ၣ် အကစၢ်န့ၣ်နီၤ အကစၢ်မိၢ်ပှၢ်န့ၣ်တလဲၤဘၣ်. ဘၣ်မနုၤဃိလဲၣ်နီၤ တၢ်လၢဖုကးနၢ်န့ၣ် ကဘၣ်လဲၤလၢအကစၢ်နီၢ်နီၢ်ကီၢ်ကီၢ်မး တိၢ်ကီၢ်ဒီးဖုနၢ်ဘုန့ၣ် မ့ၢ်ဘၣ်နၢၤဖုနၢ်ဘုဒီးကနၢၤဝဲ, မ့ၢ်တနၢၤဖုနၢ်ဘုဘၣ်ဒီး မ့ၢ်ဘၣ်တဲန့ၣ် အဝဲန့ၣ်ကသံလီၤ. အဃိဒီးမ့ၢ်ဘၣ်တဲန့ၣ် ဖုကးနၢ်န့ၣ်နီၤ လၢအကလၤန့ၣ် ဟဲက့ၤလီၤနီၤ, ဒီးဖးလူၤမံၤန့ၣ်, ဒီးဘီၣ်သိၣ်ဒိးဒီးဘီၣ်သိၣ်ဒီးအခ့အပှၤဒၣ်န့ၣ်ဒုးသံလၢကၠီဧါ မ့ၢ်ဘၣ်တဲန့ၣ်နီၤ. တုၤမ့ၢ်လၢဖးလူၤမံၤန့ၣ် ဟဲက့ၤတုၤလၢအဖုအဟံၣ်အဃီအတၢ်လီၢ်န့ၣ် ဟဲက့ၤကွၢ်အဖုနၢ်ပှၢ်, အဖုရၤဒၣ်မံနီၤဘျၢတူကနၤဒီး ဘျၢတူန့ၣ်တမ့ၢ်တၢ်ဂုၤတၢ်ဂၤဘၣ်တဲဝဲ. တၢ်လၢဖုကးနၢ်န့ၣ် အဟးလၢအကလၤဆၢကတီၢ်န့ၣ်နီၤ, အကၠိၣ်လၢဟံၣ်တကၠိၣ်န့ၣ် အဝဲအမိၢ်ပှၢ်လၢဟံၣ်တခါန့ၣ် အကဲအသံလီၤ တကသါလၢၤဘၣ်. ဒီးမ့ၢ်ဘၣ်တဲဖးလူၤမံၤန့ၣ်နီၤ ဟဲက့ၤတုၤလၢအဖုအဟံၣ်ဖဲန့ၣ်ဘျီဒီး ကွၢ်လီၤအဖုတကၠိၢ်ဖိမး အဖုန့ၣ်နီၤ အကလၤဟဲက့ၤတုၤမး အဖုန့ၣ်နီၣ်ထီၣ်က့ၤသးလီၤနီၤ. တုၤမ့ၢ်လၢဖုကးနၢ်န့ၣ် နီၣ်ထီၣ်က့ၤသးဘျီန့ၣ် တဲဘၣ်လံၤခွါန့ၣ် လံၤခွါဧၢ, တၢ်ကဲထီၣ်သးခီၣ်ထံးန့ၣ် ကလဲၣ်နီၤ. တၢ်ကဲထီၣ်အခီၣ်ထံးဒုး မ့ၢ်ဘၣ်တဲန့ၣ်ဒုး က့မ့ၢ်နပီနတဲလၢနကမၤစၢၤယၤ နကပီယခံ, ဘၣ်ဆၣ်နာ်က့နီၤ ဖုကးနၢ်တဲဘၣ်လံၤခွါဖးလူၤမံၤန့ၣ်, ယပီနခံဘၣ်ဆၣ်နာ်က့နီၤ တမ့ၢ်လၢနထံၣ်နသ့ၣ်ညါဘၣ်, တၢ်ဃိန့ၣ်န့ၣ်နီၤ ယကမၤနၤတၢ်ခဲလၢာ်ခဲဆ့လၢယဂီၢ်ဒီး ယကထံၣ်တၢ်ခဲလၢာ်န့ၣ်နီၤ တညီလၢယဂီၢ်ဘၣ်. ဘၣ်မနုၤဃိလဲၣ်န့ၣ်နီၤ ယနီၢ်ခိက့ၢ်ဂီၤ ယနီၢ်ကစၢ်န့ၣ် တပၣ်ဘၣ်ဃိန့ၣ် ကဲတၢ်ကိၢ်တၢ်ဂီၤတၢ်ကီတၢ်ခဲလၢယဂီၢ်န့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖုကးနၢ်န့ၣ် တဲဝဲဒၣ်ဖးလူၤမံၤန့ၣ်, လံၤခွါဧၢ တဲယဖုနီၤ. ဖဲန့ၣ်ဘျီန့ၣ် ဖးလူၤမံၤန့ၣ် ကွၢ်ထီၣ်ဖုမဲာ်တဲဖုဧၢ, ဖဲန့ၣ်ဒုး မ့ၢ်ဘၣ်တဲန့ၣ် ယလဲၤမၤဝဲဒၣ်ဘၣ်ဃးလၢ ဖုနးဘုအလံၤခွါလီၤ တၢ်ဝဲန့ၣ်, ကဘၣ်မ့ၢ်ဖုနးဘုလံၤခွါဃိန့ၣ်နီၤ, အဝဲဒၣ်န့ၣ် ဟဲကစၢ်ဟဲလၢအကစၢ်န့ၣ် ဟဲဒိးဒီးလံၤန့ၣ်နထံၣ်လီၤ. ဖဲန့ၣ်ဘျီဒီး ယဲနာ်က့လၢတၢ်ကိၢ်တၢ်ဂီၤပူၤန့ၣ် ယပျံၤသးအီၤလီၤနီၤ. အဃိန့ၣ်ဒီး ယဆိကမိၣ်လၢယကဟဲက့ၤကိးနၤလီၤ. စးထီၣ်န့ၣ်ဖုနးဘုန့ၣ်နီၤ, အဝဲဒၣ်န့ၣ်ဒုးဒီး အက့ၤဟဲတုၤမ့ၢ်လၢဟဲထံၣ်ဒီးလံၤခွါလၢ အလံၤခွါန့ၣ်ဒုးကသံလဲၣ် မ့ၢ်ဘၣ်တဲဖးနၢသ့န့ၣ်နီၤ, တၢ်သွံၣ်အါတလၢလီၤဒုးမၤတပ့ၢ်လၢၤဘၣ်. ဖဲလီၤန့ၣ် ဖုနးဘုန့ၣ် တီထီၣ်ဝဲဒၣ်ဘၣ်ဃးလၢ ဖးနၢသ့န့ၣ် လၢလ့ၤအခိၣ်န့ၣ်, ဒိးထီၣ်လ့ၤဖးဒိၣ်တဘ့ၣ်န့ၣ် အခိၣ်ခံဂၤန့ၣ် ဟဲက့ၤလီၤနီၤ. မ့ၢ်ဘၣ်တဲလ့ၤလၢအဂုၤအဂၤထီၣ်န့ၣ်ဒုး အီၣ်တိၢ်အီၣ်ကလီၤဝဲပှၤကူပှၤကညီအဂၤထီၣ်န့ၣ်ဒီးလ့ၤ ဘၣ်ဃးလၢဖုနးဘုအလ့ၤန့ၣ်နီၤ, ဟဲက့ၤကၠီလီၤဝဲဒၣ်လၢအဟံၣ်ခီၣ်ထံးဖဲန့ၣ်ဝံၤလီၤဒီး မ့ၢ်ဘၣ်တဲဖုနးဘုန့ၣ်နီၤ, ရိးထီၣ်က့ၤအတၢ်အူတၢ်ပီလီၤန့ၣ်န့ၣ် မ့ၢ်ဘၣ်တဲလ့ၤတၢ်ဂီၤဖိဒုးန့ၣ် ဖုနးဘုန့ၣ် ဟံးထီၣ်ဝဲဃဲနီၤ. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ဖုနးဘုဒုးကွၢ်လီၤလံၤခွါတၢ်ဒုး မ့ၢ်တမၤဂ့ၤမၤဝါ မ့ၢ်တမၤဆူၣ်ထီၣ်တၢ်သ့တၢ်ဘၣ်သ့ၣ်တဖၣ်ဘၣ်ဒုး တလၢအဂီၢ်န့ၣ်ဒုးတညီလၢၤဘၣ်, ဒီးကသံလီၤနီၤ. ဖဲန့ၣ်န့ၣ် တဲဝဲဒၣ်လၢဖးမဲာ်ကၢ်န့ၣ်နီၤ, နီၢ်ကီၢ်န့ၣ် ဖးမဲာ်ကၢ်န့ၣ် အတသံဒံးဘၣ်နီၤ, ဘီၣ်သိၣ်အ့ၣ်အီၤဘၣ်ဆၣ်နီၤ, အနီၢ်ဆံးအဃိန့ၣ်န့ၣ် မ့ၢ်ဘၣ်တဲနီၤ, ဘီၣ်သိၣ်န့ၣ် တမၤအီၤဆါဆါဘၣ်နီၤ, အဝဲဒၣ်န့ၣ် ဘီၣ်သိၣ်အ့ၣ်အီၤတစဲးလီၤဒီး အဝဲစံၣ်ပူၤဖျဲးအသးပူၤယံၤတဲဝဲ, ဘၣ်ဃးလၢဖးမဲာ်ကၢ်န့ၣ် အနီၢ်ကီၢ်န့ၣ်အပူၤလီၤ တသံဘၣ်နီၤ. စံၣ်ပူၤဖျဲးသးလီၤဒီး စံၣ်တမုၢ်စံၣ်ကၠီၤကျိာ်န့ၣ်, ဟဲက့ၤစံၣ်ဝဲဒၣ်ဒီး မ့ၢ်တဲဟဲက့ၤစံၣ်ဝဲဒၣ်လၢဖုနးဘုအဟံၣ်န့ၣ်, တုၤမ့ၢ်လၢဖုနးဘုဒီး ဖးနၢသ့ဟဲက့ၤတုၤအိၣ်တပျၢ်န့ၣ်နီၤ, ဖးမဲာ်ကၢ်နာ်က့ဟဲက့ၤတုၤလီၤတဲဝဲ. ဘၣ်မနုၤဃိလဲၣ်နီၤ, ဖးမဲာ်ကၢ်န့ၣ် ဟဲက့ၤစံၣ်ဃာ်ဖးယံာ်လံနီၤ, ဒ်သိးလၢကဟဲက့ၤစံၣ်တဲကျၢၤဝဲဒၣ်လၢဖုနးဘုလၢ ပှၤမၤသံအဝဲဒၣ်ဘၣ်ဃးလၢဖးဘီၣ်မ့ၢ်ဂ့ၤ, ပှၤမၤအၢမၤသီဝဲဒၣ် ဖးနၢသ့မ့ၢ်ဂ့ၤနီၤ. ဖးမဲာ်ကၢ်န့ၣ် လၢကဟဲက့ၤတဲဘၣ်ဖုနးဘုဒီး ဟဲက့ၤထံၣ်ဝဲဒၣ်လၢဖုနးဘုန့ၣ် ဟဲက့ၤကၠီၤဝဲဒၣ် အဝဲဒၣ်ဘၣ်ဃးလၢအလံၤခွါဖးနၢသ့ဃဲဃဲလံနီၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ် ဖးမဲာ်ကၢ်န့ၣ် တဲဘၣ်ဝဲဒၣ်ဖုနးဘုန့ၣ် ဖုဧၢနီၤ, ပှၤကိးညါနၤ ယကလၤဂ့ၤ ယကလၤမ့ၢ်တဂ့ၤဘၣ်ဒီး သံလၢထးလံနီၤ. စးထီၣ်ဘျီန့ၣ် ဖုနးဘုန့ၣ်ဒုး ရိးထီၣ်အတၢ်အူတၢ်ပီ အတၢ်အူတၢ်ပီအတၢ်သ့တၢ်ဘၣ်န့ၣ်နီၤ, မၤဘျုးမၤဘျါဝဲဒၣ်လံၤခွါဖးနၢသ့ဒီးလီၤနီၤ. ကူဆါယါဘျါဝဲဒၣ်လံၤခွါခံဘျီနီၤ. ကူဆါယါဘျါဝဲဒၣ်လံၤခွါခံဘျီဝံၤဘျီန့ၣ်နီၤ, တဲဘၣ်လံၤခွါန့ၣ် လံၤခွါဧၢနီၤ, ဆိကမိၣ်သးစးထီၣ်ခဲဒီး ဆူမဲာ်ညါဒုး ဖုဒုးကဘၣ်ဟ့ၣ်လီၤက့ၤနၤတၢ်သ့တၢ်ဘၣ်လီၤ. ဘၣ်မနုၤဃိလဲၣ် နၤတဂၤအံၤဒုးဒၣ် တဘျီဒီးနဘၣ်ဒိနးထီၣ်တစဲး တဘျီဒီးဘၣ်ဒိနးထီၣ်တစဲးလီၤ. မ့တမ့ၢ်လၢဖုဘၣ်ဒုး ဆိကမိၣ်ဒုး ဘီၣ်သိၣ်သ့ၣ်တဖၣ်န့ၣ် ကအီၣ်နၤဒီး မ့တမ့ၢ်န့ၣ်နီၤ, ဖးလူၤမံၤန့ၣ် ကက့ၤကၠီဝဲဒၣ်နၤဆူအဖုဖုကးနၢ်အီၤဒီး မ့ၢ်တဲဖုကးနၢ်န့ၣ် ကအီၣ်ဝံၤနၤလီၤနီၤ. စးထီၣ်မ့ၢ်ညီဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢဖုနးဘုန့ၣ် တဲဘၣ်လံၤခွါဘျီန့ၣ်, မ့ၢ်ဘၣ်တဲလၢအလံၤခွါဖးနၢသ့နီၤ, ပှၤကိးညါထီၣ်က့ၤတဲဝဲ, အီၣ်မ့ၤအီထံဂံၢ်ဖိဘါဖိ မ့ၢ်ဘၣ်တဲတၢ်ပူၤလီၢ်ပူၤကျဲသ့ၣ်တဖၣ်န့ၣ် ဘျိၣ်က့ၤဘျါက့ၤ ဟဲက့ၤဘၣ်ဂီၢ်ထီၣ်က့ၤဘျီန့ၣ်နီၤ. အဖုန့ၣ်တဲအီၤလံၤခွါဧၢနီၤ, ဆိကမိၣ်သးဒုးတဘျီညါဒုး ဆူစးထီၣ်မုၢ်တနံၤညါဒီး ဆူမဲာ်ညါဒုး ဖုနာ်က့ဒုး ကဘၣ်ဟ့ၣ်လီၤက့ၤနၤ တၢ်သ့တၢ်ဘၣ်တၢ်အူတၢ်ပီ တၢ်လၢအကြၢးဒီးနၤသ့ၣ်တဖၣ်န့ၣ်လီၤနီၤ. ဖဲလီၤန့ၣ် ဖုနးဘုန့ၣ်နီၤ, ဟ့ၣ်လီၤဝဲဒၣ်လံၤခွါဖးနၢသ့န့ၣ်, ဟ့ၣ်လီၤဝဲဒၣ်လၢဂုၢ်တၢ်ဂီၤဖိတဘိနီၤ. ဂုၢ်တၢ်ဂီၤဖိတဘိန့ၣ်ဒုး ပှၤမ့ၢ်ဘၣ်တဲ အစိကမီၤဖးဆူၣ်ညါနီၤ, ရိးထီၣ်မ့ၢ်တဲရိးတၢ်အူတၢ်ပီန့ၣ်ဒုး မ့ၢ်ရိးမ့ၢ်တိၢ်န့ၢ်လီၤဝဲန့ၣ်. ဖဲလီၤဖုနးဘုန့ၣ် ဟ့ၣ်လီၤဝဲဒၣ်ဘၣ်ဃးလၢဖးနၢသ့လၢဂုၢ်တဘိန့ၣ်အဂီၤဘျီန့ၣ်နီၤ, ဖးနၢသ့န့ၣ်ရိးလိာ်သးလီၤနၤ, ရိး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  တုၤမ့ၢ်လၢရိးဝဲဘၣ် ပှၢ်မူနီၢ်ဘျီန့ၣ်နီၤ. တုၤမ့ၢ်လၢဖးနၢသ့န့ၣ် ရိးထီၣ်တၢ်အူတၢ်ပီတၢ်ရိးသ့ၣ်တဖၣ်န့ၣ် ဝံၤဒၣ်ရဲၣ်န့ၣ် ဂုၢ်သ့ၣ်တဖၣ်န့ၣ်နီၤ ပၢၢ်ထီၣ်လီၤနၤ. လၢကွံာ်လီၤဂုၢ်ဒီး ဂုၢ်ဂီၤ တဲဝဲဒၣ်ဂုၢ်တၢ်ဂီၤဖိတဘိန့ၣ်ဒီး ဂုၢ်အဂုၤအဂၤနာ်က့ပၢၢ်ထီၣ်လီၤတဘျီန့ၣ်, လၢရိးကဒါဝံၤဒီး ကွၢ်လီၤဂုၢ်တဘိန့ၣ် ကဲထီၣ်တၢ်ဂီၤဖိဒီးဟံးထီၣ်က့ၤဝဲလီၤနီၤ. စးထီၣ်မ့ၢ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ ဖးနၢသ့န့ၣ် ပှၤလၢအဂီၢ်န့ၣ်ဒုး တၢ်သူၣ်ခုသးခုဘၣ်အီၤလၢအဖုဟ့ၣ်အီၤတၢ်သ့တၢ်ဘၣ်တခါလံနီၤ. မ့ၢ်ဘၣ်တဲလၢ တဲဝဲဖးမဲာ်ကၢ်န့ၣ်ဒုး ပှၤဖုးဝဲသးလီၤ တဘျီန့ၣ် ကွၢ်ဃီဒၣ်ဖုနးဘုန့ၣ်တဲဖု ယၤမးနီၤ, ယၤမး နဟ့ၣ်ယၤတၢ်နီတမံၤဧါ. လံၤခွါနၤဒုးနဖိသၣ်တစဲးဖိဒံးနီၤ, အဃိန့ၣ်ဒုးဖုတဲဒီးဟ့ၣ်နၤဒံးဘၣ်. ဘၣ်မနုၤဃိလဲၣ်နီၤ, ဖုဒွးလၢနနၤအံၤဒုး နထ့သးဒုးတန့ၢ်ဒိၣ်ဒိၣ်ဒံးဘၣ်အဃိန့ၣ် ဖုကဟ့ၣ်နၤလၢလီၢ်ခံတစဲးနီၤ. စးထီၣ်ဖဲန့ၣ်န့ၣ် ဖုကးနၢ်န့ၣ်နီၤ, တုၤမ့ၢ်လၢအလံၤခွါဖးလူၤမံၤဟဲက့ၤတဲဘၣ်လၢတၢ်ဂ့ၢ်တၢ်ကျိၤလၢအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် သံဝဲဒၣ်လၢလ့အီၣ်မ့ၢ်ဂ့ၤ, ဒီးဘၣ်တဲစံၣ်တမှံစံၣ်ကၠီၤကျီၤတအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်ဒီးသံသ့ၣ်တဖၣ်န့ၣ်မ့ၢ်ဂ့ၤအဃိန့ၣ်နီၤ, ဖုကးနၢ်ဒီးလံၤခွါဖးလူၤမံၤခံဂၤန့ၣ်ဒုး, ပှၤတဲဘၣ်လံၤခွါန့ၣ် လံၤခွါဧၢ, ဝဲဒၣ်အံၤဒုးတဘျီဒုးတသ့လၢၤဘၣ်, ဘၣ်စးထီၣ်ဒုး ပတၢ်သ့တၢ်ဘၣ်န့ၣ်ဒုးဘၣ်စးထီၣ်လီၤ. စးထီၣ်ဖဲလီၤန့ၣ် ဖုကးနၢ်န့ၣ်ဒုး ပှၤအဝဲဆူၣ်မးတၢ်လၢဖုကးနၢ်န့ၣ်နီၤ, မ့ၢ်ပၢ်လၢအကစၢ်ဒုးန့ၣ် မ့ၢ်တဲပှၤတဂၤလၢဆူၣ်ကတၢၢ်လီၤ မ့ၢ်တဲလၢမုၢ်နုာ်လၢဒ်သိးလၢမုၢ်နုာ်တကပၤန့ၣ်ဒုးဆူၣ်ကတၢၢ်တဂၤလီၤနီၤ. ဒိးထီၣ်ဝဲဒၣ်ဘီၣ်သိၣ်ဒီးလံၤခွါဖးလူၤမံၤန့ၣ်, လီၤဒိးထီၣ်ဘီၣ်သိၣ်လီၤဖျီလီၤ, ဟဲဝဲဒၣ်ဆူမုၢ်ထီၣ်တကပၤန့ၣ်, ဟဲဒိးဘီၣ်သိၣ်အဃိန့ၣ်နီၤ တုၤဆိလီၤတဲဝဲဒၣ်. ဟဲတုၤဘျီန့ၣ် ဘၣ်တဲဘိးကတုၤဝဲဒၣ်လၢဖုနၢ်ဘုအိၣ်တၢ်လီၢ်လီၤန့ၣ် ဖုနၢ်ဘုန့ၣ်နီၤ နၢ်ကိၢ်နၢ်ဂီၤထီၣ်လီၤတဘျီန့ၣ်, ဘ့ၣ်ဂီၤနၢ်ဂီၤ ဘ့ၣ်ကိၢ်ခီၣ်ကိၢ် ခိၣ်ကိၢ်နၢ်ကိၢ် ခိၣ်ဆူၣ်နာ်က့ ဘၣ်တဲဆိၣ်ထီၣ်လီၤတဲဝဲ. စးထီၣ်ဝဲလၢဖုနၢ်ဘုဒွးဒၣ်တၢ်တခါဒီး တမ့ၢ်တၢ်ယိယိဖိလၢၤဘၣ်, တဘျီညါဒုး ကဘၣ်တိကီၢ်ဒီး ဘၣ်တဲဖုကးနၢ်န့ၣ်ဒုးလီၤတံၢ်လံနီၤ. စးထီၣ်ဖဲလီၤဖုနၢ်ဘုန့ၣ်ဒုး ကတဲာ်ကတီၤသးဒီးတဲဘၣ်လံၤခွါဖးနၢသံးန့ၣ် လံၤခွါဧၢ, ပလီၢ်နသးဒီးကတဲာ်ကတီၤနသးနီၤ. နမ့ၢ်တပလီၢ်နသးဒီး နမ့ၢ်တကတဲာ်ကတီၤနသးဘၣ်ဒီး ဝဲဒၣ်အံၤဒုးတဘျီဒုး မၤတဘၣ်လၢၤဘၣ်လံၤခွါဧၢ, အီၣ်တသ့ဒီးဃါဒီးမဲာ်လီၤ တဘျီဒုး ပှၤဟဲလံနီၤ. ပှၤဖးနၢသံးန့ၣ်နီၤ, တုၤမ့ၢ်ဝဲဒၣ်လၢ အသ့ၣ်ညါဝဲဒၣ်လၢအဖုတဲအီၤလၢပှၤဟဲလံတဘျီန့ၣ် အဝဲနာ်က့တဘျီနီၤ, ဖီၣ်ဃာ်ဝဲဒၣ်အဂုၢ်တၢ်ဂီၤဖိတဘိန့ၣ် ကတီၤသးဃဲလီၤနီၤ. ဖီၣ်ဃာ်ဒီးအဂုၢ်ဖိတဘိန့ၣ် ကတီၤသးဃဲဘျီ ဘၣ်တဲဖဲန့ၣ်ဘျီန့ၣ်နီၤ, ပှၤနၤဆူၣ်ယၤဆူၣ်လီၤ ဖုကးနၢ်ဒီးအပျဲၢ်ဖးလူၤ အဝဲလံၤခွါဖးလူၤမံၤန့ၣ် ဟဲ ဘၣ်တဲဟဲဘူးတုၤလၢဖုနၢ်ဘုအိၣ်တၢ်လီၢ်ဘျီန့ၣ်နီၤ, ဖုကးနၢ်န့ၣ်နီၤ, အဝဲဒၣ်ပျဲလီၤဝဲဒၣ်လီၤကတၢ်သ့ၣ်တဖၣ်နၤဧၢ တဲဝဲ, ကၠီၤဝၣ်ဃးလီၤကတၢ်လၢအအၢသီအီၣ်တၢ်သံကၠိၣ်အီၣ်တၢ်သ့ၣ်တဖၣ်နီၤ, ဘၣ်တဲလၢလီၤကတၢ်သ့ၣ်တဖၣ်န့ၣ် ဖုကးနၢ်ပျၢ်လီၤတထံၣ်ဃီမး တဲဝဲသဝီတဖျၢၣ်ဖိန့ၣ် သူၣ်ဖးဒီးလဲၤတဘျီညါန့ၣ်, သူၣ်ဖးလၢသူၣ်ဖးလၢတဲဝဲဒၣ် နကွၢ်ဘၣ်န့ၣ် လီၤကတၢ်သ့ၣ်တဖၣ်ဒီး ကၠီၤဝၣ်ဃးသ့ၣ်တဖၣ်သူၣ်ဖးတကၠိၢ်ဖိဝံၤန့ၣ်နီၤ, ဖုနၢ်ဘုဒုးတဲဝဲတဘျီညါဒုးတညီလၢၤဘၣ် လံၤခွါဧၢ, ထုးထီၣ်ဃဲထုးထီၣ်ဒီန့ၣ် တဂၤလၢတၢ်သ့တၢ်ဘၣ်ဒုးကဘၣ်ယၤလီၤ. တကၠိၢ်ဖိန့ၣ်မး ဖုကးနၢ်န့ၣ် အူထီၣ်တၢ်အူတၢ်ပီ ရိးထီၣ်တၢ်အူတၢ်ပီသ့ၣ်တဖၣ်န့ၣ် မ့ၢ်ဘီသိၣ်ဧါ မ့ၢ်ထိးမံၤဧါ မ့ၢ်မတၤဒ်လဲၣ် တၢ်အၢတၢ်သီန့ၣ် အူဝံအူနါထီၣ်အူအၢအူသီထီၣ်ဝံၤန့ၣ်နီၤ, တၢ်အၢတၢ်သီဒံးအမ့ၢ်ဝဲဒၣ်ဒ်သိးဂုၢ်သ့ၣ်မ့ၢ်ဂ့ၤ မတၤသ့ၣ်မ့ၢ်ဂ့ၤနီၤ, တၢ်အၢတၢ်သီကယဲၢ်မုၢ်ဆၣ်ဖိကီၢ်ဖိလၢပှၢ်ပူၤန့ၣ် အၢထီၣ်သီထီၣ်ဝံထီၣ်နါထီၣ်ဘျီန့ၣ် ဖုကးနၢ်န့ၣ် မၢဝၢ်လီၤဝဲဒၣ်ဆူဖုနၢ်ဘုသဝီပူၤန့ၣ်တဘျီန့ၣ်, တုၤမ့ၢ်လၢတဲဝဲဒၣ်ဂုၢ်မ့ၢ်ဂ့ၤ တၢ်အၢတၢ်သီမ့ၢ်ဂ့ၤ ထိးတံၢ်မ့ၢ်ဂ့ၤ ဘီသိၣ်မ့ၢ်ဂ့ၤ တၢ်ဒ့မ့ၢ်ဂ့ၤ မတၤလဲၣ် ကယဲၢ်မုၢ်ဆၣ်ဖိကီၢ်ဖိလၢပှၢ်ပူၤသ့ၣ်တဖၣ်န့ၣ် ဝၢ်လီၤအ့ၣ်ဝၢ်လီၤမၤသံဝဲဒၣ်ဘၣ်ဃးလၢဖုနၢ်ဘုသဝီပူၤ ပှၤဒူဖိသဝီဖိဘျီန့ၣ်နီၤ, ဖုနၢ်ဘုဒုးတဲဘၣ်လံၤခွါဖးနၢသံးန့ၣ် လံၤခွါဧၢ, တဘျီဒုးဘၣ်ယၤလီၤ, လၢဘၣ်ယၤလီၤနီၤ ဖုနၢ်ဘုဒုးဆ့ၣ်နီၤဝီၤကံၣ်လီၤရိးထီၣ်တၢ်အူတၢ်ပီလီၤ တဘျီန့ၣ် စးထီၣ်မ့ၢ်လၢဖုနၢ်ဘုရိးထီၣ်တၢ်အူတၢ်ပီတထံၣ်ဃီန့ၣ် တဲဝဲဒၣ် ဘၣ်ဃးလၢ အဂုၢ်မ့ၢ်ဂ့ၤနီၤ, ဂုၢ်မ့ၢ်ဂ့ၤ, တဲဝဲဒၣ်ဘၣ်ဃးလၢလ့ၤသ့ၣ်တဖၣ်မ့ၢ်ဂ့ၤ, ဒီးအတၢ်သ့တၢ်ဘၣ်သ့ၣ်တဖၣ်န့ၣ်န့ၣ် ပျဲလီၤတထံၣ်ဃီန့ၣ်နီၤ ကွၢ်ဘၣ်ညါဆၣ်ဖိကီၢ်ဖိဒီးဆၣ်ဖိကီၢ်ဖိန့ၣ် ယၤလိာ်သးလီၤတဲဝဲ, ဂုၢ်ဒီးကိးဂုၢ်ဟးယၤလိာ်သးလီၤ, နကကွၢ်ဘၣ်ဖဲန့ၣ်န့ၣ် ပှၤတၢ်ခုၣ်လံလူၤတၢ်သီၣ်ဝံၤသီၣ်ဝါယၤ ဖုနၢ်ဘုန့ၣ်ဒုးဖုလီၤလၢအကစၢ်လံ တဘျီနီၤ, ဖုလီၤလၢအကစၢ်ဘျီန့ၣ် မ့ၢ်ဘၣ်တဲလၢဖုကးနၢ်န့ၣ် ကယဲၢ်မ့ၢ်ဆၣ်ဖိကီၢ်ဖိလၢဖုနၢ်ဘုအဆၣ်ဖိကီၢ်ဖိန့ၣ်နီၤ, ဖုကးနၢ်အူလီၤဒီးတၢ်အူတၢ်ပီတပျၢ်န့ၣ်နီၤ မ့ၢ်ဘၣ်တဲန့ၣ် အၢထီၣ်သီထီၣ်ကဒါက့ၤဘျီန့ၣ် ဟဲက့ၤကဒါဆူဖုနၢ်ဘုနၤဧၢတဲဝဲ, ဟဲက့ၤကဒါဆူဖုနၢ်ဘုအိၣ်ပာ်လီၤဒီး မ့ၢ်ဘၣ်တဲလၢ လ့ၤသ့ၣ်တဖၣ်မ့ၢ်ဂ့ၤနီၤ, ဟဲက့ၤကဒါက့ၤ မ့ၢ်ဘၣ်တဲလ့ၤလီၤဆီအကျါအိၣ်လီၤလၢ တၢ်ဂီၤဖိအစံးစံးလၢ လ့ၤစံးစံးန့ၣ်အိၣ်တဘ့ၣ်လီၤတဲဝဲ လ့ၤတဘ့ၣ်န့ၣ်န့ၣ်နီၤ, ဖုကးနၢ်အူထဲလဲၣ်အူ ဖျဲလီၤဖျဲဖျဲနာ်က့န့ၣ် တန့ၢ်ဘၣ်တဲဝဲ, လ့ၤတဘ့ၣ်န့ၣ်ဒုး အသကိးသ့ၣ်တဖၣ်န့ၣ် ဟဲက့ၤကဒါနီၤ, လ့ၤဖးဒိၣ်လၢအလီၤဆီညီလၢလ့ၤတၢ်ဂီၤဖိတဘ့ၣ်န့ၣ်နီၤ, ယါက့ၤအသမူသကိးန့ၣ် အသမူသကိးသ့ၣ်တဖၣ်န့ၣ် ပျံၤအီၤလၢကၠီနီၤ, မ့ၢ်တဲဂုၢ်သ့ၣ်တဖၣ်နာ်က့နီၤ လီၤဆီအိၣ်တဘိန့ၣ်, ဂုၢ်တဘိန့ၣ်ဒုး အစုၣ်အၢထဲလဲၣ်တအၢထဲလဲၣ်ဒုး အသကိးသ့ၣ်တဖၣ်န့ၣ် မၤတနၢၤနီတဘိဘၣ်နီၤ, ဖဲန့ၣ်ဒုးဂုၢ်တဘိန့ၣ်နီၤ ဝၢ်လီၤဖျးကဒါက့ၤအသကိးကဒဲကဒဲန့ၣ် အသကိးသ့ၣ်တဖၣ်န့ၣ်နီၤ စုၣ်ထီၣ်လီၤန့ၣ် အသကိးသ့ၣ်တဖၣ်န့ၣ်သံလီၤနီၤ. လၢလီၢ်ခံဘျီန့ၣ် တဲဝဲဒၣ် ဖုကးနၢ်ဒီးဖးလူၤမံၤန့ၣ် ထံၣ်ဝဲဒၣ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် သံဒီပူၣ်ဒီကစၢၢ်ဖဲတၢ်ဖီတၢ်ကပၤဖဲန့ၣ်ဝံၤန့ၣ်နီၤ, ဖ ဖုနၢ်ဘုဖုလီၤလၢအကစၢ်ဒီးကိးလီၤဝဲဒၣ်ဒီးလံၤခွါဖးနၢသ့ၣ်န့ၣ်, လံၤခွါဧၢ, တဘျီဒီးပကတိၤကီၢ်လၢကစၢ်ဒီးပကယါလၢကစၢ်ထံၣ်နၤ ဆ့မၢလဲၣ်တဲဝဲ. ဖဲလီၤဒီးဖုနၢ်ဘုဒီးလံၤခွါဖးနၢသ့ၣ်န့ၣ် ဖျိးလီၤလီၤ. ဖျိးလီၤဒီးတိၤကီၢ်ဝဲဒၣ်ဒီးဖုကးနၢ်ဒီးဖးလူၤမံၤန့ၣ်, မ့ၢ်ဘၣ်တဲလၢဖုနၢသ့ၣ်ဒီး ဖးနၢသ့ၣ်ဒီးယါဝဲဒၣ်ဒီးဖးလူၤမံၤန့ၣ်, ဖုနၢ်ဘုဒီးတိၤကီၢ်ယါဝဲဒၣ်ဒီးဖုကးနၢ်န့ၣ် တဲဝဲ တဂၤလၢတွဲလီၤ လံၤလၢအတွဲဖုလၢအတွဲလီၤ. ပှၢ်တဂၤလၢတၢ်အူတၢ်ပီ ပီတဂၤလၢတၢ်သ့တၢ်ဘၣ်န့ၣ် နကနၣ်မးဟီၣ်ခုၣ်ခုၣ်လံလူၢ်တဲဝဲ, ဒၢးသ့ၣ်တဖၣ်န့ၣ်ဒီးဖျိးကပံာ်ဖျိးကပျၢ်သ့ၣ်ဖိဝၣ်ဖိန့ၣ်သိး စုဒုၣ်ခီၣ်ဒုၣ်န့ၣ်ဒီး တၢ်ထဲးထီၣ်ဝဲဒၣ်ယိၤထီၣ်တခွံဒီး မ့ၢ်ဘၣ်တဲသ့ၣ်ဖိဝၣ်ဖိန့ၣ် ယူၤဝ့ၢ်ယူၤဝီၤညီဖဲန့ၣ်. ဒီးဖဲန့ၣ်ဘျီန့ၣ် ဖုနၢ်ဘုဒီးဒွးပှၢ်ဝဲဒၣ်ဒီး ဆူၣ်ထဲထဲဒီးဘၣ်မၤကလဲၣ်, ဒ်သိးလၢမၤကန့ၢ်ဒီးမၤကသံဂီၢ်ဒီး ကဘၣ်ကူၣ်ထီၣ်တၢ်မနုၤလဲၣ်နီၤ. ဖုနၢ်ဘုန့ၣ်နီၤ တိၤကီၢ်ဒီးဖုကးနၢ်န့ၣ် ဖုကးနၢ်နာ်က့ထုးထီၣ်တၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်န့ၣ်ဒီး နကွၢ်ဒီးလီၤပျံၤလီၤဖုးလီၤနီၤ. ဟဲထီၣ်လၢဘီၣ်သိၣ်မ့ၢ်ဂ့ၤ ဟဲထီၣ်လၢမတၤမ့ၢ်ဂ့ၤ လၢတၢ်အၢတၢ်သီသ့ၣ်တဖၣ်လၢအဆူၣ်အကိၤ တကးဒံးဘၣ်နီၤ အၢသံလိၣ်သံဒိၣ်မးနီၤ. ဖဲလီၤန့ၣ် ဖုနၢ်ဘုန့ၣ် ကၠီၣ်ထံအသးလၢမၤဝဲဒၣ်ဖုကးနၢ်တနၢၤဘၣ်နီၤ. ဖဲလီၤန့ၣ် ဖုနၢ်ဘုန့ၣ်နီၤ ရ့းလီၤထၢတဲဝဲ, တုၤမ့ၢ်လၢဖုနၢ်ဘုန့ၣ်နီၤ မၤဝဲဒၣ်ဖုကးနၢ်တနၢၤဒီး ဖုနၢ်ဘုန့ၣ်ရ့းလီၤဘျီန့ၣ် အလံၤခွါဖးနၢသ့ၣ်န့ၣ်ဒုးနီၤ ပှၤကွၢ်ထီၣ်ဖုန့ၣ် တဲဖုဧၢ, ဘၣ်စံၣ်လီၤအသုနီၤ. ဖုနၢ်ဘုကွၢ်ထီၣ်လံၤခွါဖးနၢသ့ၣ် မ့ၢ်တဲဝဲလံၤခွါဧၢ, နစံၣ်တပူၤလၢၤဘၣ် တဘျီညါဒုး လၢစံၣ်တပူၤလၢၤဘၣ်နီၤ ဖးလူၤမံၤန့ၣ် ဝၣ်ဃီညါရူၤရူၤတုၤလၢဖးနၢသ့ၣ်အိၣ်န့ၣ်နီၤ, ထိဝဲကၠီဝဲကၠီဝဲဆဲးဝဲနီၤ. မ့ၢ်တဲဖးနၢသ့ၣ်ဒုးတဘျီန့ၣ်ဒုးန့ၣ် မၤတဘၣ်လၢၤဘၣ်. ဖးနၢသ့ၣ်န့ၣ် ရိးထီၣ်လီၤဒီးအဂုၢ်တၢ်အူတၢ်ပီအဂုၢ်တခါန့ၣ်လီၤနီၤ. လီၤဒီးမ့ၢ်တဲဂုၢ်တဘိန့ၣ်နီၤ ဂုၢ်လၢအဂုၤအဂၤဒုးတပၢၢ်ထီၣ်နီတဘိလၢၤဘၣ်. အိၣ်တ့ၢ်ဝဲဒၣ်ဂုၢ်တဘိန့ၣ်လီၤ. ဂုၢ်တဘိန့ၣ်ဒုး မ့ၢ်ဘၣ်တဲန့ၣ်လၢ ဖးနၢသ့ၣ်အဂီၢ်န့ၣ်နီၤ မ့ၢ်ဂုၢ်တဘိလၢ အရ့ဒိၣ်ကတၢၢ်လၢအဂီၢ်လီၤနီၤ. ဖဲလီၤန့ၣ် ဖးနၢသ့ၣ်တဲဝဲဒၣ်အဂုၢ်တဘိန့ၣ်လၢ မၤစၢၤသးနီၤ. တဘျီဒုးနမ့ၢ်တမၤစၢၤသးဘၣ်ဒုး ဖးလူၤမံၤန့ၣ် ဟဲဃီၤဆူသးအိၣ်လၢကမၤသံသးအဂီၢ်န့ၣ်လီၤ. တဲဝဲဒၣ်ဘီၣ်သိၣ်ဖးဒိၣ်တဒုနၤ, ဟဲဃီၤလၢကလဲၤအ့ၣ်သံဝဲဒၣ်ဖးနၢသ့ၣ်အအိၣ်ဖဲန့ၣ်ဆၢကတီၢ်န့ၣ်နီၤ, ဂုၢ်တဘိန့ၣ်ဒုး မ့ၢ်တဲလၢ ဂုၢ်တၢ်ဂီၤဖိတဘိန့ၣ်နီၤ, တခိဝံၤမ့ၢ်တဲ ကၠီထီၣ်အကိာ်ဘိဖးထီလီၤန့ၣ် ဖျးဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်တထံလီၤ. ဘီၣ်သိၣ်ဖးဒိၣ်တဒုန့ၣ် တဲဝဲဒၣ် ကိးမးတချုးနီတထံၣ်ဘၣ် ဘီၣ်သိၣ်ဖးဒိၣ်တဒုန့ၣ် ရ့းလီၤဖၢတဘျီဃီလီၤနီၤ. တုၤမ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် ရ့းလီၤဖၢဘျီန့ၣ် တဲဝဲ ပှၤဖးလူၤမံၤန့ၣ် လဲၤစံၣ်ဃီၤဝဲဒၣ်ဘိတုၤလၢဖးနၢသ့ၣ်အိၣ်ယံၤ ဘၣ်ဆၣ်နာ်က့နီၤ, ဂုၢ်တဘိန့ၣ် အ့ၣ်ကဒီးဝဲဒၣ်ဒီးဖးလူၤမံၤခီၣ်ဒ့ ဖျးဝဲဒၣ်ခီၣ်ကၢလါန့ၣ်ကၠီနီၤ. တုၤမ့ၢ်လၢဂုၢ်တဘိန့ၣ် ဖျးဘၣ်ဝဲဒၣ်ဖးလူၤမံၤခီၣ်ကၢလါဘျီန့ၣ် ဖးလူၤမံၤန့ၣ်ဒုး ဂုၢ်စုၣ်ထီၣ်လီၤ. ကလဲၤဆူဖးနၢသ့ၣ်အိၣ်န့ၣ် လဲၤဝဲတတုၤလၢၤဘၣ်ဒီး မ့ၢ်တဲရ့းလီၤဖဲန့ၣ်လီၤနီၤ. တုၤမ့ၢ်လၢဖးလူၤမံၤန့ၣ် တုၤမ့ၢ်လၢအရ့းလီၤဝံၤဘျီန့ၣ်နီၤ, ပှၤ ဆိကမိၣ်လီၤသးလီၤနၤ တဘျီဒုးသံလီၤ ဂုၢ်တဘိဒုးဒၣ် တမ့ၢ်ဝဲဒၣ်ဂုၢ်ကလီကလးဘၣ်ဒီး မ့ၢ်ဂုၢ်တဘိလၢအအၢသီလၢဖျးဘၣ်နၤန့ၣ် ပှၤကူပှၤဆါ ပှၤကူဆါယါဘျါတန့ၢ်လၢၤဘၣ်နီၤ. မ့ၢ်တဲလၢအဖုၣ်ဘျီဒီး ဖးလူၤမံၤန့ၣ်န့ၣ် ဟဲဘျိၣ်ဃီၤကယီကယီဒ်သိးကမၤသံဝဲဒၣ်ဖးနၢသ့ၣ်အဂီၢ်န့ၣ်နီၤ. ဘၣ်ဆၣ်သနာ်က့ ဟဲဃီၤတတုၤလၢဖးနၢသ့ၣ်အိၣ်ဘၣ်ဘျီဒီး ဖးလူၤမံၤန့ၣ်သံဝဲဒၣ်ဖဲန့ၣ်လီၤနီၤ. တုၤမ့ၢ်လၢဖးလူၤမံၤသံဘျီန့ၣ်နီၤ, မ့ၢ်တဲဖုကးနၢ်န့ၣ် ဟဲစံၣ်ဃီၤဝဲဒၣ်ဆူဖုနၢ်ဘုအိၣ်ဒ့လၢကမၤသံဖုနၢ်ဘုအဂီၢ်စ့ၢ်ကီးလီၤ တဲဝဲဒၣ်ဖဲန့ၣ်. တမ့ၢ်လၢဟဲစံၣ်ဃီၤဆူဖုနၢ်ဘုဘျီန့ၣ်နီၤ, ဘီၣ်သိၣ်မ့ၢ်ဂ့ၤဘၣ်ဃးလၢ ဖုကးနၢ်တၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ်နီၤ အူထီၣ်ဝဲရိးထီၣ်ဝဲဘၣ်ဆၣ်န့ၣ် တန့ၢ်လၢၤဘၣ် တဲဝဲ. ဘၣ်ဃးလၢဖးနၢသ့ၣ်ဒီး စးထီၣ်ရိးထီၣ်ဒီးဂုၢ်တဘိန့ၣ်လီၤနၤ. ရိးတဘိဂုၢ်တဘိန့ၣ် ရိးရိးရိးဂုၢ်တဘိန့ၣ်နီၤ ဘျိၣ်ဃီၤဝဲဒၣ်ဆူ တဲဝဲဖုကးနၢ်အအိၣ်န့ၣ်. ဖဲဘျီန့ၣ် ဂုၢ်တဘိန့ၣ်လဲၤလီၤနၤ, ဖုကးနၢ်ဒီးရိးထီၣ်တၢ်အူတၢ်ပီကိးထီၣ်တၢ်သ့တၢ်ဘၣ်နာ်က့န့ၣ် တထီၣ်တဟဲထီၣ်နီတမံၤလၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ် ဂုၢ်တဘိန့ၣ် လဲၤဃီၤယူၤလိၤလိၤဝဲဒၣ်ဆူ တဲဝဲဖုကးနၢ်ဝဲဘျီဒီး ဖုကးနၢ်န့ၣ်နီၤ ဂုၢ်အၢဂုၢ်သီၣ်လၢတဲဝဲဖုနၢ်ဘုဟ့ၣ်လီၤဝဲဒၣ်လံၤခွါဖးနၢသ့ၣ်လၢ ဂုၢ်မ့ၢ်တဲဂုၢ်တၢ်ဂီၤဖိလၢဂုၢ်စိၣ်ပျၢ်ဖိတဘိန့ၣ်နီၤ, ဂုၢ်အၢဂုၢ်သီတဘိန့ၣ် လဲၤဖျးသံကဒီးဝဲဒၣ်ဒီးဖုကးနၢ်န့ၣ်လီၤ. တုၤမ့ၢ်လၢဖျးသံဝဲဒၣ်ဖုကးနၢ်ဘျီန့ၣ်နီၤ, မ့ၢ်ဘၣ်တဲဖုနၢ်ဘုန့ၣ်ဒုး တဲဘၣ်လံၤခွါန့ၣ် လံၤခွါဧၢနီၤ, ဖုနၢ်ဒုးမၤတပ့ၢ်လၢၤဘၣ်. အဃိန့ၣ် ဟဲဆူဖုအိၣ်နီၤ, ဖုကတဲနၤတၢ်တမံၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢ အဝဲဒၣ်ဖုနၢ်ဘုအလံၤခွါဖးနၢသ့ၣ်နီၤ ဟဲဃီၤကယီကယီနီၤ, ဟဲဘျိၣ်ဃီၤကယီကယီဒီး ဟဲတုၤလၢအဖုကပၤဘျီန့ၣ် အဖုတဲအီၤနီၤ, ဖုနၢ်ဘုတဲအီၤ, လံၤခွါဧၢ, ဖုကဟ့ၣ်လီၤက့ၤနၤဒီး ဖုတၢ်သ့တၢ်ဘၣ်ဒီးအသီတမံၤလၢ အိၣ်ဒီးဖုလ့ၤတၢ်ဂီၤဖိတဘ့ၣ်အံၤနီၤ. ဖဲလီၤဖုနၢ်ဘုန့ၣ် စးထီၣ်ရိးလိက့ၤဝဲဒၣ်ဘၣ်ဃးလၢဖးနၢသ့ၣ်န့ၣ်လီၤနီၤ. ဖးနၢသ့ၣ်န့ၣ် ခိၣ်နူာ်ဂ့ၤက့ၤတဲဝဲပှၤန့ၣ်, တုၤမ့ၢ်လၢဖုရိးကၠီတဝီခံဝီသၢဝီလၢအရိးဝဲန့ၣ်လီၤ, ရိးဝဲဘၣ်လီၤ. တုၤမ့ၢ်လၢဖါနၢသ့န့ၣ်နီၤ ရိးပီၢ်ဝဲဒၣ်ဖုတၢ်အူတၢ်ပီတၢ်ရိးသ့ၣ်တဖၣ်န့ၣ်ဘၣ်ဘျီန့ၣ်နီၤ အဝဲဒၣ်န့ၣ်ဒုး ဖါနၢသ့န့ၣ် ပာ်ဃာ်လၢအသးပူၤဃဲလီၤတဘျီန့ၣ်ဒုး ကွၢ်လီၤဒီးဖုရၤဒီး သးကတဲတၢ်ဒီးအဖုဒီးအဖုနီၤ သံလီၤတဝဲ, ဘၣ်မနုၤဃိလၢအဖုသံလဲၣ်န့ၣ်နီၤ ဘၣ်ဃးလၢဖုနးဘုန့ၣ်န့ၣ် အဝဲအတၢ်ရိးအတၢ်အူတၢ်ပီသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်ဆူအလံၤခွါဖါနၢသ့ဝံၤန့ၣ်နီၤ အဝဲန့ၣ်အဂံၢ်အဘါတအိၣ်လၢၤဘၣ် ဘၣ်မနုၤဃိလဲၣ်နီၤ အဂံၢ်အဘါတအိၣ်လၢၤဘၣ် ဘၣ်မနုၤဃိလဲၣ်န့ၣ် ဖုကးနၢ်န့ၣ်နီၤ မၤဒီးတၢ်အူတၢ်ပီသ့ၣ်တဖၣ်န့ၣ် ဆူၣ်တလၢအဃိန့ၣ်နီၤ ဖုနးဘုန့ၣ် တူၢ်ဝဲတပှဲၤလၢၤယဘၣ်နီၤ အဃိန့ၣ်ဒီးဖုနးဘုန့ၣ်သံဝဲဒၣ်န့ၣ်လီၤနီၤ ဖါနၢသ့န့ၣ် ဟဲကွၢ်လီၤအဖုလီၤဒီး တဟီၣ်ဘၣ်ဝဲဒၣ်တဘျီန့ၣ် လၢတဟီၣ်ဘၣ်ဘျီန့ၣ်နီၤ ကွၢ်ဝဲဒၣ်ဘၣ်ဃးလၢဖုကးနၢ်နာ်က့သံ ဖါလူၤမံၤနာ်က့သံ ဒီးဆၣ်ဖိကီၢ်ဖိတၢ်အၢတၢ်သီသ့ၣ်တဖၣ်န့ၣ်နီၤ လၢဖုကးနၢ်အူထီၣ် ဘၣ်ဃးလၢအူထီၣ်ဝဲကိးလီၤဝဲသ့ၣ်တဖၣ်န့ၣ်နီၤ သံလၢကၠီအဃိန့ၣ်န့ၣ် ဘၣ်ဃးလၢတဘျီနီၤ ဖါနၢသ့န့ၣ်ဒုးပှၤ အဝဲဒၣ်န့ၣ်ကိးဝဲဒၣ်ဘၣ်ဃးလၢဖါမဲာ်ကၢ်န့ၣ် ဒ့ခွါဧၢ ဟဲဆူယအိၣ် ဒီးပှၤသၢဂၤဒုးဆိကမိၣ်သးလၢ ပကဘၣ်ခူၣ်လီၤဝဲလီၤ. ဒီးမ့ၢ်တဲလၢပဖု ဖုနးဘုဒုး ပကဘၣ်ပာ်လၢအလီၢ်အကျဲမ့ၢ်ပဲၢ်လီၤနီၤ. မ့မ့ၢ်လၢဖုကးနၢ်ဒီးဖါလူၤမံၤခံဂၤဒီး ပကပာ်ဝဲဒၣ်တပူၤဃီလီၤ. ပှၤခံဂၤဒီဖုလံၤခံဂၤန့ၣ် ပျဲအိၣ်တပူၤန့ၣ် ပျဲအိၣ်တပူၤဃီလီၤ. မ့ၢ်ဘၣ်ဃးလၢပဖု ဖုနးဘုဒီး ပကပာ်လၢတၢ်လီၢ်လၢအဂၤလီၤနီၤ. ပတပာ်ဘူးဒီးအဝဲသ့ၣ်တဘၣ်နီၤ ခီဖျိလၢထီဒုၣ်ဒါလိာ်သးအဃိန့ၣ် စးထီၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖါနၢသ့န့ၣ် ကိးဝဲဒၣ်ဖါမဲာ်ကၢ်လီၤ ဖါမဲာ်ကၢ်နာ်က့ မ့ၢ်ဘၣ်တဲအဝဲန့ၣ်နီၤ ခူၣ်တၢ်ပူၤန့ၣ်နီၤ ခူၣ်လီၤဝဲဒၣ်ဖါလူၤမံၤမ့ၢ်ဂ့ၤ တဲဝဲဖုကးနၢ်မ့ၢ်ဂ့ၤ ခူၣ်လီၤဝဲလီၤဒီး ကၠီတွံၢ်ထီၣ်ဒီးအဖုန့ၣ်နီၤ ဒီးဖါနၢသ့တွံၢ်ထီၣ်အဖုန့ၣ် လဲၤတွံၢ်ထီၣ်ပာ်ဝဲဒၣ်လၢတၢ်ပူၤလၢအဂၤတပူၤလီၤဒီး ခူၣ်လီၤဝဲဒၣ်ဖု ဖုနးဘုန့ၣ်လီၤနီၤ. စးထီၣ်ဖါနၢသ့န့ၣ်နီၤ ဒီးဖါမဲာ်ကၢ်န့ၣ် ဖဲတၢ်လီၢ်တၢ်ကျဲဖဲန့ၣ် ပှၤအိၣ်တဘူၣ်လၢၤဘၣ်. ဖဲလီၤန့ၣ် ဖါနၢသ့န့ၣ် ပိာ်ထီၣ်ကျဲဒီး ကွဲထီၣ်ဒီးဖါမဲာ်ကၢ်ခံဂၤန့ၣ် ဖျိးလီၤဆူတၢ်လီၢ်တၢ်ကျဲလၢတဲဝဲဒၣ် ပှၤကူပှၤကညီအိၣ်အလီၢ်န့ၣ်လီၤ. တုၤမ့ၢ်လၢဖါနၢသ့န့ၣ် လဲၤတုၤလၢပှၤကူပှၤကညီအိၣ်အါတၢ်လီၢ်ဘျီန့ၣ်နီၤ အဝဲန့ၣ် ပှၤပျံၤဘၣ်အီၤနၤဧၢတဲဝဲ, ပှၤပျံၤဘၣ်အီၤဒ်လဲၣ်နီၤ, ပှၤပျံၤဘၣ်လၢအဝဲမ့ၢ်ဒၣ်ဖုနးဘုအလံၤခွါအဃိန့ၣ် ဘၣ်ယိၣ်န့ၣ် ပှၤဘၣ်ယိၣ်န့ၣ်ထံၣ်လၢ ဖါနၢသ့န့ၣ်နီၤ အဒုၣ်အဒါလၢဂုၤဂၤကဟဲလူၤမၤသံကဒါက့ၤအဂီၢ်န့ၣ်လီၤနီၤ. ဘၣ်ဆၣ်သနာ်က့ ဖါနၢသ့နီၤ တဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်နီၤ တဘၣ်ကိၢ်ဘၣ်ဂီၤလၢၤတဂ့ၤနီၤ, စးထီၣ်လၢယဖုအဒုၣ်အဒါဒီး ယဒုၣ်ယဒါဒုနီၤ ပမၤသံဝံၤလံနီၤ, တကးဒံးဘၣ်ယဖုနာ်က့သံလံနီၤ. အဃိန့ၣ်ဒုးသုတဘၣ်ကိၢ်ဘၣ်ဂီၤလၢၤတဂ့ၤ, မုၢ်ထီၣ်ဧါ မုၢ်နုာ်ဧါ တၢ်လီၢ်တၢ်ကျဲဧါ ကလံၤထံးကလံၤကၠီၤဧါ ထံထၣ်ထံခံဧါန့ၣ်နီၤ, ပှၤလၢကမၤပှၤဒီးပှၤလၢပှၤအၢပှၤသီလၢကတိၢ်ကီၢ်ဒီးပှၤအဂီၢ်န့ၣ်ဒုးတအိၣ်လၢၤဘၣ်, မ့ၢ်အိၣ်ဘၣ်ဆၣ်နာ်က့တဆူၣ်ကါအံၤလၢၤဘၣ်နီၤ. စးထီၣ်မ့ၢ်ပှၤဒူဖိသဝီဖိသ့ၣ်တဖၣ်နာ်က့ တူၢ်လိာ်ဝဲဒၣ်ဖါနၢသ့လၢအဒူအသဝီဒီး မ့ၢ်ဘၣ်တဲဒီးဖါမဲာ်ကၢ်န့ၣ် အိၣ်က့ၤဝဲဒၣ်ဖဲဒူဖိသဝီဖိဖဲန့ၣ်ဒီး မ့ၢ်ဘၣ်တဲနီၤ အိၣ်မုာ်ဆိးပၢၤဘၣ်က့ၤလီၤဒီး တၢ်လၢပျၢၤတယုၢ်ကတၢၢ်ဝဲဒၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖးတံၢ်လၢ ဟ့ၣ်ဂံၢ်ဟ့ၣ်ဘါဒီးကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ဃ့ဝံသးစူၤဘၣ်သုနီၤ. ယတၢ်လၢပျၢၤဒုးအသီသီဒုးကဟဲလီၤက့ၤမးမးလီၤနီၤ. အဃိန့ၣ်ဒုး တၢ်လၢပျၢၤအသီသ့ၣ်တဖၣ်န့ၣ် ကဟဲလီၤက့ၤလီၤ. ဒီးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ဒီးလၢယတဲတၢ်လၢပျၢၤသ့ၣ်တဖၣ်အကျါန့ၣ်နီၤ ကမူၤကမၣ်ကအိၣ်ဘၣ်ဖုးဝဲ, အဃိန့ၣ်ဒီးဃ့ဝံသးစူၤဘၣ်သုကိးဒ်နီၢ်ဂၤဒဲးလီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.